ဆူစံအါ နမ့ၢ်နၢ်ဟူဒီးလ့ဖိသိ, ဟဲက့ၤဆူနလီၤဆ့နီၤ, ခရံာ်အိၣ်ခိးနၤ လၢတၢ်သးဆူ တစံၣ်ညီၣ်နၤဘၣ်, လၢတၢ်ပီၢ်ယၢ်ဟဲက့ၤနဲဒၣ်, မၤပှဲၤက့ၤနလီၤဆ့နီၤ, စးခရံာ်တူၢ်လိာ် ပှၤလၢအပီၢ်ယၢ်သး. တရူးပူၤ လီၤမုၢ်ကတၢၢ်, လီၤဆ့ၣ်နီၤဖိဃံလၤတဖၣ်, ခဲအံၤတရူး ဘၣ်အိၣ်လီၤဟိလီၤဖျိ, လီၤဆ့ၣ်နီၤတဖၣ်ဘၣ်အိၣ် သယုၢ်သညိ, မုၣ်ကီၤလံၢ် ကသူဖှံသးညီ, မုၣ်ကီၤလံၢ် ကမုၢ်လၢ်သးခု, မ့မ့ၢ်လၢ ပပၢ်ပယွၤ, နဆိကမိၣ်အမဲာ်ထံ ကလီၤဆူစံအါ, နမ့ၢ်နၢ်ဟူဒီးလ့ဖိသိ, ဟဲက့ၤဆူနလီၤဆ့ၣ်နီၤ, ခရံာ်အိၣ်ခိးနၤ လၢတၢ်သးဆူ တစံၣ်ညီၣ်နၤဘၣ်, လၢတၢ်ပီၢ်ယၢ်ဟဲက့ၤနဲဒၣ်, မၤပှဲၤက့ၤနလီၤဆ့ၣ်နီၤ, စးခရံာ်တူၢ်လိာ် ပှၤလၢအပီၢ်ယၢ်သး, နမ့ၢ်နၢ်ဟူဒီးလ့ဖိသိ, ဟဲက့ၤဆူနလီၤဆ့ၣ်နီၤ, ခရံာ်အိၣ်ခိးနၤ လၢတၢ်သးဆူ တစံၣ်ညီၣ်နၤဘၣ်, လၢတၢ်ပီၢ်ယၢ်ဟဲက့ၤနဲဒၣ်, မၤပှဲၤက့ၤနလီၤဆ့ၣ်နီၤ, စးခရံာ်တူၢ်လိာ် ပှၤလၢအပီၢ်ယၢ်သး, စးခရံာ်တူၢ်လိာ် ပှၤလၢအပီၢ်ယၢ်သး, စးခရံာ်တူၢ်လိာ် ပှၤလၢအပီၢ်ယၢ်သး. စံးဘျုးဘၣ်ပပုၢ်ဒ့မုၣ် လၢသးဝံၣ်တၢ်သးဝံၣ်ဆှၢနုာ် ဃုာ်ဒီး ဖိမုၣ်ဖိခွါစဲးထွဲသီကိးဂၤဒဲး လၢမၤလၤကပီၤကစၢ်ယွၤ လၢတၢ်သ့တၢ်လၢ်ဖိလၢအိၣ်ဒီးသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤဒုး ပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်ဒီး အဆိကတၢၢ် ပကသးဝံၣ်သကိး ပခွ့ၡၢၣ် တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ် လံာ်စီဆှံတဆၢ ဒီးဘါထုကဖၣ်ကွဲမုာ်ကစၢ်ယွၤဒီး ပကဆီၣ်ထွဲလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘၣ်ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကဖိ, ဖိထီၣ်ဆူဒီးလဲၤသကိး, သးခုကစီၣ်မၤသကိး, ဆူဖီတၢ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. လံၣ်ကွၢ်, ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, လၢတၢ်ခဲလၢာ်အပူၤပစံးဘျုးစံးဖှိၣ်စံးထီၣ်ပတြၢၤနၤလီၤ. နမ့ၢ်ကစၢ်လၢအအဲၣ်ပှၤလၢတၢ်အဲၣ်ထူယိာ်, နမိၣ်တ့ၢ်လံပှၤလၢတၢ်ဘျုးတၢ်ဖှိၣ်လၢပသးသမူအတၢ်လဲၤ, တၢ်လၢအလိၣ်ဒီးပှၤလၢအနံၣ်အနၢၣ်လၢပတသ့ၣ်ညါပတသ့ၣ်နီၣ်ဒၣ်လဲာ်န့ၣ် ကစၢ်ဧၢ, နမ့ၢ်ကစၢ်လၢအဆိၣ်ဂ့ၤပှၤ, နမ့ၢ်ကစၢ်လၢအဒိးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီအဃိဒီး တၢ်ဘျုးဒိၣ်မးန့ၣ်လီၤ. အဒိၣ်ကတၢၢ်ပစံးဘျုးကစၢ်လၢပမ့တမ့ၢ်တၢ်နီတမံၤဘၣ်ဆၣ် ကစၢ်ဆိးကါသူပှၤ လၢကစၢ်အတၢ်တိာ်ကျဲၤသ့ၣ်တဖၣ်အပူၤ ဒ်ကစၢ်အတၢ်ပီးတၢ်လီသ့ၣ်တဖၣ်အသိးအဃိဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပသးခုစံးဘျုးကစၢ် လၢကစၢ်ဟ့ၣ်ပဝဲသ့ၣ်တဖၣ် လၢတၢ်မူအသါ, တၢ်ဆၢကတီၢ်, တၢ်အခွဲး လၢပကမူဒီးစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ ဒီးရ့လိာ်သကိးပသးလၢတၢ်ဘူၣ်တၢ်ဘါတကတီၢ်အံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တနံၤအံၤ ပဝဲကိးဂၤဒဲးလၢပတၢ်ပာ်ဖှိၣ်ထီၣ်သကိးပသးအပူၤန့ၣ်ဒီး ပဟဲဒ်ပတၢ်မ့ၢ်တၢ်အသိးလီၤ. ကစၢ်ဧၢ, နကကွၢ်ပှၤဒ်နတၢ်မ့ၢ်တၢ်အသိး, ဒီးနကပၢပၢၤက့ၤပနီၢ်ခိနီၢ်သး, ပျဲနသးမုၢ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤ, ကတိၤတၢ်ဒီးပှၤ, ဒီးဒုးမူပှၤလၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်တဂ့ၤတဝါတစီဆှံ တၢ်တလၢတပှဲၤသ့ၣ်တဖၣ် လၢအိၣ်လၢပပူၤအံၤ ယွၤပကစၢ်ကနီၣ်ထီၣ်အီၤဒီး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢဘၣ်ကစၢ်အသးနီၢ်နီၢ် မၤစၢၤပှၤတက့ၢ်. ယွၤဧၢ, ပဘၣ်ဆိးကါသူဝဲဒၣ် စဲးဖီကဟၣ် တၢ်အပီးအလီ ဃုာ်ဒီး line connection မ့ၣ်အူသ့ၣ်တဖၣ်လီၤ. တဘျီဘျီဒီးကစၢ်သးဘိယွၤဧၢ, လၢတၢ်တိာ်သူၣ်ပာ်သးအပူၤဒီး ကဲထီၣ်အသးသတူၢ်ကလာ် သ့ဝဲဒၣ်လီၤ. ဘၣ်ဆၣ် ယွၤဧၢ, တကတီၢ်နၣ်ရံၣ်ခဲအံၤ ပဟ့ၣ်လီၤအးလီၤလၢကစၢ်အစုပူၤလီၤ. ဒီးကစၢ်ကဆိးကါသူလၢကယဲၢ်မ့ၢ်တၢ်အပီးအလီတမံၤလၢ်လၢ် လၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢကမၤသကိးတၢ် လၢတၢ်တီခိၣ်ရိၣ်မဲ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ် လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤစ့ၢ်ကီးန့ၣ်တက့ၢ်. ပၢ်ဧၢ, အိၣ်ဒီးပှၤ လၢပတၢ်ဘူၣ်တၢ်ဘါဒီတကတီၢ်ညါ ဒုးနၢ်ပၢၢ်ပှၤ, ဒီးပၢဒီးပၢၢ်က့ၤပှၤဒ်တၢ်ဘၣ်ကစၢ်အသးအသိးတက့ၢ်. ဆၢလၢခရံာ်အမံၤအဃိပဃ့ဒီးစံးဘျုးကစၢ်, ဒီးပကွဲမုာ်ကစၢ် ဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီနဂီၢ် ကတီၢ်ဘၣ်ဆူနအိၣ် စီဆှံ, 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 သးကညီၤတၢ်သ့ယွၤ, တဂၤတဂၤ ဂီၤတၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ်အစုပူၤ, ဒ်ပအိၣ်ဒီးတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးတၢ်တူၢ်လိာ်က့ၤ တၢ်ဟံးစုကွၢ်မဲာ်ပဒီပုၢ်ဝဲၢ်လၢ ဘူၣ်သကိးဘါသကိး ဟဲဘူၣ်သကိးဘါသကိးတၢ်အသီသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်အဂီၢ်န့ၣ်, ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤန့ၣ်လီၤ. ဖိဒိၣ်ခွါ လၢဒီးဘျၢထံတဂၤ, စီၤကျဲၤတၢၢ် စီၤကျဲၤတၢၢ်, ဟဲထီၣ်ဒီးပကတူၢ်လိာ်က့ၤနၤလၢတၢ်အိၣ်ဖှိၣ်အပူၤမး. ပစံးဘျုးကစၢ်ယွၤအဘျုးအဖှိၣ်လီၤ. ပကစၢ်ယွၤအတၢ်အိၣ်ဖှိၣ်ဒၣ် အကစၢ်ဒၣ်ဝဲဒီး ဒ်သိးအဖိအလံၤကအါထီၣ်ဒၣ်ဝဲန့ၣ် ကစၢ်ယွၤကျဲၤဒၣ်တၢ်သ့လီၤ. လၢဆၢကတီၢ်တၢ်ဆၢကတီၢ်ဒၣ်ဝဲန့ၣ် ပဒီပုၢ်ဝဲၢ်ခရံာ်ဖိသ့ၣ်တဖၣ် လၢပတၢ်အိၣ်ဖှိၣ်အပူၤန့ၣ် အိၣ်ဖျဲၣ်ထီၣ်တဂၤဝံၤတဂၤ တဂၤဝံၤတဂၤ, ဒီးပသ့ၣ်ညါလၢယံာ်ထီၣ်ယံာ်ထီၣ်ဒီးပတၢ်အိၣ်ဖှိၣ်န့ၣ် ကဒိၣ်ထီၣ်ထီထီၣ်ကွံာ်ကွံာ်လီၤ. ခီဖျိလၢယွၤအတၢ်မၤလီၤမး. မ့မ့ၢ်လၢပဝဲဒၣ် ပကလဲၤဒီး တံာ်တဲာ်တဲလီၤဒီး ပကဆှၢအီၤဆူကစၢ်ယွၤခီၣ်ထံးခီန့ၣ် တၢ်တခါန့ၣ်ဒ်ကီဖးဒိၣ်ညါ, မ့မ့ၢ်လၢကစၢ်ယွၤအတၢ်မၤခီန့ၣ် အဝဲမၤဝဲသ့ဒီးတၢ်ကဲထီၣ်အသးညီလီၤမး. အဃိန့ၣ် တၢ်ခဲလၢာ်ခဲဆ့အိၣ်ဒၣ်လၢကစၢ်ယွၤအတၢ်ကတဲာ်ကတီၤ ကစၢ်ယွၤအတၢ်ဖံးတၢ်မၤလီၤ. ဒီးခဲန့ၣ်စံးဘျုးက့ၤ ကစၢ်ယွၤအဘျုးအဖှိၣ်လၢဟ့ၣ်ယၤတၢ်ခွဲးတၢ်ယာ်, ဒီးတၢ်အိၣ်ဖှိၣ်ခိၣ်နၢ် ဒီးယွၤပှၤဂီၢ်မုၢ်ကိးဒံကိးဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်တူၢ်လိာ်က့ၤ ဖိခွါလၢအိၣ်ဖျဲၣ်ထီၣ်သီသံၣ်ဘှဲတဂၤအံၤ ဆူတၢ်အိၣ်ဖှိၣ်အပူၤအဃိန့ၣ်လီၤ. ဒီးယဆၢဂ့ၤဆၢဝါ ဖိခွါတဂၤအံၤန့ၣ် လၢတၢ်အိၣ်မူအပူၤ လၢတၢ်လဲၤတၢ်က့ၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, ကစၢ်ယွၤကလဲၤတၢ်ဒီးနၤ, ဒီးနနီၢ်ကစၢ်ဒၣ်ဝဲစ့ၢ်ကီးလၢနတၢ်အိၣ်တၢ်ဆိးတၢ်လဲၤတၢ်က့ၤ, နကပာ်လီၤကစၢ်ယွၤလၢနမဲာ်ညါတဘျီဃီ, ဒီးကစၢ်ယွၤကဆှၢနၤ လၢနတၢ်အိၣ်မူအပူၤ, အိၣ်မူအပူၤ, ဒီးနတၢ်အိၣ်မူအံၤန့ၣ် ကဒိၣ်ထီၣ်ထီထီၣ်ဝဲလၢနီၢ်ခိဒီးလၢသူၣ်လၢသးခံမံၤခံကတၢၢ်လၢာ်န့ၣ်လီၤ. ဒီးခဲန့ၣ်လၢ တၢ်အိၣ်ဖှိၣ်ခဲလၢာ် လၢတၢ်အိၣ်ဖှိၣ်အခၢၣ်စးန့ၣ် ယကဟံးစုကွၢ်မဲာ်ဒီးတူၢ်လိာ်က့ၤနၤန့ၣ်လီၤ. ဖိခွါတဂၤအံၤန့ၣ် အဝဲမံၤမ့ၢ်လၢ စီၤကျ့ၣ်တၢၢ်မး, စီၤကျ့ၣ်တၢၢ် အိၣ်တၢ်လီၢ်ဃီန့ၣ် ကီၢ်သံဒၢဧါ, အိၣ်လီၤဖဲလီၤ, အသဝီန့ၣ်လၢကီၢ်သံဒၢနၤအံၤဒီး အိၣ်ဒုးအိၣ်ဖဲလီၤ. အဃိဒီး အကဲထီၣ်ပတၢ်အိၣ်ဖှိၣ်ဖိတဂၤလံ, လၢတၢ်အိၣ်ဖှိၣ်ခဲလၢာ်အခၢၣ်စးန့ၣ် ယကဟံးစုကွၢ်မဲာ် ဒီးတူၢ်လိာ်က့ၤလၢတၢ်အိၣ်ဖှိၣ်အပူၤန့ၣ်လီၤ. တၢ်ဘျုး ပစံးဘျုးကစၢ်ယွၤဒိၣ်မးလၢတနံၤအံၤ ပအိၣ်ဒီးပဖိခွါ ကလ့ၣ်တၢၣ် လၢချုးန့ၢ်ဒၣ် ဒိးန့ၢ်ဝဲဒၣ် သူၣ်သီသးသီဒီးပဝဲသ့ၣ်တဖၣ် ပသးခုဃုာ်ဒီးအီၤခီဖျိ လၢအဝဲဒၣ် ကဲထီၣ်ဘၣ်အပျဲၢ်အဘီၣ်သီသံၣ်ဘှဲ ဒီးပအိၣ်စ့ၢ်ကီးဒီးတၢ်ပၢပှၤပၢၤလီၢ်ဆ့ၣ်နီၤ လၢအတူၢ်လိာ်က့ၤအီၤန့ၣ်လီၤ. လၢမဲာ်ညါပဘိးဘၣ်သ့ၣ်ညါဝဲဒၣ်တၢ်အိၣ်တခါ လၢမ့ၢ်ဒၣ်တလါတဘျီ ပှၤလၢအမၤနၢၤပျဲၢ်ဆၢက့ၤဒီးတုၤလၢ တၢ်လီၢ်အဂၤဒီးမၤတချုးသ့ၣ်တဖၣ် မ့ၢ်ဂ့ၤ, ဒီးပဖိပလံၤသ့ၣ်တဖၣ် လၢတၢ်အိၣ်သးအမျိုးမျိုးအဃိ တမၤဘၣ်နၢၤပျဲၢ်ဆၢက့ၤသ့ၣ်တဖၣ်န့ၣ် ပမၤပီဒံးအီၤ. အဃိန့ၣ် ပဝဲသ့ၣ်တဖၣ် ပကွဲမုာ်ဘၣ် ပှၤလၢအိၣ်ဖျဲၣ်လၢဆံတလါ လၢမ့ၢ်ဒၣ် November ဘီသ့ၣ်တဖၣ် ပဃ့ကညး လၢအဝဲသ့ၣ်တဖၣ် ကဟဲထီၣ်ဝဲဒၣ်ဆူတၢ်ဖီခိၣ် ခဲကနံၣ်ဒုးပအိၣ်ဒီး ပကဃ့ကညး လၢပတံၤဒဲး ခဲကဝဲကဘါထုကဖၣ် ဆၢဂ့ၤဆၢဝါဝဲသ့ၣ် ဃုာ်ဒီးပဖိ ပဒီပုၢ်ဝဲၢ်သ့ၣ်တဖၣ်လၢဟဲဘူၣ်ဟဲဘါယွၤတဘျီဃီစ့ၢ်ကီးန့ၣ်လီၤ. ပဒီပုၢ်ဝဲၢ်လၢအိၣ်ဖျဲၣ်လၢလါတလါညါအိၣ်ဧါ, တအိၣ်နီတဂၤ. November ဘီန့ၣ် သရၣ်ဖီကဘိၣ် ယသ့ၣ်ညါ, တဘၣ်သုကွဲးသုမံၤအိၣ်လၢယ list ပူၤခဲလၢာ်လီၤ. ကဟဲထီၣ်မၤမၤဖီကဘိၣ်ဝါ, သရၣ်မုၣ်ဒါ အဖံ, လံတပၤတအိၣ်နီတဂၤ ပှၤအိၣ်ဖျဲၣ်လၢလါ November ဘီ ထံဖီမၤမၤဒ်န့ၣ်မး, ပမၤပီၣ်လၢသု birthday ဘျီဃီဖဲလီၤန့ၣ်, အအံၤမ့ၢ်ဝဲဒၣ် November ဘီ, အိၣ်ဒံးဧါ, November ဘီ ပှၤအိၣ်ဖျဲၣ်ကကဖိလီၤနီၤ, ကမ့ၢ်လၢ December ဘီတဂီၤခဲကဘျီ ဟုတ်ပြီ, အဝဲန့ၣ် မ့ၢ်ဒၣ်ပဖိဒိၣ်မုၣ် လၢ အ့ယွၤလ့, အ့ယွၤလ့ အပၢ်န့ၣ်အိၣ်လၢအ့ယွၤလ့, မ့ၢ်တၢ်အိၣ်ဒ်လဲၣ်, လၢာ်လံဧါ, ကဲ, အဝဲသ့ၣ်န့ၣ် တနွံညါအံၤန့ၣ် တချုးလၢပဝဲသ့ၣ်တဖၣ် ပသးဝံၣ်ဆၢဂ့ၤဆၢဝါဒံးအီၤ, ပဝဲပအိၣ်ဒံးဒီး ပထူၣ်ပူၤတပျီသ့ၣ်တဖၣ် လၢပကတူၢ်လိာ်အီၤ, တနွံညါအံၤ အဝဲသ့ၣ်ကအဲၣ်ပှၤလၢကစၢ်ခရံာ်တၢ်အဲၣ်, အဝဲသ့ၣ်ကတီကရိၣ်မဲဒံးပှၤန့ၣ်လီၤ. အဃိန့ၣ် ပဒီပုၢ်ဝဲၢ်တမှံၤတပျီ လၢဟဲဒီးရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အဆိကတၢၢ် တဟဲပူၤနီတဘျီဘၣ်, ဟဲတုၤအဆိကတၢၢ်သ့ၣ်တဖၣ်မ့ၢ်အိၣ်, ပအဲၣ်ဒိးကွဲမုာ်စ့ၢ်ကီးအဝဲသ့ၣ်တဖၣ် လၢကဟဲဒီးပာ်ဖျါထီၣ်အသး, အဂ့ၢ်ဒ်လဲၣ်, တမ့ၢ်ပမၤမဲာ်ဆှးလိာ်ပသးဘၣ်, မ့ၢ်ဒ်သိးပဝဲသ့ၣ်တဖၣ် ခါဆူညါ ခါဆူလၢမဲာ်ညါပဝဲသ့ၣ်တဖၣ် ပကမၤသကိးတၢ်လၢဘီမုၢ်တၢ်သးခုကစီၣ် ဘူးဘူးတံၢ်တံၢ် လၢတၢ်ရ့လိာ်မုာ်လိာ်အဂီၢ်န့ၣ်လီၤ. အဃိသုသးကွၢ် လၢသုဝဲသ့ၣ်တဖၣ်အကပၤန့ၣ် တမှံၤတပျီ ဒီးတမှံၤတပျီလၢဟဲသ့ၣ်တဖၣ် လၢတဟဲပူၤနီတဘျီဒံးမ့ၢ်အိၣ်ဒီး ပကွဲမုာ်သုဝဲသ့ၣ်တဖၣ်ကိးဂၤဒဲးလၢသုကဟဲထီၣ်ဆူတၢ်ဖီခိၣ်န့ၣ်လီၤ. မတၤအိၣ်လဲၣ်, မတၤအိၣ်လဲၣ်. တၢ်လၢပှၤကညီန့ၣ် သ့ၣ်ညါလီၤအသးန့ၣ် အဂ့ၤကတၢၢ်လီၤ. ကဲမတၤအိၣ်လဲၣ်, လံတပၤသးကွၢ်, အိၣ်ဧါ, လံတပၤအီၤ, လံတပၤအီၤ, တအိၣ်နီတဂၤ, ကဲလံသရိာ်အီၤ, လံသရိာ်အီၤ, ကဲ မ့ၢ်အိၣ်ဟဲထီၣ်ဘၣ် ဟဲထီၣ် ဘၣ်မနုၤလဲၣ်ဆိၣ် လံပှၤ birthday boy သ့ၣ်တဖၣ်, ပဝဲသ့ၣ်တဖၣ် ပဘၣ်ဂဲၤဆၢထၢၣ်ယံာ်လံ. ကဲထီၣ်လၢတၢ်ကိၢ်မတၤအိၣ် တအိၣ်နီတဂၤဧါ. မ့ၢ်တအိၣ်ဘၣ်ဒီး ပဝဲသ့ၣ်တဖၣ် လၢတနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်, ဒီးပဖိပလံၤလၢအဟဲဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, မ့ၢ်တဟဲဒီးလၢတၢ်ဖီခိၣ်ဘၣ်ဆၣ် ကစၢ်ယွၤသ့ၣ်ညါလီၤ. အဃိန့ၣ် တနံၤညါအံၤ ပဃ့ကညးလၢတံၤဒဲးကဘါထုကဖၣ် ဒီးလၢပှၤလၢကရဲၣ်ကျဲၤ လၢအဝဲသ့ၣ် ကအူဝဲဒၣ် birthday cake ဒီးအဝဲသ့ၣ်ကကူလီၤ birthday cake န့ၣ် ပုၢ်ဒ့ခွါသရၣ်ဟ့ၣ်သါ ကတီခိၣ်ရိၣ်မဲအဝဲသ့ၣ်န့ၣ်လီၤ. အဃိန့ၣ် ပကွဲမုာ်စ့ၢ်ကီးပုၢ်ဒ့ခွါသရၣ်ဟ့ၣ်သါ လၢကတီခိၣ်ရိၣ်မဲ ဒီးမၤန့ၢ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပကွဲမုာ်ဘၣ်သရၣ်ဟ့ၣ်သါ ပကွဲမုာ်တံၤဒဲး လၢကဘါထုကဖၣ်လၢ birthday boy လီၤဆီဒၣ်တၢ် November boy သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မၤတိတစဲး, ခါကဲလၢ ကလံၤမ့ၢ်အူလီၤပံာ်စီ ပတပ့းတံၢ်လၢ အဲအခီမ့ၢ်ပ့းတံၢ်လီၤ အစ့တပံာ်ဘၣ်, တိလၢမဲာ်ညါ တိပ့းတံၢ်စးန့ၣ်မး, တၢ်ဖီကဘီန့ၣ် နဘၣ်စိာ်ဒ့ဒ့ဖိဂၤသၢ, နမ့ၢ်တစိာ်ဒီးဘျီကွၢ်တဖျါ ကဲ, တၢ်အံၤသးကတီခိၣ်ရိၣ်မဲက့ၤလီၤ. Happy birthday to you. Happy birthday to you. Happy birthday to you all. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. Happy long life. Happy long life to you. Happy long life to you. Happy long life to you all. Happy long life to you. ဂ့ၤတၢ်ဆိၣ်ဂ့ၤ, မူဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, ကတီၢ်နၣ်ရံၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီ, ဒ်အမ့ၢ်လါထီၣ်ဝဲဒၣ်တသီ, ဒီးဒ်အမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါခီၣ်ထံးတနွံ, ဒီးပထံၣ်ဘၣ်ကစၢ်ဖိမုၣ်သ့ၣ်တဖၣ်လၢအမၤန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ, ဒီးဒ်ကစၢ်ထံၣ် ကစၢ်သ့ၣ်ညါအသိးလီၤ. တဂၤလၢအလီၢ်အသနၢၣ်ဒၣ်ဝဲ သးအနံၣ်အလါဒုး တဒ်သိးလိာ်အသးဘၣ်. တနီၤလၢဖံအလီၢ်ဒီးတနီၤလၢလံၤအကတီၢ်, ဘၣ်ဆၣ်လၢမိၢ်ခရံာ်တၢ်အိၣ်ဖှိၣ် တနံၤညါအံၤပထံၣ်ဘၣ်ထဲကစၢ်အဖိမုၣ်သ့ၣ်တဖၣ်လီၤ. ပၢ်ဧၢ, တနံၤညါအံၤ ပမ့ၢ်ကွၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ပကဘၣ်အိၣ်မူတနံၤအံၤ ဒီးမုၢ်နံၤလၢအခဲခါဆူညါသ့ၣ်တဖၣ်, မ့တမ့ၢ်လၢကစၢ်လဲၤတၢ်လၢပမဲာ်ညါ, ဒီးမ့တမ့ၢ်လၢကစၢ်ဒီသဒၢပှၤ, ဒီးမ့တမ့ၢ်လၢကစၢ်ပာ်ခူသူၣ်ပှၤ, ဒီးမ့တမ့ၢ်လၢကစၢ်လုၢ်အီၣ်လုၢ်အီပှၤအံၤ, ပအိၣ်မူပဝဲတသ့လၢၤဘၣ်. အဂ့ၢ်ဒ်အံၤ, မ့ၢ်ဝဲဒၣ်မုၢ်နံၤလၢအၢဝဲသီဝဲဒိၣ်မးဒီး ပှၤကညီလၢကစၢ်ယွၤတ့လီၤသ့ၣ်တဖၣ်, တကလုာ်ဒီးတကလုာ်, တထံကီၢ်ဒီးတထံကီၢ်, ဒီးလၢကီၢ်စဲၣ်တဘ့ၣ်ဘၣ်တဘ့ၣ်ဒၣ်လဲာ်, တၢ်အိၣ်ဖှိၣ်တဖုအပူၤဒၣ်လဲာ်, ဟံၣ်ဖိဃီဖိတဒုဒၣ်ဝဲအပူၤဒၣ်လဲာ်, တၢ်အဲၣ်တၢ်ကွံသ့ၣ်တဖၣ်တအိၣ်လၢၤဝဲဘၣ်အဃိန့ၣ်လီၤ. အဃိသတးဒီးကစၢ်သးဘိ, တနံၤညါအံၤ ကစၢ်အဖိမုၣ်သ့ၣ်တဖၣ် လၢအချံးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢလါတလါအံၤ, ဒီးလၢမုၢ်နံၤအသီလၢကဘၣ်လဲၤခီဖျိဒီးကွၢ်ဆၢၣ်မဲာ်ဝဲအပူၤအံၤ, မ့ၢ်စဲဃဲးပတၢ်ဒိးအးလီၤလၢကစၢ်အစုပူၤလၢာ်လၢာ်ဆ့ဆ့, လီၤဆီဒၣ်တၢ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, စုထံၣ်န့ၢ်တၢ်မၤသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဘျုးတၢ်ဆိၣ်ဂ့ၤအဂီၢ်, ဒီးလၢတၢ်အံးကွၢ်ပၢဆှၢဟံၣ်ဖိဃီဖိတၢ်ဒိၣ်ထီၣ်သ့ၣ်တဖၣ်အဂီၢ်စ့ၢ်ကီး, ပလိၣ်ဘၣ်စဲဃဲးကစၢ်ကနဲၣ်အီၤကျဲဒီးတၢ်ကူၣ်သ့အဟဲလၢထး ကလီၤဘၣ်လၢအဝဲသ့ၣ်တဂၤဘၣ်တဂၤအလိၤ, မ့ၢ်ပအိၣ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ဒီးပှၤလၢအအိၣ်ဖျဲၣ်လၢလါတလါညါအံၤ, လၢအအိၣ်လၢဆဲးကျိးန့ၢ်တီၤအပူၤကိးဂၤဒဲးစ့ၢ်ကီး, ပအိၣ်သ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်လၢကတီၢ်နၣ်ရံၣ်တၢ်တမံၤဃီဝဲန့ၣ်လီၤ. အဃိသတးဒီးကစၢ်သးဘိ, တနံၤညါအံၤဒီးမုၢ်နံၤလၢခါဆူညါ ကစၢ်အဖိအလံၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးလၢနံၣ်အသီတနံၣ်, ကစၢ်မ့ၢ်ဘၣ်အသးဒီးမ့ၢ်ပာ်မူဒံးအီၤဒီး, ဒီတနံၣ်ညါလၢအဝဲသ့ၣ်တၢ်အိၣ်မူန့ၣ်, ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်, ကကဲထီၣ်တၢ်လၤကပီၤဖးဒိၣ်ဖးဒိၣ်လၢကစၢ်အဂီၢ်, သနၢၣ်လၢအမၤဝဲသ့ဒီးကစၢ်ကသူအီၤ ဒီးကဒိးသူသးလၢကစၢ်အဂီၢ်, မ့ၢ်ပတၢ်လိၣ်ဘၣ်ယွၤအတၢ်ဆိၣ်ဂ့ၤကဘၣ်အီၤဒီး မ့ၢ်ပတၢ်ဃ့ကညးကစၢ်ခံကွၢ်ပၢဆှၢအီၤ တၢ်ဂ့ၤတအိၣ်ဒီးပှၤဘၣ်. ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ပစံးဘျုးကစၢ်ယွၤဒိၣ်မး, ဒီးယအဲၣ်ဒိးစ့ၢ်ကီးလၢပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, တနံၤညါအံၤ တမ့ၢ်လၢပမၤကီမၤခဲအီၤဘၣ်, တနံၤအံၤလၢပဘူၣ်သကိးဘါသကိးယွၤအကျါန့ၣ်, ယဆိ, ပှၤလၢအဒိးန့ၢ်ဘၣ် camera က highlight န့ၢ်ပှၤနီၤ, ပှၤလၢဘူၣ်သကိးဘါသကိးတၢ်, ဒီးဟဲထဲးဂံၢ်ထဲးဘါဒီးဘူၣ်သကိးဘါသကိးတၢ်ဒီးပှၤ လၢ 70 ဘျဲၣ် အဝဲသ့ၣ်တဖၣ်အိၣ်, အခဲအံၤဒ်သိးပဖုလၢအိၣ်ဖျါဝဲဒၣ်လၢ camera အမဲာ်ညါ, မ့ၢ်ဒၣ်ပသရၣ်မုၣ်စူးစံကၠီၤအပၢ်, အဝဲဒၣ် 96 နံၣ်, နာ်က့သးဖှံလၢကစၢ်ယွၤအမဲာ်ညါ ဘူၣ်သကိးဘါသကိးတၢ်ဒီးပှၤအသးခု, ဒီးတနွံတနွံဝဲနာ်က့ ပထံၣ်အီၤပသးခု, အဂ့ၢ်ဒ်လဲၣ်, ကစၢ်ယွၤပာ်မူပာ်ဂဲၤအီၤလၢပဝဲသ့ၣ်တဖၣ် ပကချုးန့ၢ်ဒံးပမိၢ်ပၢ်သ့ၣ်တဖၣ်လၢကဲထီၣ်တၢ်ဂံၢ်တၢ်ဘါဒီးဒိၣ်ထီၣ်ထီန့ၣ်လီၤ. ပကကွၢ်ကဒီးလၢန့ၣ်တဖၣ်, ပဖုစီၤဖီ, အဝဲဒၣ် 92 နံၣ်, ဟဲဘါယွၤ, 93 နံၣ်, မၤကဲနီၤ 93 သးပ့ၤနီၣ်ဒီး အကစၢ်ဘၣ်ကဲတဲသ့ၣ်နီၤ, အကနူၣ်ဂ့ၤန့ၣ်ယၤဒံး, 93 နံၣ် ဖုစီၤဖီ, အဝဲဒၣ်ဘူၣ်သကိးဘါသကိးတၢ်ဒီးပှၤ, camera တခါ, တၢ်န့ၣ်ဖိ နဘၣ်ရွှေ့န camera ဖိ မ့တမ့ၢ်က့ၤ highlight လၢန camera, န camera လၢ ဖုစီၤဖီ, အဝဲဒၣ် 93 နံၣ် လၢကစၢ်အဘျုးအဖှိၣ်အဃိ, အဝဲဒၣ်ဘူၣ်သကိးဘါသကိးတၢ်ဒီးပှၤ, လၢအကပၤန့ၣ်မ့ၢ်ဝဲဒၣ် ကီၢ်နဲၣ်ရွဲၣ်အမိၢ် ဖံဖီဘီရှဲ ဖံသရၣ်ဖီဘီရှဲ 83 နံၣ်, နကွၢ်အိၣ်ထဲတၢ်လၤတၢ်ကဘီသ့ၣ်တဖၣ်လီၤ. မုၢ်ကပညါမူမိၢ်, ဖံဖီဘီရှဲဒ် 83, ဝဲပဘါမၤထ့န့ၣ်အါလိာ်, ပကွၢ်ကဒီးလၢလံမုၢ်ကညါမူမိၢ် အဝဲဒၣ် 80, အဃိန့ၣ် တနံၤအံၤပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး, လၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ် ပသးခုလၢအဝဲသ့ၣ်အသးမ့ၢ်ပှၢ်လၢနီၢ်ခိဘၣ်ဆၣ်, လၢနီၢ်သးန့ၣ်မ့ၢ်ပှၤသံကစဲးဒံးတၢ်ထီဘိလီၤ. မ့ၢ် 70 ဘျဲၣ်လၢဒ်တတဲလၢၤ, အဝဲသ့ၣ်အိၣ်ဒံးတၢ်လၢလၢဖိလီၤ. အဃိန့ၣ် ပဝဲသ့ၣ်တဖၣ် ပထံၣ်ဘၣ်လၢ 70 ဘျဲၣ်သ့ၣ်တဖၣ် အိၣ်တဘျုးဂၤ ခဲပတဲဒၣ် 80 ဘျဲၣ်ဒီး 90 ဘျဲၣ်သ့ၣ်တဖၣ်, အဝဲသ့ၣ်တဖၣ် ပာ်ကဖၢလၢစ့ၢ်ကီးပသးလၢကစၢ်ယွၤဒုးအိၣ်ကၢအိၣ်ခူၣ်အီၤ, ဒီးအဝဲသ့ၣ်ဒ်ဆိကထံၣ်ဘၣ်လၢအလံၤသ့ၣ်တဖၣ် အလိၤသ့ၣ်တဖၣ်လံ. အဃိန့ၣ် ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဂၤဒဲး, ဒီးတနံၤအံၤပဒိးဆဲးလီၤပသးဝံၤလံဧါ, ယအဲၣ်နၤလၢစးခရံာ်ဝံၤဧါ, တဲဝံၤဒံး တဝံၤဒံးဘၣ်. အဃိန့ၣ် ပကွၢ်မၤဒ်ယအဲၣ်နၤလၢစးခရံာ်တၢ်အဲၣ်ဖိတၢ်ဖိသၢ မ့တမ့ၢ်ခဲကပမဲာ်အုၣ်သံအုၣ်သံတဂ့ၤဘၣ်. အဃိန့ၣ် ပဝဲသ့ၣ်ကိးဂၤဒဲးစ့ၢ်ကီး ပဝဲလၢဆၢထၢၣ်သ့သ့ၣ်တဖၣ် ပကဝံသးစူၤ, ပအိၣ်လၢပခိၣ်ဃၢၤသ့ၣ်တဖၣ် ပကနုာ်ဆဲးလီၤပသး. ယဲကီၢ်နဲၣ်ရွဲၣ်အကျါန့ၣ် ပှၤလၢအသးဒၣ်အမုာ်ကတၢၢ်လၢယကဲကတၢၢ်န့ၣ် မ့ၢ်ဒၣ်ပတံၤသရၣ်ဝါဝါဒ့ၣ်လီၤ. အဃိတနံၤအံၤ အဝဲဒၣ်ကလံၣ်ပှၤ ယအဲၣ်နၤလၢစးခရံာ်တၢ်အဲၣ် တံၤသရၣ်မါ, အဝဲမ့ၢ်သးနကွၢ်မဲာ်ဖျါခဲလၢာ်ခဲဆ့လီၤ. ဒီးအဝဲမ့ၢ်သးဒၣ်အါယၤပါယၤအဃိန့ၣ် တနံၤအံၤ အဝဲဒ်ပကအဲၣ်လၢတၢ်မဲာ်ညါခံဂၤ, ကဟဲထီၣ်သု, အဒ့အကျါတဲထီၣ်နီတဂၤလဲၣ်, တၢ်ဒ့မံတပၤန့ၣ် ပသးအံၤသ့လီၤဝဲ, ကဲ, တံၤသရၣ်, အဝဲဒၣ်, ပကကလံၣ်ပဝဲဒၣ် ပဝဲသ့ၣ်တဖၣ် ယအဲၣ်နၤလၢစးခရံာ်တၢ်အဲၣ် တၢ်တခါဒ်ပကသးဒ်လီၤ ခံခါတခါဒ်ပက့ၤစုကွၢ်မဲာ်လိာ်သကိးပသး, လၢပဝဲလၢအိၣ်လၢကပၤကဒဲကဒဲဒီး ဘျီပဝဲလၢအိၣ်လၢ line ဖီခိၣ်သ့ၣ်တဖၣ် ဒ်ပနိးဆဲးသုတသ့ဘၣ်အဃိသတးန့ၣ် မ့ၢ်ဒၣ်ပဆၢဂ့ၤဆၢဝါဒ်န့ၣ်လီၤ. နုတ်ဆက်ညီ သုနုတ်ဆက်ဒီး သုသးဝံၤလံဧါ. သရၣ်မုၣ်စၢ်လါမ့ၢ်တဲဝံၤလံ, တၢ်လံန တၢ်လၢနအိၣ်လၢကစၢ်မဲာ်ညါ နဘၣ်အိၣ် free လီၤ. နလဲၤဆိၣ်ဂ့ၤနသးလီၤ တၢ်မုၢ်မံနသး, အဃိန့ၣ် တနံၤအံၤပစံးဘျုးကစၢ်ကိးဒ်နီၢ်ဂၤဒဲးတကးဒံးဘၣ်, ပဝဲသ့ၣ်တဖၣ်ပသးခု တနံၤညါအံၤဝဲ ပအိၣ်ဒီးမုၢ်ဆါခီတၢ်ဘူၣ်တၢ်ဘါ, ဒီးပအိၣ်ဒီးကစၢ်ကလုၢ်ကထါလၢပကနၢ်ဟူဘၣ်စ့ၢ်ကီးအသိးန့ၣ်, ပအိၣ်ဒီးသမူသပျီခိၣ်နၢ်သူၣ်က့သးပှၢ်သ့ၣ်တဖၣ်လၢဟဲဒီးဘူၣ်သကိးဘါသကိးတၢ်ဒီးပှၤဒီးတကးဒံးဘၣ် ပဒီပုၢ်ဝဲၢ်လၢအိၣ်လၢ line ဖီခိၣ်သ့ၣ်တဖၣ်ကိးဂၤဒဲး ပဆၢဂ့ၤသုစ့ၢ်ကီးကိးဂၤဒဲးန့ၣ်လီၤ. ပတၢ်ဘူၣ်တၢ်ဘါ တဘျီအံၤ တနံၤညါအံၤ ဒီးပှၤလၢအမၤသကိးတၢ်လၢ birthday cake သ့ၣ်တဖၣ်မ့ၢ်ဂ့ၤ, ဒီးတနံၤညါအံၤ ဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်တတီၤအံၤကိးဂၤဒဲး ပဆၢဂ့ၤဒီးပတူၢ်လိာ်သုကိးဂၤဒဲးစ့ၢ်ကီးန့ၣ်လီၤ. ခမၤက ဟါခီတၢ်ဘူၣ်တၢ်ဘါအိၣ်ဝဲဒၣ်လၢ ဟါခီ 4 နၣ်ရံၣ် မ့ၢ်ဝဲဒၣ်ပၢ်သ့ၣ်တဖၣ် ကဟံးန့ၢ်တၢ်ရဲၣ်လီၤကျဲၤလီၤ. ဒီးပဝဲပၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အသးပှၢ်လံနာ်က့ သးဒၣ်မုာ်ဒံးအဖၢလီၤ. အဃိန့ၣ် ဟဲဒီးဟ့ၣ်ဂံၢ်ဟ့ၣ်ဘါဘၣ်စ့ၢ်ကီးပၢ်သ့ၣ်တဖၣ်, ဒီးတကးဒံးဘၣ် ထါညါတၢ်မၤလိကစၢ်ကလုၢ်ကထါ ပၢ်သ့ၣ်တဖၣ်အဂီၢ်တၢ်မၤလိလံာ်စီဆှံန့ၣ် အိၣ်ဝဲဒၣ်လၢပတံၤသးဒ့ၡ့. အဃိန့ၣ် ပကွဲမုာ်ပၢ်သ့ၣ်တဖၣ်ကိးဂၤဒဲးလီၤ. တဲဒ်ပတဲဂၤကီၢ်န့ၣ် မၤတ့ၢ်တၢ်လီၤ, မ့ၢ်တမၤဘၣ်ပကမၤလီၤ. အဝဲကဟ့ၣ်ခီဟ့ၣ်နီၤ, မ့ၢ်တဟ့ၣ်ခီမး ပကဟ့ၣ်ခီဟ့ၣ်နီၤ, ဟဲဒ်ကဟဲဝဲဒၣ်. ဒီးပဝဲသ့ၣ်တဖၣ် တၢ်လၢပအဲၣ်ဒိးဘိးဘၣ်သ့ၣ်ညါ ဒီးဒုးသ့ၣ်ညါလိာ်သကိးပသးလီၤဆီဒၣ်တၢ်, တလါညါအံၤမ့ၢ်ဒၣ်ခရံာ်ဖိဂံၢ်ခီဖိအလါအဃိန့ၣ်, ပဝဲသ့ၣ်တဖၣ်ပအိၣ်ဒီးရၤလီၤကျဲၤလီၤသ့ၣ်တဖၣ်လီၤဆီဒၣ်တၢ် ဖဲသၢနွံတနွံ လၢတၢ်သဂၢၢ်ခရံာ်ဖိဂံၢ်ခီဖိန့ၣ် တယံာ်လၢၤဘၣ် ပဝဲသ့ၣ်တဖၣ် ပှၤလၢကဘၣ်မူဘၣ်ဒါတဟးဘၣ်တဟးလၢကဘၣ်တီခိၣ်ရိၣ်မဲလၢဟါခီတၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် မ့ၢ်တၢ်ဘိးဘၣ်သ့ၣ်ညါဆိလၢခရံာ်ဖိဂံၢ်ခီဖိတၢ်သဂၢၢ် ဒီးခရံာ်ဖိဂံၢ်ခီဖိအနွံ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးပအိၣ်စ့ၢ်ကီးဒီးပှၤလၢကတီခိၣ်ရိၣ်မဲပှၤသ့ၣ်တဖၣ်ဒီး ပကသုးကျဲၤကတဲာ်ကတီၤဃာ်အဃိန့ၣ် မ့ၢ်တၢ်တလါပကပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတကးဒံးဘၣ် မုၢ်သၢနံၤခဲကၢၤ ပဝဲသ့ၣ်တဖၣ်လၢအမၤချုးမၤဒါ အိၣ်ဒီးပကတၢ်လဲၤမၤပျီက့ၤဝဲဒၣ် တၢ်သွၣ်ခိၣ် အဂ့ၢ်ဒ်လဲၣ် ပတၢ်န့ၣ် တလါတဘျီလံ ပကြၢးလဲၤမၤပျီစဲဃဲၤန့ၣ်လီၤ. အဂ့ၢ်ဒ်လဲၣ် ပထံၣ်ဘၣ်လၢ တမံၤတမါသ့ၣ်တဖၣ် ထီၣ်ဝဲဒၣ် ထီၣ်ဒီးတစဲးလံအဃိန့ၣ် မ့ၢ်ဝဲဒၣ်တၢ်လၢပအဲၣ်ဒိးဘိးဘၣ်သ့ၣ်ညါက့ၤစ့ၢ်ကီးန့ၣ်လီၤ. 14 သီ ကဲဘၣ်စိ အဝဲသ့ၣ်တဖၣ်ကဟဲမၤဝဲဒၣ် တၢ်ပရၢတၢ်သးဝံၣ်လၢပဝဲခရံာ်တၢ်အိၣ်ဖှိၣ် ဒီးပဝဲဘၣ်တူၢ်လိာ်အဃိ ပဘၣ်နုာ်လီၤသတြီၤစ့ၢ်ကီးန့ၣ်လီၤ. အဃိဟါခီ ပသရၣ်အံသးက့ ပတၢ်ပၢနၢ်လၢပကၠီအခီ အဝဲဟါဒီးခီ 5 နၣ်ရံၣ်န့ၣ် ပကၠီဝဲဒၣ်တၢ်သးဝံၣ် အဃိန့ၣ် ဝံသးစူၤပှၤလၢအမၤချုးသ့ၣ်တဖၣ် သုမ့ၢ်အါမးဝဲပသးမၤန့ၢ်လၢဖဲသိဖိတၢ်ဖိလီၤ. သုမ့ၢ်တအါဒုးပတမၤ တၢ်ဝဲကပြၢတၢ်ဒီဘျီန့ၣ်မးမ့ၢ်တဲနီၤ အဃိန့ၣ် ပကပြၢအါယၤပာ်ဒၢတၢ်သးဝံၣ်ကျိာ်န့ၣ် ရှါရှါပၢ်ပၢ် ပှၤသးဝံၣ်နထီၣ်ဘၣ်လီၤခံကျိာ်ဒီးကတၢၢ်လီၤ. အဃိန့ၣ် ပဝဲသ့ၣ်တဖၣ် မ့မ့ၢ်အဖျၢၣ်ဘၣ်ဒ်ယစံးဆၢသုလီၤ. လၢပကဟဲမၤသကိး ဒီးပကနုာ်လီၤသတြီၤသကိး မ့ၢ်ပဝဲသ့ၣ်တဖၣ်မ့ၢ်လၢပခရံာ်တၢ်အိၣ်ဖှိၣ်အဃိန့ၣ် ပဝဲသ့ၣ်တဖၣ်ပမ့ၢ်နုာ်လီၤသတြီၤသကိး အါယၤပာ်ယၤဒီးကမ့ၢ်တၢ်သးခုဖးဒိၣ်လီၤ. အဃိန့ၣ် ပဝဲပၢ်သ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သးဒီးဟဲစ့ၢ်ကီး လၢတၢ်ကၠီတၢ်သးဝံၣ်အဂ့ၢ်ဒ်လဲၣ် မ့ၢ်တၢ်တခါလၢလိၣ်ဝဲဒၣ်ပၢ်အီၤ မ့ၢ်လိၣ်ဖိအီၤ မ့ၢ်လိၣ်အီၤမိၢ်အီၤပှၤခဲလၢာ်ခဲဆ့အဃိန့ၣ်လီၤ. ဒီးအဂၤတခါပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် ပူၤဒ့မ့ၢ်အဲၣ်ဝါဖီ အဝဲဒၣ်အိၣ်ဝဲဒၣ်လၢတၢ်ဆါဟံၣ် ဒီးက့ၤပထံၣ်စ့ၢ်ကီးအဝၤသးဘှဲဘါသကိးတၢ်ဒီးပှၤလီၤ. ပအိၣ်စ့ၢ်ကီးဒီးပမၤအ့ခၣ်အဝၤသးဘိလၢမ့ၢ်ဒၣ်ပပူၤဒ့မ့ၢ်ထူထူဖီအပၢ် မၤကဒ်ပသ့ၣ်ညါလၢအဝဲဒၣ်ဘၣ်ကွဲးအသး ဒီးပနာ်လၢကဝံၤလံ ဘၣ်ဆၣ်အိၣ်ဒံးလၢတၢ်ဆါဟံၣ်အဖၢလီၤ. ပသ့ၣ်နီၣ်ဘါထုကဖၣ်ဝဲဒၣ်လၢအဂီၢ် ဒီးပအိၣ်စ့ၢ်ကီးဒီးမၤကပူၤဒ့ကွၢ်တဲဒၣ်ပူၤဒ့ကွၢ် lucky lucky Joe အဝဲဒၣ်စ့ၢ်ကီးဘၣ်ထီၣ်တၢ်ဆါဟံၣ် သ့ၣ်နီၣ်ဘါထုကဖၣ်လၢအဂီၢ် ဒီးပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် ဖိခွါအဲၣ်ထူတီ အဝဲဒၣ်ဘၣ်တြီအသွံၣ်အဃိ ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပကီၢ်လံာ်စီဆှံကၠိ နွံဟါဒီး ကီၢ်လံာ်စီဆှံကၠိက့ၤထီၣ်လီၤ. ပကီၢ်လံာ်စီဆှံကၠိန့ၣ်ထီၣ်တဒ်သိးပှၤအဂၤဘၣ် ထီၣ်ဒၣ်လၢ online ဖီခိၣ်လီၤ. အဃိပသ့ၣ်နီၣ်ဘါထုကဖၣ်စ့ၢ်ကီး ခဲကလၢတၢ်ဂ့ၢ်သ့ၣ်တဖၣ် ပညါလၢဘါထုကဖၣ်ဒ်သ့ၣ်ညါဝဲခဲလၢာ်ခဲဆ့လီၤ. အဃိသတးန့ၣ် အအံၤမ့ၢ်တၢ်ဂ့ၢ်တနီၤ လၢပသးပာ်ဖျါထီၣ်က့ၤစ့ၢ်ကီးန့ၣ်လီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤက့ၤ ယွၤပှၤမုၣ်ကိးဒ်နီၢ်ဂၤဒဲး, ဒီးတနံၤအံၤပကအိၣ်သကိးလၢကစၢ်မဲာ်ညါပှဲၤဒီးတၢ်သူၣ်ခုသးခု တၢ်မဲာ်မုာ်နါဆၢ, တၢ်ရ့လိာ်မုာ်လိာ်ပသးပှဲၤဒီးတၢ်ဟံးန့ၢ်ကစၢ်အကလုၢ်ကထါ, ဒီးပကဟဲနုာ်, ဒီးပကဟးထီၣ်ကမ့ၢ်တၢ်လၢအလီၤဆီန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ် ယွၤပှၤမုၣ်ကိးဒ်နီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ လဲၤလၢဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်လီၤ. ပှၤလၢကတဲန့ၢ်ပှၤတၢ်တဲ မ့ၢ်ဝဲဒၣ်ဖိခွါစီၤစၢ်လွဲထူန့ၣ်လီၤ. ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါလံာ်စီဆှံအဆၢသ့ၣ်တဖၣ် နီၢ်ၡံခုၣ်စိ, စီၤဆၢကပီၤထူ, စီၤစဲလယၢၣ်, နီၢ်အဲၣ်တံၣ်လ့စၢ်ဖီ, နီၢ်လါဆၢခုၣ်, ဒီးနီၢ်ဂ့ၤခုၣ်ဆၢသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကပာ်ဖှိၣ်ဒီးသးဝံၣ် တၢ်သးဝံၣ်တယုၢ် ဒီးတၢ်ရဲၣ်တၢ်ကျဲၤခဲလၢာ်ဝံၤအလီၢ်ခံန့ၣ်ဒီး ပဝဲၢ်မူသရၣ်မုၣ်အဲၣ်ခူၣ်ဖီ ကဆၢဂ့ၤဆၢဝါဘါထုကဖၣ်က့ၤ လၢဖိဆံးဒီးသရၣ်သရၣ်မုၣ်သ့ၣ်တဖၣ်အဂီၢ် လၢတၢ်ထုကဖၣ်ဆၢဂ့ၤန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် လၢပှၤဘၣ်မူဘၣ်ဒါလၢဖိသၣ်သနၢၣ်အတၢ်ရဲၣ်တၢ်ကျဲၤတဘျီအံၤအဂီၢ်န့ၣ်လီၤ. တၢ်ဘျုး တနံၤအံၤ တၢ်တဲဖိအခိၣ်တီမ့ၢ်ဝဲ ထွံၣ်ဟီၣ်ခိၣ်လၢတသ့ၣ်ညါဆၢက့ၤတၢ်ဘျုး. တၢ်စံးဝဲဒၣ်တဘျီ ထွံၣ်ဟီၣ်ခိၣ်အိၣ်ဝဲဒၣ်တဒု. အဝဲန့ၣ်လဲၤအီၣ်ဟုၣ်တၢ်လၢသဝီတဖျၢၣ်န့ၣ်အပူၤထီဘိ. ဘၣ်တနံၤ ပှၤသဝီဖိသ့ၣ်တဖၣ်လူၤအီၤ, ဒီးအဝဲလဲၤဃ့ၢ်ဝဲတုၤလၢဖုမဲာ်တဲးလဲးအအိၣ်, ဒီးဖုမဲာ်တဲးလဲးန့ၣ်သးကညီၤဘၣ်အီၤ, ဒီးအတၢ်တၢနုာ်အီၤလၢထၢၣ်တၢ်ဖံးဖးဒိၣ်တဖျၢၣ်အပူၤ, ဝံၤဒီးပှၤသဝီဖိသ့ၣ်တဖၣ်ဟဲ, ဒီးသံကွၢ်ဖုမဲာ်တဲးလဲး, မ့ၢ်နထံၣ်ကီထွံၣ်ဟီၣ်ခိၣ်တဒုဧါ. ဖုမဲာ်တဲးလဲးတဲဆၢက့ၤအဝဲသ့ၣ် သးတထံၣ်ဘၣ်လီၤ. ဒီးပှၤသဝီဖိသ့ၣ်တဖၣ်က့ၤလၢတဂၤဟံၣ်တဂၤဃီအဃိ, ထွံၣ်ဟီၣ်ခိၣ်တဒုအံၤ ပူၤဖျဲးဝဲ, အသးသမူပူၤဖျဲးဝဲဒၣ်န့ၣ်လီၤ. ထွံၣ်ဟီၣ်ခိၣ်အံၤ အသးသမူပူၤဖျဲးဝံၤဒီးတဲဝဲဒၣ်ဖုမဲာ်တဲးလဲးလၢ သးအုးဖၢသးဝံၣ်, ဒီးဖုမဲာ်တဲးလဲးန့ၣ်တဲအီၤလၢ ယအီၣ်ဒၣ်ထဲတၢ်ဒိတၢ်လၢ်လီၤ. နမ့ၢ်အဲၣ်ဒိးအီၣ် ယကဒုးအီၣ်နၤ. ဒီးထွံၣ်ဟီၣ်ခိၣ်န့ၣ်တဲဝဲဒၣ်, သးအဲၣ်ဒိးအီၣ်ဒၣ်ထဲတၢ်ဖံးတၢ်ညၣ်လီၤ. ဒုးအီၣ်ယၤလၢနကစၢ်. ဒီးအဝဲသ့ၣ်ခံဂၤကတိၤအါတၢ်, ဒီးအဝဲသ့ၣ်တဲပကလဲၤလၢပဒဲကူၣ်သ့အအိၣ်, ဒ်သိးအကဆၢတဲာ်န့ၢ်ပှၤတၢ်ဂ့ၢ်အံၤ. ဒီးအဝဲသ့ၣ်လဲၤဝဲ, ဒီးပဒဲကူၣ်သ့စ့ၢ်ကီးဆိကမိၣ်တၢ်, ဆိကမိၣ်ဝဲတတီၤဝံၤဒီး တဲဝဲဒၣ်ဖုမဲာ်တဲးလဲး က့ၤမၤပျၢ်ယၤဒ်နမၤစၢၤထွံၣ်ဟီၣ်ခိၣ်အသိးန့ၣ်တက့ၢ်. ဒီးဖုမဲာ်တဲးလဲးက့ၤတၢနုာ်ထွံၣ်ဟီၣ်ခိၣ်လၢထၢၣ်တၢ်ဖံးဖးဒိၣ်တဖျၢၣ်အပူၤ, ဒီးပဒဲကူၣ်သ့န့ၣ် လဲၤဆၢတံၢ်ဃာ်ထၢၣ်တဖျၢၣ်အခိၣ်အဃိ, ထွံၣ်ဟီၣ်ခိၣ်အံၤဟးထီၣ်ဝဲတန့ၢ်လၢၤဘၣ်. ဒီးပဒဲကူၣ်သ့ဒီးဖုမဲာ်တဲးလဲးန့ၣ် အးလီၤကွံာ်ထွံၣ်ဟီၣ်ခိၣ်တဒုအံၤလၢပှၤသဝီဖိသ့ၣ်တဖၣ်အစုပူၤ, ဒီးပှၤသဝီဖိသ့ၣ်တဖၣ်ဒိးသံကွံာ်ထွံၣ်ဟီၣ်ခိၣ်အံၤန့ၣ်လီၤ. အဃိလၢပတၢ်အိၣ်မူပူၤ ပကြၢးသ့ၣ်နီၣ်ထီၣ်က့ၤ ပှၤလၢအမၤစၢၤပှၤအဘျုးန့ၣ်လီၤ. ဒ်လံာ်စီဆှံတတီၤစံးဝဲ, ကတိၤဒိအဆၢဒိၣ် 3 အဆၢဖိ 3, ဒုးလဲၤသဒၣ်တၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီလၢနၤတဂ့ၤ, ဆၢထၢၣ်အီၤလၢနကိၣ်လိၤ, ကွဲးအီၤလၢနသးဘ့ၣ်ဘၣ်လိၤန့ၣ်တက့ၢ်. တၢ်ဘျုး. ဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် တၢ်ခိၣ်တက့ၢ်, လၢတၢ်ထုကဖၣ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အပူၤန့ၣ် မၤတၢ်ပှၢ်ပှၢ်တက့ၢ်. 2 မိၤၡ့ အဆၢဒိၣ် 12 အဆၢဖိ 22, ဒီးယၤစံးဘၣ်စီၤမိၤၡ့, နဘၣ်စံးဘၣ်ပှၤအံၣ်စရ့လးဖိဒ်အံၤ, သုထံၣ်ဘၣ်ဒ်လဲၣ်, ယကဒိၣ်တၢ်ဒါသုလၢမူခိၣ်လီၤ. တၢ်ပျံၤယၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤအဘိတဘၣ်ကဲဘၣ်လီၤ. ကတိၤဒိအဆၢဒိၣ် 1 အဆၢဖိ 7. မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိးတကျိၤတၢ်တက့ၢ်, တၢ်အိၣ်ထီၣ်န့ၢ်သုလီၤ. ကဲ သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, သးအိၣ်သုလီၤ. 1 ပ့းတရူး အဆၢဒိၣ် 5 အဆၢဖိ 7. ဒိၣ်အဆၢဒိၣ် 3 အဆၢဖိ 5 ဒီးဃု, သန့ၤနသးလၢယွၤလၢနတၢ်ရဲၣ်ပညါတက့ၢ်, ဒီးသုသန့ၤနသးလၢနတၢ်ကူတၢ်ဆါတၢ်န့ၣ် သ့ၣ်ညါနကျဲခဲလၢာ်တက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ, ဒီးတကးဒံးဘၣ်ဒီးဖဲတုၤဃီၤကဒီးမုၢ်နံၤ ဃံလၤလုၢ်ဒိၣ်ပှ့ၤဒိၣ်တသီ ဒီးဘၣ်သကိးဘါသကိးဘၣ်တၢ်, တၢ်ဆၢကတီၢ်ကီး ဆၢကတီၢ်ဒဲးတုၤဃီၤဂ့ၤဘၣ်အဃိဒီးတၢ်ဘျုးဒိၣ်မးလီၤ. အဒိၣ်အါကစၢ်ယွၤဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါဖိဆံးသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်အတၢ်အိၣ်မူတၢ်ဒိၣ်ထီၣ်ခါဆူညါကစၢ်ဧၢ, နကလဲၤတၢ်ဒီးအီၤ, နကဆိၣ်ဂ့ၤအီၤ, ကဖျါဃံဖျါလၤလၢယွၤဒီးပှၤကညီမဲာ်ညါကသ့အီၤ ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ် ကိးဒံကိးနီၢ်ဂၤဒဲး, ဒီးအဝဲသ့ၣ်တဖၣ်အတၢ်ဖံးလိမၤလိဒီးဖီခိၣ်မ့ၢ်ဂ့ၤ, ဒီးတၢ်အိၣ်ဆူၣ်အိၣ်ချ့ဖီခိၣ်သ့ၣ်တဖၣ်မ့ၢ်ဂ့ၤ, တၢ်ဟးထီၣ်က့ၤလီၤ တၢ်အီၣ်တၢ်အီတၢ်ခဲလၢာ်ခဲဆ့ ကစၢ်ဧၢ, နကအံးထွဲကွၢ်ထွဲဘၣ် ဖိမုၣ်ဖိခွါဆံးသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး အဝဲသ့ၣ်တဖၣ် ပှၤအံးထွဲကွၢ်ထွဲန့ၢ်အီၤမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, လၢနီၢ်သးခီပၤ သရၣ်သရၣ်မုၣ်သ့ၣ်တဖၣ် အတၢ်ဖံးလိမၤလိဒီးကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲးအတၢ်အိၣ်မူန့ၣ်တက့ၢ်. ပာ်လီၤ ကစၢ် အဝဲသ့ၣ်တဖၣ်လၢ ကစၢ်စုပူၤန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တူၢ်လိာ်ဘၣ်တၢ်ထုကဖၣ်န့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပဖိမုၣ်ဖိခွါ လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးတဲန့ၢ်ပှၤတၢ်တဲ, ရူန့ၢ်ပှၤကစၢ်အကလုၢ်ကထါအဃိဒီး, သရၣ်သရၣ်မုၣ်ကိးဂၤဒဲး လၢ တီခိၣ်ရိၣ်မဲဝဲသ့ၣ်တဖၣ် လၢတၢ်သိၣ်လိနဲၣ်ယုၤ စံးဘျုးသုဝဲဒိၣ်ဒိၣ်အါအါအဃိဒီး တၢ်ကတီၢ်နၣ်ရံၣ်အံၤ ပသရၣ်မုၣ် လၢထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ် စံးဘျုးဘၣ် ပှၤလၢမၤသကိးတၢ်ကိးဂၤဒဲး လၢတၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. အခဲအံၤဒုးပကလဲၤလၢတၢ်ဖးခီဆၢ ကစၢ်အကလုၢ်ကထါ အဆၢကတီၢ်န့ၣ်လီၤ. ပှၤလၢကတီခိၣ်ရိၣ်မဲန့ၢ်ပှၤ မ့ၢ်ဝဲဒၣ် ပဝဲၢ်မုၣ် အရ့လ့ၣ်ဖီန့ၣ်လီၤ. ပကဖးခီဆၢသကိးလံာ်စီဆှံလၢလံာ်သးဝံၣ်လီၢ်ခံ နီၣ်ဂံၢ် 16, နီၣ်ဂံၢ် 16, တၢ်ရ့လိာ်သးဒီးခရံာ်. ပမ့ၢ်ထံၣ်ဒီးပကဖးခီဆၢသကိး. ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တဟ့ၣ်နခီၣ်လီၤတလံၤဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတြိာ်တဟဲဘူးဘၣ်ဒီးနဒဲဘၣ်. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး ဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ, ဒီးသုကူထီၣ်သိးထီၣ်က့ၤလံ ပှၤသီလၢတၢ်မၤက့ၤအီၤအသီဆူတၢ်သ့ၣ်ညါ ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လီၤ. မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ, ပှၤစီဆှံဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ် ကူထီၣ်သိးထီၣ် ဖးသကိး, သုသးစူၤလိာ်သုသးဒီးပှၤလၢအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ် ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢၤတၢ်လၢသုသးအကံၢ်ပူၤတက့ၢ်. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပကလဲၤဆူလၢတၢ်ထုကဖၣ်လၢပှဲၤလီၤ. ပကသးဝံၣ်တၢ်ထုကဖၣ်, တၢ်သးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီးအမိၢ် လၢအမ့ၢ်ဝဲဒၣ် ညါအဲၣ်ကလၤမိၢ် ဘါထုကဖၣ်, တၢ်ထုကဖၣ်မ့ၢ်ဝံၤ ဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ်. ပကဃ့ဘါထုကဖၣ်သကိး. ပပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလီၤ. နဆှၢပှၤလၢပသးသမူအတၢ်လဲၤ ဒ်ပနံၣ်ဧိၤပလါဧိၤအသိး, ပဝဲတနီၤပမ့ၢ်ပှၤသူၣ်က့သးပှၢ်, ပဝဲတနီၤဒီးသူၣ်စၢ်သးဘီၣ်, ပဝဲတနီၤဒီးဖိဒံဖိသၣ်ဖိဆံးဖိသ့ၣ်တဖၣ်ဒၣ်လဲာ်, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါလၢပအိၣ်မူဘၣ်သးဝးဘၣ် လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ဒီးနဆှၢပှၤ, နကွၢ်ပှၤ, နကဟုကယာ်ပှၤ, နကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢပကြၢးဒိးန့ၢ်ဘၣ်အီၤသ့ၣ်တဖၣ်, တဂၤဘၣ်တဂၤစုာ်စုာ်, လၢဒ်တၢ်လိၣ်အိၣ်ဝဲဒၣ်ပှၤ, လိၣ်ဝဲဒီးပှၤကိးဒံကိးနီၢ်ဒဲးအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆၢကတီၢ်ခဲအံၤ, ပဝဲဒၣ်လၢအမ့ၢ်ပှၤစူၢ်က့ၤနာ်က့ၤယွၤ, ကစၢ်ယွၤအဖိမုၣ်ဖိခွါပှၤဂီၢ်မုၢ်သ့ၣ်တဖၣ်, ပဟဲပာ်ဖှိၣ်ထီၣ်သကိးပသးလၢကစၢ်ယွၤအခီၣ်ထံး, လၢပတၢ်ဘူၣ်ထီၣ်ဘါထီၣ်သကိးကစၢ်အဂီၢ်န့ၣ်လီၤ. ပၢ်ယွၤဧၢ, ပမ့ၢ်ဖိဂံၢ်စၢ်ဘါစၢ်လီၤ. ပတလၢတပှဲၤ တစီတဆှံ, တတီတလိၤ တဂ့ၤတဝါစ့ၢ်ကီးဘၣ်. သးကညီၤကွၢ်ကပာ်ကွံာ် ပတၢ်လီၤတူာ်လီၤကာ်ဂံၢ်စၢ်ဘါစၢ်, တၢ်လၢတကြၢးတဘၣ်ဒီးကစၢ်တၢ်ယွၤအတၢ်ဆိၣ်ဂ့ၤဆိၣ်ဝါဘၣ်ပှၤတဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တၢ်အဆိကတၢၢ်န့ၣ်ဒီး ပစံးဘျုးဘၣ်က့ၤကစၢ်ယွၤဒိၣ်မးစ့ၢ်ကီး, လၢပဝဲဒၣ်လၢအမ့ၢ်ယွၤပှၤဂီၢ်မုၢ်သ့ၣ်တဖၣ်, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, လၢပဟဲသုးဘူးဘၣ်ပသးလၢကစၢ်ယွၤအခီၣ်ထံး, ဒီးဘူၣ်ထီၣ်ဘါထီၣ်ဘၣ်သကိးကစၢ်ယွၤလၢကတီၢ်နၣ်ရံၣ်အံၤန့ၣ်လီၤ. ဒီးဒ်န့ၣ်အသိးလီၤ, ပအိၣ်စ့ၢ်ကီးဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်အမ့ၢ် ပခိၣ်ပနၢ်သ့ၣ်တဖၣ် လၢကတဲာ်ကတီၤန့ၢ်ဘၣ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်, ပအိၣ်စ့ၢ်ကီးဒီးတၢ်ကစီၣ်လၢပကနၢ်ဟူဘၣ်ခီဖျိကစၢ်အဖိခွါ, ဒီးဒ်န့ၣ်အသိး တၢ်ထုကဖၣ်လၢယနီၢ်ကစၢ်လၢယဆှၢထီၣ်က့ၤအီၤ, ဒီးတဘျီဃီစ့ၢ်ကီးန့ၣ် တၢ်တမံၤဘၣ်တမံၤလၢမ့ၢ်တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, တၢ်ခဲလၢာ်ခဲဆ့လၢပပာ်ဖှိၣ်ထီၣ်သကိးပသး, ဒီးလၢပမၤသကိးလၢကတီၢ်နၣ်ရံၣ်အံၤန့ၣ် ကမ့ၢ်ဒၣ်ဝဲတၢ်လၢ အဘၣ်ကစၢ်ယွၤအသး, ဒီးကမ့ၢ်ဒၣ်ဝဲတၢ်စံးထီၣ်ပတြၢၤမၤလၤကပီၤဘၣ်က့ၤကစၢ်ယွၤလၢသးဒီးလၢနီၢ်ခိစ့ၢ်ကီးန့ၣ် အိၣ်ဒီးပှၤဒီးမၤစၢၤဘၣ်ပှၤတက့ၢ်. ကစၢ်ယွၤအကလုၢ်ကထါလၢပကနၢ်ဟူအီၤ, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါအဃိ, တဘျီဃီစ့ၢ်ကီးန့ၣ်ဒီး ပကမၤန့ၢ်ဘၣ်တၢ်မၤလိ လၢပကစိာ်မူစိာ်ဂဲၤအီၤလၢပတၢ်အိၣ်မူအပူၤ, ဒီးကကဲထီၣ်တၢ်မၤလိလၢပဂီၢ်, လၢပကသ့ဟ့ၣ်ခီဟ့ၣ်နီၤက့ၤစ့ၢ်ကီးဆူပှၤလၢတသ့ၣ်ညါဒီးတနၢ်ဟူသ့ၣ်တဖၣ်အိၣ်စ့ၢ်ကီးကသ့န့ၣ် မၤစၢၤပှၤအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤစ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢအတူၢ်ထီၣ်ဘၣ်က့ၤဆူကစၢ်ယွၤအအိၣ်စ့ၢ်ကီး, ဒီးကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤ, ဒီးမၤလၤမၤကပီၤဘၣ်က့ၤအီၤလၢပဝဲ ကစၢ်ယွၤအဖိမုၣ်ဖိခွါဒီးပှၤဂီၢ်မုၢ်ကိးဒံကိးဂၤဒဲးအဃိစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဝဲဒၣ်သ့ၣ်တဖၣ်လၢပဟဲပာ်ဖှိၣ်ထီၣ်က့ၤပသးလၢကတီၢ်နၣ်ရံၣ်အံၤစ့ၢ်ကီးန့ၣ်ဒီး, ပသ့ၣ်ညါစ့ၢ်ကီးလၢတနံၤအံၤ ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်, ပဖိပလံၤသ့ၣ်တဖၣ် လၢခရံာ်န့ၣ်တၢ်အိၣ်ဖျဲၣ်ဆၢက့ၤအမုၢ်နံၤ ထံၣ်ဘၣ်လၢအိၣ်ဝဲဒၣ်အါဒံအါဂၤ ဘၣ်ဆၣ်သနာ်က့ဒီး တၢ်ပာ်ဖျါထီၣ်က့ၤအသးန့ၣ်မ့ၢ်ဒၣ်ထဲစှၤဂၤဖိလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ, ဒီးဒုးသူၣ်ခုသးခု, ဟ့ၣ်ဂံၢ်ဟ့ၣ်ဘါက့ၤကယဲၢ်မ့ၢ်တနံၤအံၤ ပှၤလၢခရံာ်န့ၣ်ဘၣ်တၢ်အိၣ်ဖျဲၣ်ဆၢက့ၤအမုၢ်နံၤ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီစ့ၢ်ကီးလီၤ. ပသ့ၣ်နီၣ်ထီၣ်က့ၤစ့ၢ်ကီးဒ်အံၤ ပအိၣ်ဒီးပဒီပုၢ်ဒီဝဲၢ် ပတံၤပသကိး လၢခရံာ်န့ၣ်စ့ၢ်ကီးတၢ်တ့တၢ်ဖျီအမုၢ်နံၤ လၢလါတလါညါအံၤ ကိးဒူၣ်ကိးထၢဒၢးစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအဝဲဒၣ်သ့ၣ်တဖၣ် ပမ့ၢ်တသ့ၣ်ညါသနာ်က့ဒီးလၢကစၢ်အခီၣ်ထံးမဲာ်န့ၣ် အဝဲဒၣ်သ့ၣ်တဖၣ်အိၣ်ဖျါထီၣ်ဝဲလီၤ. အိၣ်သဒၢတသ့ဘၣ်သတးဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပှၤလၢခရံာ်န့ၣ်တၢ်တ့တၢ်ဖျီအမုၢ်နံၤ ဃုာ်ဒီးဒူၣ်ဖိထၢဖိဖိလံၤ ပှၤလၢအဘၣ်ထွဲဒီးအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆၢကတီၢ်ခဲအံၤစ့ၢ်ကီးန့ၣ်ဒီး လၢကစၢ်အခီၣ်ထံးမဲာ်ညါအံၤန့ၣ် ပသးအိၣ်ဃ့ကညးတၢ်ဆိကတၢၢ်တမံၤန့ၣ်မ့ၢ်ဒၣ်လၢ ပမိၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤ ပမိၢ်တၢ်အိၣ်ဖှိၣ်အံၤ ကစၢ်ယွၤပာ်မူပာ်ဂဲၤအီၤတုၤလၢအနံၣ် 20 ဘျဲၣ်သနာ်က့န့ၣ်ဒီး ပထံၣ်ဘၣ်လၢ မ့ၢ်ဆံးမ့ၢ်စှၤသနာ်က့န့ၣ် ကစၢ်ယွၤဆိၣ်ဂ့ၤမိၢ်တၢ်အိၣ်ဖှိၣ်အံၤ, ကစၢ်ယွၤဆိၣ်ဂ့ၤပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဒိၣ်ကတၢၢ်န့ၣ်ဒီးပတၢ်အိၣ်ဖှိၣ်သရၣ်ဒီးဒူၣ်ဖိထၢဖိသ့ၣ်တဖၣ်, ဒီးပဖိပလံၤ လၢဟံးထီၣ်ဖီၣ်ထီၣ်သကိးတၢ်ဖံးတၢ်မၤ ဒ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် လၢကစၢ်ယွၤကတဲာ်ကတီၤန့ၢ်ပှၤအသိးန့ၣ်ဒီး ပထံၣ်ဘၣ်လၢ အဝဲဒၣ်သ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လၢအထီ လၢအထံၣ်တၢ်အဂ့ၤ မၤတၢ်တၢ်အဘၣ်ကိးဒံကိးနီၢ်ဂၤဒဲး ဒ်ကျဲးစၢးတ့ၢ်ဝဲ ဒီးဖံးသကိးမၤသကိး ဒီးသုးကျဲၤတ့ၢ်တၢ်အဂ့ၤကတၢၢ်အသိးန့ၣ်ဒီး ပထံၣ်ဘၣ်လၢမိၢ်တၢ်အိၣ်ဖှိၣ်အံၤန့ၣ် တၢ်ဆံးလီၤစှၤလီၤတအိၣ်ဘၣ်. မ့မ့ၢ်တခီန့ၣ်ဒီး လၢကစၢ်ယွၤအဘျုး, ကစၢ်ယွၤအတၢ်ပၢတၢ်ဆှၢ, ဒီးကစၢ်ယွၤတၢ်ဒုးထီၣ်ထီၣ်အဃိန့ၣ်ဒီး မိၢ်တၢ်အိၣ်ဖှိၣ်အံၤလဲၤတၢ်သ့ဒံးတုၤလၢမုၢ်မဆါတနံၤအံၤဒီး ဒိၣ်ထီၣ်ထီထီၣ်ဒံးလၢနီၢ်သးလၢနီၢ်ခိခံမံၤလၢာ်အဃိဒီး ပစံးဘျုးဘၣ်က့ၤကစၢ်ယွၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဝဲၤကျိၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပအိၣ်ဒီးပတၢ်အိၣ်ဖှိၣ်ခိၣ်နၢ်တဖၣ်, ပအိၣ်ဒီးပိာ်မုၣ်ကရၢခိၣ်နၢ်ဝဲၤကျိၤ, ပအိၣ်စ့ၢ်ကီးဒီးသးစၢ်ဝဲၤကျိၤခိၣ်နၢ်သ့ၣ်တဖၣ်, ဒီးခးတၢ်ဝဲၤကျိၤခိၣ်နၢ်သ့ၣ်တဖၣ်, ပအိၣ်စ့ၢ်ကီးဒီးအိၣ်ဘှံးနံၤတၢ်မၤလိဖိသၣ်ဆံးသ့ၣ်တဖၣ်, ပဝဲတနီၤဒ်ပမ့ၢ်ပှၤသးပှၢ်ပှၤနီၢ်ဒိၣ်, ပဝဲတနီၤဒ်ပမ့ၢ်ပှၤသးစၢ်ပှၤအဆံးဖိသ့ၣ်တဖၣ်ဒၣ်လဲာ် လၢခရံာ်တၢ်အိၣ်ဖှိၣ်အံၤအတၢ်လဲၤဆူညါအဂီၢ်န့ၣ် ဖံးသကိးမၤသကိးဟ့ၣ်လီၤသကိးတ့ၢ်အသး ကျဲးစၢးကိးဒံကိးနီၢ်ဂၤဒဲး တဂၤဒီးတဂၤ ဒ်မ့ၢ်ပှၤသ့ၣ်တဖၣ်လၢတီခိၣ်ရိၣ်မဲတ့ၢ် လၢဝဲၤကျိၤတၢ်ဖံးတၢ်မၤသကိးအံၤန့ၣ်ဒီး ပထံၣ်ဘၣ်လၢပဖိပလံၤသ့ၣ်တဖၣ်န့ၣ် တအိၣ်ကၢၣ်အိၣ်ကျူနီတဂၤဘၣ်. အဝဲဒၣ်သ့ၣ်တဖၣ်ကျဲးစၢးပာ်စီဆှံအသး ထဲးဂံၢ်ထဲးဘါ ဟ့ၣ်လီၤအသးဒီးမၤသကိးတၢ်အဃိန့ၣ်ဒီး ပသးခုဒီးပစံးဘျုးဘၣ်ကစၢ်ယွၤ လၢကစၢ်ယွၤကတဲာ်ကတီၤဒီးဃုထၢန့ၢ်ပှၤ ပခိၣ်ပနၢ်သ့ၣ်တဖၣ် လၢတၢ်မၤသကိးတၢ်အဂီၢ်အဃိစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပတၢ်အိၣ်ဖှိၣ် အကျါတဖျၢၣ်လၢအိၣ်ဒီးတၢ်ဆါတၢ်ပှ့ၤလီၤ. ကစၢ်ယွၤကဆိၣ်ဂ့ၤမၤစၢၤက့ၤ ပဖိပလံၤလၢတီခိၣ်ရိၣ်မဲလၢတၢ်ဆါတၢ်ပှ့ၤကိးဂၤဒဲး, အဝဲသ့ၣ်နာ်က့ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်မၤသကိးတၢ်, ဒီးကျါတဖျၢၣ်အံၤစ့ၢ်ကီးန့ၣ် မ့ၢ်ဒၣ်တၢ်သးခုကစီၣ်တၢ်ဖံးတၢ်မၤသကိးတၢ်အဃိဒီး ကဆါဘၣ်ပှ့ၤဘၣ်တၢ်အါအါဂီၢ်ဂီၢ်စ့ၢ်ကီးန့ၣ် မၤစၢၤဘၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးတၢ်အိၣ်ဖှိၣ်သိလ့ၣ် ဒီးပဖိလၢအနီၣ်သိလ့ၣ်သ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဒီးပသိလ့ၣ်အံၤစ့ၢ်ကီးန့ၣ် ကအိၣ်ဒီးစဲးဖီကဟၣ်လၢအဂ့ၤအဘၣ်ခဲလၢာ်ခဲဆ့, ဒ်သိးဒီးတၢ်လီၤတူာ်လီၤကာ် တၢ်ဟးဂူာ်ဟးဂီၤသုတမၤအသးတဂ့ၤ, ပဖိပလံၤလၢဟံးထီၣ်ဖီၣ်ထီၣ်ဒီးနီၣ်သိလ့ၣ်ကိးဂၤဒဲးစ့ၢ်ကီးန့ၣ်ဒီး ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်စ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပဝဲဒၣ်လၢမုၢ်မဆါဖိလံၤကိးဂၤဒဲး လၢပဟဲဒီးပာ်ဖှိၣ်ထီၣ်သကိးပသး လၢကတီၢ်နၣ်ရံၣ်အံၤစ့ၢ်ကီးန့ၣ်ဒီး ပအိၣ်ဒီးတၢ်လုၢ်အီၣ်နီၢ်ခိသးသမူအကျဲအကျိၤကွၢ်သ့ၣ်တဖၣ် လၢပတၢ်ဖံးအီၣ်မၤအီၣ်တဂၤတမံၤတဂၤတမံၤလီၤ. တဒ်သိးလိာ်အသးဘၣ်. ပဝဲတနီၤဒုဒီးပတၢ်ဖံးတၢ်မၤန့ၣ် ကမ့ၢ်တၢ်မၤလၢအဒိၣ်, ဒီးဒ်န့ၣ်အသိး ပဝဲတနီၤကမ့ၢ်လၢတနံၤအဂီၢ်တနံၤအဂီၢ် လၢပဘၣ်ဟးဖံးဟးမၤအီၣ်တၢ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ကယဲၢ်မ့ၢ်ပတၢ်ဖံးအီၣ်မၤအီၣ်အကျဲအကျိၤကွၢ်သ့ၣ်တဖၣ်န့ၣ်ဒီး ကပူၤဖျဲးဒီးတၢ်ကီတၢ်ခဲ တၢ်တီမၤတံာ်တာ် ပမၤတၢ်တမံၤဘၣ်တမံၤဒီး ကဟဲလၢကစၢ်ယွၤအတၢ်ကတဲာ်ကတီၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဒီးပကအီၣ်ဘၣ်အီဘၣ်သကိးကိးဒံကိးနီၢ်ဂၤဒဲးစ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီးပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢမုၢ်တနံၤန့ၣ်ဒီး အဝဲဒၣ်သ့ၣ်တဖၣ်န့ၣ် ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ကိးဒံကိးနီၢ်ဂၤဒဲးအဂီၢ်န့ၣ်ဒီး ပလိၣ်ဘၣ်ကစၢ်ယွၤအတၢ်မၤစၢၤလီၤ. ဒ်အမ့ၢ်ပှၤသူၣ်ဘီၣ်သးစၢ်တဖၣ်အသိး ကစၢ်ယွၤကဆှၢပူၤဆှၢဖျဲးအဝဲဒၣ်သ့ၣ်တဖၣ်လၢ တၢ်ကီတၢ်ခဲလၢအိၣ်ထီၣ်အသးလၢမုၢ်မဆါတနံၤအံၤသ့ၣ်တဖၣ်မ့ၢ်ဂ့ၤ, သုတမ့ၢ်ဖိတဖၣ်လၢလူၤဘၣ်သးမၤဘၣ်တၢ် ဒီးမၤကမၣ်လီၤဘၣ်က့ၤအသးခီဖျိ တၢ်တၤကျိၣ်တၢ်စ့ တၢ်အီမူၤအီဘှီး တၢ်သူကသံၣ်ကသီတဖၣ်နီတဂၤတဂ့ၤ, အဝဲဒၣ်သ့ၣ်တဖၣ်န့ၣ် ကသ့ၣ်ညါလီၤအသးလၢမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးမ့ၢ်တၢ်အိၣ်ဖှိၣ်အဂံၢ်အဘါ, မ့ၢ်စ့ၢ်ကီးထံကီၢ်အဂံၢ်အဘါ, မ့ၢ်စ့ၢ်ကီးဟံၣ်ဖိဃီတဖၣ်အတၢ်ဂံၢ်တၢ်ဘါ, အဃိသတးဒီးအဝဲသ့ၣ်ကိးဂၤဒဲးကသ့ၣ်ညါလီၤက့ၤအလုၢ်အပှ့ၤ, ဒီးကကျဲးစၢးအိၣ်မူဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤတၢ်မၤစၢၤအဒိၣ်အါစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပဖိဆံးဖိသ့ၣ်တဖၣ်လီၤ. မုၢ်မဆါတနံၤအံၤန့ၣ် ပထံၣ်ဘၣ်လၢပဖိဆံးဖိသ့ၣ်တဖၣ်စ့ၢ်ကီးန့ၣ်ဒီး န့ၢ်ဘၣ်ဃုာ်တၢ်ခွဲးတၢ်ယာ် လၢတၢ်မၤသကိးတၢ်ဒီးမိၢ်တၢ်အိၣ်ဖှိၣ်, မ့မ့ၢ်ဖိသၣ်ဆံးဖိသ့ၣ်တဖၣ်က့ဒီး ကစၢ်ယွၤဟ့ၣ်အဝဲသ့ၣ်တဖၣ်တၢ်လၢ် လၢအဝဲသ့ၣ်တဖၣ်တဲတၢ်တဲသ့, ရူးလံာ်စီဆှံသ့, သးဝံၣ်တၢ်သ့, သးဝံၣ်တၢ်ဘၣ်, ဒီးဒိးသူၣ်လီၤဘၣ်အသးအဃိသတးဒီး ပသးခုဒီးပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်ဘၣ်န့ၣ်လီၤ. ဒ်န့ၣ်အသိး ပအိၣ်ဒီးဖိဆံးဖိသ့ၣ်တဖၣ် လၢအိၣ်လၢမိၢ်အဃုာ်လၢ် လၢအီဒံးမိၢ်အနုၢ်ထံသ့ၣ်တဖၣ်ကိးဂၤဒဲး မ့ၢ်ဒၣ်ဖိသၣ်ဆံးဖိသ့ၣ်တဖၣ်လီၤ. တနီၤနီၤဒ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, တနီၤနီၤဒ်ပထံၣ်ဘၣ်လၢအိၣ်ဆူၣ်အိၣ်ချ့, ကစၢ်ယွၤကဟ့ၣ်ဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးမိၢ်သ့ၣ်တဖၣ်လၢအိၣ်ဒီးဃုာ်ဒီးသးလီၤ. ကစၢ်ယွၤဧၢ, တုၤလၢတၢ်ဆၢကတီၢ်ဘၣ်ဒီး မိၢ်ကိးဂၤဒဲးလၢအိၣ်ဒီးဒၢလီၢ်အတၤသၣ်တဖၣ် ကဆံးစၢ်ထီၣ်ဘၣ်က့ၤဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပဒီပုၢ်ဒီဝဲၢ် ပတံၤပသကိးသ့ၣ်တဖၣ် အါဒံအါဂၤ လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ် တနီၤနီၤဒုဒီး တၢ်ဆူးတၢ်ဆါဒုဃၢ လၢအဝဲဒၣ်သ့ၣ်တဖၣ်အဂီၢ်ဒီးဒိၣ်ဝဲဒၣ်ဒိၣ်မးန့ၣ်လီၤ. တနီၤနီၤဒုဒီးပထံၣ်ဘၣ်လၢကိးညၣ်ထီၣ်က့ၤ ဒီးတနီၤနီၤဒီးဘျါက့ၤဝဲဒၣ်လံအဃိ ပၢ်ယွၤဧၢ, လၢတၢ်ခဲလၢာ်အဖီခိၣ်ဒုဒီး ပစံးဘျုးဘၣ်ကစၢ်ယွၤလီၤ. ပသူၣ်ကညီၤ ပသးကညီၤဘၣ်က့ၤစ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤဒု ဒိၣ်မးလီၤ. သနာ်က့ဒီး လၢပဂံၢ်ပဘါ ဒီးပစိပကမီၤန့ၣ် တအိၣ်ဘၣ်သတးဒီး ပမၤစၢၤအဝဲသ့ၣ်တသ့တၢ်နီတမံၤဘၣ်. မ့မ့ၢ်တခီန့ၣ်ဒီးလၢကတီၢ်နၣ်ရံၣ်အံၤ ကယဲၢ်မ့ၢ်ပှၤလၢဘၣ်ဆူးဘၣ်ဆါကိးဒံကိးနီၢ်ဂၤဒဲး, တနီၤလၢဟံၣ်လၢဃီ, တနီၤန့ၣ်အိၣ်လၢတၢ်ဆါဟံၣ်ဆါဒၢး, တနီၤဒီးဘၣ်အိၣ်လၢတၢ်ကအုကစွါလီၢ်မံခိၣ်လီၤ. ကစၢ်ယွၤဧၢ, ပှၤလၢအမၤစၢၤအဝဲဒၣ်သ့ၣ်တဖၣ်သ့န့ၣ်မ့ၢ်ဒၣ်ကစၢ်ယွၤထဲတဂၤအဃိသတးဒီး ပှၤဘၣ်ဆူးဘၣ်ဆါကိးဂၤဒဲးအံၤန့ၣ် တနီၤနီၤကမ့ၢ်အသူၣ်ပှၤသးပှၢ်, တနီၤနီၤဒ်ကမ့ၢ်သးစၢ်, တနီၤနီၤဒ်ကမ့ၢ်ဖိသၣ်, တဂၤဒီးတဂၤဒ်အတၢ်ဆူးတၢ်ဆါဒၣ်ဝဲအိၣ်ဝဲအသိးန့ၣ်ဒီး ကတီၢ်နၣ်ရံၣ်အံၤ ပဆှၢထီၣ်သကိးလၢကစၢ်ယွၤအခီၣ်ထံး, ဒီးပဃ့စ့ၢ်ကီးလၢကစၢ်ယွၤ ဒုးအီၣ်ဒုးအီကသံၣ်ကသီတဖၣ် ခီဖျိသရၣ်သမါတဖၣ်အတၢ်အံးတၢ်ကွၢ်ဒီး ကဟဲဒၣ်ဝဲလၢယွၤအတၢ်ဆိၣ်ဂ့ၤ ဒီးယွၤအတၢ်မၤစၢၤ, ဒီးအဝဲဒၣ်သ့ၣ်တဖၣ်ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲး လၢလၢပှဲၤပှဲၤအဂီၢ်စ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဒီးဆိၣ်ဂ့ၤဘၣ်က့ၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်အမ့ၢ်တၢ်အိၣ်ဖှိၣ်သးပှၢ်သ့ၣ်တဖၣ်လီၤ. ပထံၣ်ဘၣ်လၢမိၢ်သးပှၢ်ပၢ်သးပှၢ်သ့ၣ်တဖၣ်အံၤန့ၣ် ဖဲအဝဲဒၣ်သ့ၣ်တဖၣ် ညါစၢ်ညါဘီၣ်လဲၤက့ၤ ဖံးမၤကဲဒံးအဆၢကတီၢ်န့ၣ် လၢတၢ်ဘူၣ်တၢ်ဘါအလီၢ်န့ၣ် တလီၤပျဲၢ်လီၤဟိဘၣ်. အဝဲဒၣ်သ့ၣ်တဖၣ်ကျဲးစၢးထဲးဂံၢ်ထဲးဘါ ကဲထီၣ်ဒိထီၣ်ထီ ကဲထီၣ်တၢ်ကွၢ်လိအလီၢ်လၢပှၤလၢအသူၣ်စၢ်သးဘီၣ်သ့ၣ်တဖၣ်အဂီၢ်သတးဒီး မ့မ့ၢ်ဆၢကတီၢ်ခဲအံၤန့ၣ် အဝဲသ့ၣ်တဖၣ်ဟဲက့ၤလၢတၢ်ဘူၣ်တၢ်ဘါအလီၢ်ဒုတတုၤလၢၤဘၣ်. သနာ်က့ဒီးပသ့ၣ်ညါစ့ၢ်ကီးလၢအိၣ်လၢဟံၣ်လၢဃီန့ၣ် အဝဲသ့ၣ်တဖၣ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤမိၢ်သးပှၢ် ပၢ်သးပှၢ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးဘၣ်က့ၤစ့ၢ်ကီးဒ်ပဒီပုၢ်ဒီဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်လီၤ. အဝဲဒၣ်သ့ၣ်တဖၣ် မ့ၢ်တအိၣ်ဘူးအိၣ်တံၢ်ဒီးပှၤသနာ်က့ဒီး ဖဲအဝဲသ့ၣ်တဖၣ်အိၣ်တၢ်အလီၢ် တနီၤဒ်န့ၣ်ကမ့ၢ်မုၢ်ဟါလီၤ, တနီၤဒ်ကမ့ၢ်မုၢ်နၤခီ, တနီၤဒီးကမ့ၢ်ဂီၤခီ, ဘၣ်ဆၣ်နာ်က့ဒီးပထံၣ်ဘၣ်လၢပဘူၣ်သကိးဘါသကိးယွၤလၢ ကလံၤကျါအံၤန့ၣ် အဝဲသ့ၣ်တဖၣ်တလီၤပျဲၢ်လီၤဟိနီတဘျီဘၣ်. မ့မ့ၢ်တခီန့ၣ်ဒီး အဝဲဒၣ်သ့ၣ်တဖၣ်ထဲးဂံၢ်ထဲးဘါ ကျဲးစၢးဝဲ ပၢၢ်ထီၣ်ဝဲ ဟ့ၣ်တၢ်ဆၢကတီၢ်လၢကစၢ်ယွၤ ဒီးပထံၣ်ဘၣ်လၢ မ့ၢ်ဒီပုၢ်ဒီဝဲၢ်တဖၣ်လၢ သန့ၤသးလၢကစၢ်ယွၤ ပာ်ဂံၢ်ပာ်ဘါကစၢ်ယွၤသတးဒီး လၢအဝဲဒၣ်သ့ၣ်တဖၣ်အတၢ်အိၣ်မူအဂဲၤပူၤ ဒ်မ့ၢ်ပှၤတဖၣ်လၢအဲၣ်ထူအဲၣ်ယွၤ အဲၣ်ဘူၣ်အဲၣ်ဘါ အဲၣ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ယူာ်ဃီၤအစိတၢ်ဟ့ၣ်တၢ်မၤစၢၤလၢပဝဲမိၢ်ခရံာ်တၢ်အိၣ်ဖှိၣ်အံၤစ့ၢ်ကီးန့ၣ်ဒီး တၢ်လီၤတူာ်လီၤကာ်တအိၣ်ခီဖျိတၢ်သ့မၤဂ့ၤမၤစၢၤတၢ်အါမံၤလီၤ. အဃိသတးဒီးကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ ပဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး တဂၤဒီးတဂၤလၢအလီၢ်သနၢၣ်ဒၣ်ဝဲ အိၣ်ဒီးဖိဒီးလံၤ အိၣ်ဒီးဒူၣ်ဖိထၢဖိကိးဂၤဒဲးလၢတၢ်ဖံးအီၣ်မၤအီၣ် တၢ်ကူၣ်ထီၣ်ဖးလီၤလၢကျဲအကပၤကပၤ ကမ့ၢ်ဒၣ်ဝဲပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး လၢတၢ်အိၣ်ဆူၣ်အိၣ်ချ့ လၢတၢ်ဖံးအီၣ်မၤအီၣ် လၢတၢ်ကူၣ်ထီၣ်ဖးလီၤ လၢတၢ်လဲၤတၢ်က့ၤအပူၤန့ၣ် ကပူၤဖျဲးဒီးတၢ်ကီတၢ်ခဲတၢ်ဘၣ်ဒိဘၣ်ထံးအကလုာ်ကလုာ်အဂီၢ်စ့ၢ်ကီးန့ၣ် ပၢ်ယွၤဧၢ, သးကညီၤကွၢ်က့ၤဒီးမၤစၢၤဒီးဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဘၣ်သုးလီၢ်သုးကျဲ ဘၣ်အိၣ်လၢတၢ်လီၢ်အါတီၤအါပူၤလၢပကီၢ်ပယီၤတဘ့ၣ်အံၤအပူၤန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ အဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး တနီၤနီၤဒ်ဒီးလၢနံၣ်သးပှၢ်အဆၢကတီၢ် ကဒိးန့ၢ်ဘၣ်စ့ၢ်ကီးဒ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲး ဖဲအဝဲဒၣ်သ့ၣ်တဖၣ်အိၣ်တၢ်ဆိးတၢ်အလီၢ်တပူၤလၢ်လၢ်သနာ်က့န့ၣ်ဒီး ကသူၣ်ခုသးခုဘၣ်ဝဲ ဒီးကသးမံသးမုာ်ဘၣ်ဝဲလၢအိၣ်ဘၣ်ဆိးဘၣ်လၢတၢ်လီၢ်တတီၤဘၣ်တတီၤန့ၣ်ဒီး ကမ့ၢ်ပှၤတဖၣ်လၢသူၣ်ဘူၣ်အသးဆူကစၢ်ယွၤအအိၣ် ဒီးကမ့ၢ်ပှၤကိးဂၤဒဲး လၢအဲၣ်ဘူၣ်အဲၣ်ဘါ အဲၣ်ထူအဲၣ်ယွၤ အဲၣ်သန့ၤသးလၢကစၢ်ယွၤ ဒီးပသ့ၣ်ညါစ့ၢ်ကီးလၢတၢ်ဘျုးတၢ်ဆိၣ်ဂ့ၤ လၢအဝဲဒၣ်သ့ၣ်တဖၣ်အဖီခိၣ်သနာ်က့ဒီး ထီဘိန့ၣ် အဝဲသ့ၣ်ဂံၢ်ထီၣ်ဒွးထီၣ်က့ၤဝဲ လၢကစၢ်ယွၤမၤတၢ်ဂ့ၤလၢ အဝဲဒၣ်သ့ၣ်တဖၣ်အဂီၢ်အဃိဒီး ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်က့ၤ အဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်က့ၤစ့ၢ်ကီးပထံပကီၢ်ပခိၣ်ပနၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, လၢပကီၢ်ပယီၤတဘ့ၣ်အံၤအပူၤန့ၣ် တၢ်မၤအသးအိၣ်ဝဲဒၣ်အကလုာ်ကလုာ်အဃိသတးဒီး တၢ်မၤအသးဒ်အသိးသ့ၣ်တဖၣ်သနာ်က့န့ၣ်ဒီး ပဝဲထံဖိကီၢ်ဖိသ့ၣ်တဖၣ်န့ၣ် ပကမၤဒ်လဲၣ်, ပမၤတသ့တၢ်နီတမံၤဘၣ်သတးဒီး ပကွၢ်ထီၣ်တၢ်ဆူကစၢ်ယွၤအအိၣ်, ကစၢ်ယွၤကမ့ၢ်ဒၣ်ဝဲပထံပကီၢ်ပခိၣ်ပနၢ်, ဒီးကစၢ်ယွၤကမ့ၢ်ဒၣ်ဝဲ ဟံၣ်ဒူၣ်ဃီထၢခိၣ်နၢ် အဂီၢ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်ကစၢ်ယွၤဆိၣ်ဂ့ၤတ့ၢ်ပှၤ, ဒီးကစၢ်ယွၤစိာ်ဆှၢတ့ၢ်လံပှၤအသိးန့ၣ်ဒီး လၢတၢ်ကီတၢ်ခဲတၢ်နးတၢ်ဖှီၣ် တၢ်ဃံးတၢ်စ့ၤဆၢကတီၢ်အံၤဒၣ်လဲာ်သနာ်က့ဒီး ကစၢ်ယွၤစိာ်ဆှၢဒံးပှၤလီၤ. ကစၢ်ယွၤဟ့ၣ်ဂံၢ်ဟ့ၣ်ဘါဒံးပှၤ, ကစၢ်ယွၤလုၢ်အီၣ်ပှၤ, ကစၢ်ယွၤပာ်မူပှၤ, ကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အကြၢးဝဲဘၣ်ဝဲဒီးပဝဲဒၣ်ကိးဒံကိးနီၢ်ဂၤဒဲးအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်နီၣ်ထီၣ်က့ၤစ့ၢ်ကီးဒံး ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးလၢအအိၣ်လၢကစၢၢ်ခံကလိကျါသ့ၣ်တဖၣ် လၢတၢ်ကီတၢ်ခဲတနီၤနီၤဒုးကီဝဲခဲဝဲလၢအဂီၢ်ဒိၣ်မးန့ၣ်လီၤ. ကစၢ်သးကညီၤကွၢ်ဒံးအဝဲဒၣ်သ့ၣ်တဖၣ် ဒ်သိးဒီးကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢကအီၣ်ဘၣ်အီဘၣ် အိၣ်ဘၣ်ဆိးဘၣ်က့ၤဂ့ၤဂ့ၤဘၣ်ဘၣ်, ဒီးတုၤလၢတၢ်ဆၢကတီၢ်ဘၣ်ခီဖျိကစၢ်ယွၤတၢ်သုးတၢ်ကျဲၤန့ၣ်ဒီး တဒူၣ်ဘၣ်တဒူၣ်တဂၤဘၣ်တဂၤ ကက့ၤအိၣ်ဘၣ်က့ၤလၢဒူသဝီတၢ်အိၣ်တၢ်ဆိးတၢ်အိၣ်ဖှိၣ်အပူၤစ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ဒီးကိးဒီးတၢ်လၢကစၢ်အအိၣ်န့ၣ်ဒီး တၢ်ထုကဖၣ်အဂ့ၢ်အကျိၤ လၢယကိးထီၣ်ယၢၤထီၣ်အီၤတလၢာ်တသ့သ့ၣ်တဖၣ်မ့ၢ်အိၣ်လီၤတဲာ်တ့ၢ်ဒီး ကစၢ်ယွၤကသးကညီၤဒီးမၤလၢမၤပှဲၤက့ၤ တၢ်ထုကဖၣ်လၢအဂ့ၢ်အကျိၤလၢအအိၣ်လီၤတဲာ်တ့ၢ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပဃ့တၢ်လၢကစၢ်သးဘိယွၤအအိၣ်လီၤ. ပၢ်ယွၤဧၢ, ပမ့ၢ်ဒၣ်ဖိဂံၢ်စၢ်ဘါစၢ်ကိးဂၤဒဲး ပအိၣ်သဒၢနခီၣ်ထံးမဲာ်ညါတသ့ဘၣ်သတးဒီး ပှၤကပာ်န့ၢ်ပတၢ်ဂံၢ်စၢ်ဘါစၢ် ကိးဒံကိးနီၢ်ဂၤဒဲး, ဒီးဒိကနၣ်ပတၢ်ထုကဖၣ် ပတၢ်ဃ့သုးဃ့ကညးသကိးကစၢ်အံၤ လၢတၢ်မုၢ်လၢ်တမံၤဃီ, ဒီးတၢ်သးတဖျၢၣ်ဃီ, ဒီးတၢ်နဲၣ်တမံၤဃီအပူၤအံၤန့ၣ် တမ့ၢ်လၢပတၢ်လၢတၢ်ပှဲၤဒၣ်ပှဲၤအဃိဘၣ်. မ့မ့ၢ်တခီန့ၣ်ဒီး မ့ၢ်ထဲလၢဖိခွါကစၢ်ယ့ၣ်ၡူးခရံာ် လၢအအဲၣ်ပှၤဟ့ၣ်ပှၤတၢ်ကပီၤ ဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်အကတီၢ်လီၤ. လၢတၢ်ထၢဖှိၣ်အကတီၢ်ပကနၢ်ဟူဘၣ် ခွါယၢၢ်တၢ်သးဝံၣ်န့ၣ်လီၤ. အဆိ လူၤထီၣ်ဆိဒိၣ်မးဘှံးန့ၣ်လီၤ. လုၢ်ထီၣ်သကိးဒိၣ်မးဘူၣ်, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဟ့ၣ်ပှၤတၢ်ခဲလၢာ် လၢအဂ့ၤဝဲ လၢအကြၢးဘၣ်ဝဲဒီးပဝဲသ့ၣ်တဖၣ်လီၤ. ဒီးကစၢ်သးဘိယွၤဧၢ, နဆိၣ်ဂ့ၤပှၤ, နဒုးလၢထီၣ်ပှဲၤထီၣ်က့ၤတၢ်လၢအလိၣ်ဒီးပဝဲသ့ၣ်တဖၣ်ထီဘိတဘိယူၢ်ဃီလၢပသးသမူအဂီၢ်, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤလၢ တၢ်ဟဲပာ်ဖှိၣ်ထီၣ်က့ၤသးဒီးဘူၣ်ထီၣ်ဘါထီၣ်ကစၢ်ယွၤ ပဟဲစိာ်ဆူတၢ်အ့ၣ်ဒိၣ်မးဘူၣ် တူၢ်လိာ်ဘၣ် ဒီးဆိးကါသူလၢ် ဒ်တၢ်ဘၣ်ကစၢ်အသးဒၣ်ဝဲအသိး, လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါခဲလၢာ် လၢယူၢ်ဃီၤဆူတၢ်ဟ့ၣ် တမ့ၢ်ထဲဒိၣ်မးဘူၣ်ဘၣ် လၢတၢ်ဟ့ၣ်အဂုၤအဂၤ ကိးမံၤကိးမံၤဒဲးအဖီခိၣ်, ကစၢ်ကမၤပှဲၤက့ၤတၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ်, ဒီးဆိၣ်ဂ့ၤဒူၣ်ဖိထၢဖိဟံၣ်ဖိဃီဖိပှၤလၢဘၣ်ထွဲအဝဲသ့ၣ်ကိးဂၤဒဲး ဒ်ကစၢ်ဆိၣ်ဂ့ၤဒီးဆှၢတ့ၢ်လံအသိးန့ၣ်တက့ၢ်. ကစၢ်ဧၢ, ဟ့ၣ်လုၢ်ထီၣ်အးလီၤက့ၤ ဒိၣ်မးဘူၣ်ဖိသ့ၣ်တဖၣ် ခဲလၢာ်ဆူပကစၢ်အစုပူၤ ပဃ့ပဒိးသန့ၤခီဖျိထဲဒၣ်လၢခရံာ်မံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး နဟ့ၣ်လီၤပှၤ ပစီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ဆၢကတီၢ်နၣ်ရံၣ်ခဲအံၤဒီး ပကလဲၤဆူတၢ်ဟံးန့ၢ်က့ၤ နီၢ်သး လၢအမ့ၢ်ဝဲဒၣ်ယွၤအကလုၢ်ကထါန့ၣ်လီၤ. ဒီးတနံၤညါအံၤပအိၣ်ဒီး ကစၢ်ယွၤအကလုၢ်ကထါလၢအမ့ၢ် လံာ်စီဆှံအခီၣ်တဃၣ်ခံတီၤ, ဒ်ပသရၣ်ဒိၣ်လၢခ့ၣ်ကီဟ့ၣ်နီၤပှၤလၢကစၢ်အကလုၢ်ကထါ အဃုထၢတ့ၢ်ဝဲအသိးန့ၣ်လီၤ. အဆိကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 6 အဆၢဖိ 33 န့ၣ်လီၤ. မးသဲအဆၢဒိၣ် 6 အဆၢဖိ 33 န့ၣ်လီၤ. မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ခံတီၤတတီၤန့ၣ် လံာ်မၤတၢ် အဆၢဒိၣ် 17 အဆၢဖိ 28 န့ၣ်လီၤ. လံာ်မၤတၢ်အဆၢဒိၣ် 17 အဆၢဖိ 28 န့ၣ်လီၤ. အဂ့ၢ်ဒ်အံၤ, ပမူ ဒီးပဂဲၤ, ဒီးပအိၣ်လၢအပူၤလီၤ. ဒ်ပှၤမၤထါလၢသုကျါတနီၤနီၤစံးဝဲအသိး, အဂ့ၢ်ဒ်အံၤ, အစၢၤအသွဲၣ် မ့ၢ်စ့ၢ်ကီးပှၤသ့ၣ်အံၤပဝဲ. လၢတၢ်သဂၢၢ်ယွၤအကလုၢ်ကထါ တၢ်ကစီၣ်အဂီၢ်န့ၣ်ဒီး, ပဝဲခဲလၢာ်ပကသးဝံၣ်သကိးထါအသီနီၣ်ဂံၢ် 129 န့ၣ်လီၤ. ထါအသီနီၣ်ဂံၢ် 129 န့ၣ်လီၤ. တၢ်သးဝံၣ်အခိၣ်တီလၢအစံးဘၣ်ပှၤ, ယ့ၣ်ၡူးမ့ၢ်တၢ်ခဲလၢာ်ယိာ်ဂီၢ်, အိၣ်ဝဲဒၣ်လွံၢ်ဆၢ ပကသးဝံၣ်သကိးကိးဆၢဒဲးမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်ဒိၣ်, ပဝဲသရၣ်ဒိၣ်အဲၣ်လီၤလးအစုပူၤလၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. ယ့ၣ်ၡူးမ့ၢ်တၢ်ခဲလၢာ်ယဂီၢ်, တၢ်မုာ်ဒီးတၢ်သးခု မ့ၢ်ဝဲယဂံၢ်ယဘါကိးနံၤ, တလီၤဃံၤဖဲခရံာ်အအိၣ်, ယလဲၤဆူအအိၣ်ဖဲသးအုး, ပှၤဂၤမၤသးခုယၤတသ့, ဖဲယသးအုး ဒုးသးခုယၤ တံၤသကိး, ယ့ၣ်ၡူးမ့ၢ်တၢ်ခဲလၢာ်ယဂီၢ်, ဖဲယဘၣ်တၢ် အိၣ်မုာ်ဃံလၤထီဘိ, တၢ်ဘူၣ်ထီၣ်ယီၤ သးခုလၢပှဲၤ တံၤသကိး. ပဝဲသ့ၣ်ကိးဒ်နီၢ်ဂၤဒဲးလၢအိၣ်လၢကစၢ်အမဲာ်ညါ, တနံၤအံၤ, မ်ပကစၢ်ယ့ၣ်ၡူးခရံာ် တၢ်ဃူတၢ်ဖိး ဒီးတၢ်လၢတၢ်ပှဲၤ ကပၢဒၣ်ပသူၣ်ပသး မ့ၢ်တၢ်လၢပအဲၣ်ဒိး ဆၢဂ့ၤဆၢဝါလိာ်သကိးပသးန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအိၣ်လၢကစၢ်အမဲာ်ညါကိးဂၤဒဲး, လၢသရိာ်စိမိၤပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ပဆၢဂ့ၤဆၢဝါလိာ်သကိးပသး နံၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤ ကစၢ်အကလုၢ်ကထါ လၢသးအိၣ်ဟ့ၣ်ခီဟ့ၣ်နီၤန့ၣ် အခိၣ်တီန့ၣ် မ့ၢ်ဝဲဒၣ် ဆိ, ခိၣ်တီတဖျၢၣ်လီၤ. ယဘၣ်အံၤလီၤ ခဲကဲဝဲကပဲာ်ပၢ်အဃိန့ၣ် ယမၤလီၤတဖျၢၣ်လီၤ. ခီမံဘၣ်တဲာ်နာ်က့ တသးပ့ၤနီၣ်မး, မ်သုတကမၣ်ဒီးတံၤသရၣ်ဆိတဂ့ၤ. အကဲဝဲပတၢ်ဆိအီၤန့ၣ် အန့ၣ်မ့ၢ်ဝဲဒၣ်ဆိ. အဃိန့ၣ် ယၤဒီးပုၢ်ဒ့ခွါသရၣ်ဟ့ၣ်သါ ပအိၣ်ကၠိခါဖး ခၢၣ်ဖဲယၤ ခၢၣ်ဖဲဂီၤလီၤ. ဘၣ်ဆၣ်ယကွၢ်က့ၤ ပတမၤဘၣ် ပြဇာဖးယံာ်ကံလံ. အဃိန့ၣ် ကတဲမ့ၢ်အဝဲသရုပ်ဆောင်, အဝဲသရုပ်ဆောင်ဂ့ၤန့ၢ်ယၤတစဲး, ယဲယၤန့ၣ် ယကိၢ်လၢတၢ်ကပၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်အံၤ အဝဲကသရုပ်ဆောင်န့ၢ်ပှၤ, ကဲ ကဲ, တဘျီန့ၣ်လၢ မၤတကိးနၤဒ်န့ၣ် ကဲ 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 ဘၣ်စဲလဲၣ်န့ၣ် တဘျီန့ၣ် လၢခီလံၤကၠိတဖျၢၣ်အပူၤန့ၣ် ကၠိခိၣ်ဖးဒိၣ်န့ၣ် အဝဲဒၣ်ကိးဖှိၣ်ဝဲဒၣ်ကၠိဖိသ့ၣ်တဖၣ်အကျါန့ၣ် ကိးဝဲဒၣ် ကၠိဖိအကျါန့ၣ် ကိးဝဲဒၣ် ကၠိဖိစီၤဟ့ၣ်သါ အဘျီဘၣ်အဝဲကဟဲထီၣ် ကိးဝဲဒၣ် ဘျီန့ၣ် တဲဝဲဒၣ် နသးကွၢ်လၢနမဲာ်ညါ တၢ်အိၣ်သ့ၣ်တဖၣ်အံၤအကျါန့ၣ် လီၤဆီဒၣ်တၢ်ခွးတဘ့ၣ်အပူၤန့ၣ် တၢ်လၢနထံၣ်အီၤ လၢအမ့ၢ်ဝဲဒၣ် နၢ်ဖီၣ်တၢတခါ လၢအမ့ၢ်ဝဲဒၣ်မဲာ် တၢ်လၢနထံၣ်ဝဲဒၣ်အသီတခါ လၢအမ့ၢ်ဝဲဒၣ် လၢၢ်ကိၣ်လိၤ ဒီးတၢ်လၢနထံၣ်အသီတခါ နစံမံဘၣ်ပာ်လီၤစဲးတခါ သၢခါတခါလၢအမ့ၢ်ဒၣ်မဲာ်အဖျၢၣ်ဆံးဖိသ့ၣ်တဖၣ်အံၤန့ၣ် မၤပှဲၤအီၤ လၢခွးဆံးဆံးဖိလၢ အအိၣ်ဝဲဒၣ်အကလီတဘ့ၣ်အပူၤန့ၣ် မၤပှဲၤအီၤ ဃုာ်ဒီးထံတခါန့ၣ်တက့ၢ်. ဖဲန့ၣ်ကၠိဖိစီၤဟ့ၣ်သါန့ၣ် အဝဲဒၣ်လဲၤပာ် လဲၤပာ် ဆိကမိၣ် အဝဲပာ်ထီၣ်အစုလၢအခးအဖီခိၣ် ထောက်ခးဝဲဒၣ် ဆိကမိၣ် ဘၣ်မၤဒ်လဲၣ်, ဘၣ်ပၢနုာ်မဲာ်လၢအဆိဟီ, မ့ၢ်ပၢနုာ်မဲာ်န့ၣ် ပၢနုာ်အဂၤဘၣ်တြီၤ, ဘၣ်ပၢနုာ်ထံလၢအဆိဧါ. အဝဲဆိကမိၣ်ဝဲဒၣ် တၢ်တခါအံၤတမ့ၢ်တၢ်လၢအစှၤဘၣ်. အဃိန့ၣ် တၢ်အဆိကတၢၢ် မ့ၢ်တၢ်အရ့ဒိၣ်ကတၢၢ်လၢကဘၣ်နုာ်လီၤအံၤန့ၣ် တၢ်အဒိၣ်ကတၢၢ် လၢယတၢ်အိၣ်မူပူၤန့ၣ် ယပာ်အီၤလၢကစၢ်ယွၤလီၤအဃိန့ၣ် ယကဟံးတၢ်အဒိၣ်သ့ၣ်တဖၣ်လၢအဆိ, ဒီးယကပၢနုာ်မၤပှဲၤခွးလီၤ. ဝဲဒၣ်ဟံးဒီးလၢၢ်ဖးဒိၣ်ကတၢၢ်တဖျၢၣ် ဖးဒိၣ်ကတၢၢ်တဖျၢၣ်, အဝဲပၢနုာ်လၢခွးအပူၤ, တၢ်ဟံးထီၣ်ဒီးလၢၢ်ဖးဒိၣ်တဖျၢၣ်, ပၢနုာ်လီၤဝဲဒၣ်, တၢ်ဟံးထီၣ်ဝဲဒၣ်လၢၢ်ဖးဒိၣ်တဖျၢၣ် ပၢနုာ်ဝဲ, အိၣ်တထူၣ်ဘၣ် ပၢလီၤခဲလၢာ်, ပၢနုာ်လီၤခဲလၢာ်ခဲဆ့လီၤ. ပၢနုာ်လီၤခဲလၢာ်ခဲဆ့ဘျီန့ၣ် ဆိကမိၣ်အံၤတခါလံ အဆင်ပြေလံ တြီၤခဲလၢာ်လံ. လၢခံဘျီန့ၣ် ဆိကမိၣ်ကဒီးဝဲဒၣ် တခါဒ်ဝံၤလံ ဘၣ်ပၢနုာ်ကဒီးတၢ်မနုၤလဲၣ်, အိ တၢ်အရ့ဒိၣ်ခံခါတခါ လၢအမ့ၢ်ဝဲဒၣ်လၢၢ်လၢအဆံးလီၤအသးတစဲး ယကဘၣ်ပၢနုာ်ဆိလီၤ. ဖဲန့ၣ်ဝဲဒီးပၢနုာ်, ပၢနုာ်လီၤကယီကယီ, ပၢနုာ်လီၤဝဲဒၣ်ကယီကယီ တရူးယ့ ပၢနုာ်ယ့, တရူးယ့ ပၢနုာ်ယ့, အဝဲပၢနုာ်ယ့ တရူးယ့, ပၢနုာ်ယ့ တရူးယ့မး, ဒီးကွၢ်ဝဲဒၣ်တခါ ဘၣ်ကကဲထီၣ်ဧါ လၢၢ်ဖးဒိၣ်တနီၤဂၤဘၣ်ရွှေ့အလီၢ်ဖိတစဲးအသၢ, အဝဲဒၣ်တရူးယ့ ပၢနုာ်ယ့, ပ ပၢနံၣ်တရူးယ့လၢကွၢ်လံခွါလံခါပူၤတလၢာ်ဒံးဘၣ်, နာ်က့တြီၤဒ်, စရီ အဝဲဒၣ်ပၢနံၣ်ဝဲဒၣ်, ဒီးလၢဖးဒိၣ်အပူၤန့ၣ်, လၢတနီၤဒုး ကဘၣ်သံကွံာ်ဝဲအလီၢ်တစဲးန့ၣ်, သ့ၣ်ညါဝဲတစဲးလံ. အဃိန့ၣ် အဝဲဒၣ်ပၢနံၣ်ယ့တရူးယ့ ပၢနံၣ်ယ့တရူးယ့ဘျီ, အဒၣ်ဆၣ်လီၤတစဲး, ဆၣ်လီၤဝဲဒၣ်တစဲးတစဲး, ဆိကမိၣ်ကဒီးဝဲဒၣ် တၢ်တခါအံၤန့ၣ် အိၣ်တ့ၢ်ဒံးတမျိုးခံမျိုးဒံး, အဃိန့ၣ်တၢ်လၢအစှၤလီၤဝဲဒၣ်တစဲးဖိ, အဝဲဒၣ်ပၢနုာ်ဝဲတၢ်အဒိၣ်သ့ၣ်တဖၣ်ဝံၤဘျီန့ၣ်, ဆိကမိၣ်ဝဲဒၣ်တၢ်လၢအရ့ဒိၣ်စှၤစှၤဖိသ့ၣ်တဖၣ်န့ၣ် ယကပၢနုာ်အီၤလၢလီၢ်ခံဘျီန့ၣ် အဝဲပၢနုာ်လီၤဝဲဒၣ်မဲာ်, တၢ်လီၢ်ဖိဒုတသ့ဝဲလၢၤဘၣ်, ဘၣ်ဆၣ်ပၢနုာ်လီၤဝဲဒၣ်မဲာ်, ပၢနုာ်ပၢနုာ်အီၤအိၣ်တ့ၢ်ထံတခါဒံး, ဘၣ်လူလီၤထံဧါ, ဖဲန့ၣ်ဘျီန့ၣ် အဝဲဒၣ်ဟံးထီၣ်ဝဲဒၣ်ထံ လူလီၤ, တၢ်နလူလီၤထံဘျီန့ၣ် မဲာ်ဟးမၢ်လီၤန့ၣ်, လူလီၤဝဲဒၣ်ထံ, လူလီၤဝဲဒၣ်ထံ, လူလီၤစ့ၢ်ကီး, လူလီၤဝဲဒၣ်ထံ ကယီကယီကယီ, အဘျီထးပၢနုာ်အီၤဒီးမဲာ်, လူလီၤထံ, ပၢနုာ်ဝဲဒၣ်မဲာ်, လၢခံအဝဲဒၣ်ပၢနုာ်ဝဲဒၣ်မဲာ်ဒီးလူလီၤထံ, မဲာ်ဒီးလူလီၤထံဘျီန့ၣ် ပထံၣ်ဘၣ်ဝဲဒၣ်လၢမဲာ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လီၢ်လၢအလီၤဟိသ့ၣ်တဖၣ်မ့ၢ်ဂ့ၤ, ထးပၢနုာ်ကဒီးမဲာ်, ဒီးပၢနုာ်လီၤထံ, လၢခံကတၢၢ်ဒ်ပထံၣ်ဘၣ်ဝဲဒၣ်အသိးန့ၣ်, အဝဲဒၣ်အမဲာ်ဖိသ့ၣ်တဖၣ် မ့ၢ်မၤဝဲကယီကယီန့ၣ်, မဲာ်ဖိသ့ၣ်တဖၣ်ခဲလၢာ် ကဟံးန့ၢ်ဝဲဒၣ်အလီၢ်လၢထံခွါတခါအပူၤ, ဒီးထံစ့ၢ်ကီးလၢာ်လၢာ်, ဒီးမဲာ်တခါအံၤစ့ၢ်ကီး အဝဲဒၣ်လၢာ်ဝဲဒၣ်န့ၣ်လီၤ. အဃိန့ၣ် အဝဲဒၣ်နၢ်ပၢၢ်ဝဲဒၣ်လီၤတံၢ်လီၤဆဲး, တနံၤညါအံၤ တၢ်အရ့ဒိၣ်ကတၢၢ် လၢပတၢ်အိၣ်မူပူၤလၢပကမၤပှဲၤအီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ဒီးအဝဲဒၣ်သ့ၣ်ညါဝဲဒၣ်န့ၣ်လီၤ. ပစံးဘျုးဘၣ်ပဒ့ခွါ ပဒဲကစံးဟ့ၣ်ဘၣ်သရၣ်ဒ့ တနံၤညါအံၤ ကစၢ်အကလုၢ်ကထါ လၢပသးအိၣ်မၤလိသကိးအီၤ ဒ်မုၢ်ကၢၢ်ပပုၢ်ဒ့ခွါ သရၣ်အဝဲဒၣ်ဒုးနဲၣ်ဝဲဒၣ်အသိးန့ၣ်လီၤ. တနံၤညါအံၤ တၢ်အိၣ်ဝဲဒၣ်အါမးလၢဟီၣ်ခိၣ်တဘ့ၣ်မဲာ်ဖံးခိၣ် တၢ်လၢပဘၣ်မၤအီၤ, တၢ်လၢပကြၢးမၤအီၤ, ဒီးတၢ်လၢပမၤအီၤတခါဂ့ၤတခါဂ့ၤသ့ၣ်တဖၣ် တနံၤညါအံၤ ပှၤကိးဂၤဒဲးအတၢ်မၤအါ, တၢ်မၤအါတုၤဒၣ်လဲာ် လၢပတဲဝဲဒၣ် ဟ့ၣ်က့ၤတၢ်ဆၢကတီၢ်, ဟ့ၣ်က့ၤတၢ်လီၢ် လၢကစၢ်ယွၤအဂီၢ်န့ၣ် တၢ်လီၢ်တအိၣ်ဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢပအဲၣ်ဒိးမၤလိအီၤ ကစၢ်ကလုၢ်ကထါ မုၢ်ကၢၢ်ဒ်ပုၢ်ဒ့ခွါဖးထီၣ်ဝဲဒၣ်လံာ်စီဆှံ လၢအမ့ၢ်ဒၣ်လံာ်မးသဲ ပကထံၣ်ဘၣ်ဒၣ်ဖဲ 6 ဆၢဖိ 53, ကစၢ်ခရံာ်စ့ၢ်ကီးဒုးသ့ၣ်နီၣ်ထီၣ်က့ၤပှၤ တၢ်ဂ့ၢ်လၢအမ့ၢ်ဝဲဒၣ်မလဲၣ် ဃုဆိ. အဃိတနံၤအံၤ တၢ်ဂ့ၢ်မိၢ်ပှၢ်လၢပဝဲသ့ၣ်တဖၣ်ပအဲၣ်ဒိးမၤလိန့ၣ်မ့ၢ်ဒၣ်ဆိ. တချုးလၢပဝဲသ့ၣ်တဖၣ် ပလဲၤဒံးလၢတၢ်နီၤဖးဒံးဘၣ်ဒီး တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ဂ့ၢ်လၢလံာ်စီဆှံပူၤတနီၤ လၢပကပာ်သူၣ်ပာ်သးဒီးဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် တနံၤညါအံၤ လံာ်စီဆှံသိၣ်လိပဝဲသ့ၣ်တဖၣ် ရ့လိာ်နသးဒီးယွၤ, ဒီးနကအိၣ်မုာ်လီၤ. တနံၤညါအံၤပဝဲသ့ၣ်တဖၣ် တၢ်ဘၣ်ပှၤတမုာ်ဘၣ်. တၢ်အိၣ်သးတၢ်မၤအသးသ့ၣ်တဖၣ်အံၤ ပကွၢ်ဆၢၣ်မဲာ်အီၤဘၣ်ပှၤတမုာ်ဘၣ်. ဘၣ်ဆၣ်ဒ်လံာ်စီဆှံသိၣ်လိဝဲဒၣ်အသိး ရ့လိာ်နသးဒီးယွၤ, နကအိၣ်မုာ်န့ၣ်လီၤ. အဃိန့ၣ် တနံၤအံၤမုၢ်ကဖဲလံာ်စီဆှံတၢတတီၤန့ၣ် ပကထံၣ်ဘၣ်ဒၣ်လၢလံာ်မၤတၢ်အဆၢဖးဒိၣ် 17 ဆၢဖိ 28 န့ၣ်တဲလဲၣ်, ပကအိၣ်မူလၢကစၢ်ယွၤအဂီၢ်, အဝဲဒၣ်တ့ပှၤ, ဒီးပှၤအံၤပမ့ၢ်ယွၤအတၢ်ပဝဲန့ၣ်လီၤ. အဃိလံာ်မၤတၢ်အဆၢဒိၣ် 17 ဆၢဖိ 28 န့ၣ် ပဝဲသ့ၣ်ကိးဂၤဒဲးအံၤ ပအိၣ်မူမ့ၢ်ဒၣ်လၢကစၢ်ယွၤအဂီၢ်န့ၣ်လီၤ. မ့တမ့ၢ်လၢကစၢ်ယွၤအဂီၢ် တၢ်အိၣ်မူန့ၣ်တအိၣ်ဘၣ်န့ၣ်လီၤ. လံာ်ကလီးစဲ အဆၢဖးဒိၣ် 2 အဆၢဖိ 9 တုၤလၢ 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တၢ်ခဲလၢာ်အတၢ်လၢတၢ်ပှဲၤန့ၣ်အိၣ်ဒီးကစၢ်ယွၤ, တၢ်ပၢတၢ်ပြးခဲလၢာ်အိၣ်လၢယွၤအစုအဖီလာ်န့ၣ်လီၤ. အဃိတနံၤညါအံၤ, ကလီးစဲ 2:9 တုၤလၢ 10 သိၣ်လိပဝဲသ့ၣ်တဖၣ်, လၢပဝဲသ့ၣ်တဖၣ် တၢ်ခဲလၢာ်အိၣ်လၢကစၢ်ယွၤအ control အဖီလာ်န့ၣ်လီၤ. 1 ပ့းတရူး အဆၢဒိၣ် 5 အဆၢဖိ 8, တနံၤညါအံၤ ပဝဲဒ်ပတပာ်သူၣ်ပာ်သးဘၣ်, ဘၣ်ဆၣ်ပဒုၣ်ပဒါမုၣ်ကီၤလံၢ်ဒုး လူၤဃုဝဲဒၣ်ပှၤ လၢကယူၢ်လီၤဝဲဒၣ်, ဒီးအဝဲဒၣ်မံဒီးတမံခ့ဘၣ်. အဃိတနံၤညါအံၤ, ပကစၢ်ယွၤလၢအကွၢ်လီၤပှၤဒီးတမံခ့ဘၣ်တဂၤအံၤန့ၣ်, ပကဘၣ်အိၣ်ဝဲဒၣ်လၢအဝဲအတၢ်ပၢတၢ်ဆှၢအဖီလာ်န့ၣ်လီၤ. တနံၤညါအံၤ ပအိၣ်လၢတၢ်အချၢ လၢပဝဲသ့ၣ်တဖၣ်တသ့ဘၣ်အဒိ ပမ့ၢ်ကွၢ်တရူးကီၢ်န့ၣ်, အဝဲသ့ၣ်တဖၣ်ကးဃာ်ဝဲဒၣ်အထံကီၢ်လၢ Great Wall န့ၣ်, မတၤမၤဟဲနုာ်တသ့ဘၣ်. ဘၣ်ဆၣ်အနံၣ် 100 Great Wall န့ၣ် ပှၤဘီၣ်တခါပှၤသံဂၤ ခံကလီၤဘျဲၣ်, ဒီးဘီၣ်ဒီးပသ့ဝဲယံာ်လၢအနံၣ်လၢ 100 န့ၣ်, ဘၣ်ဆၣ်ဖဲပကထံၣ်ဘၣ်ဒၣ် အနံၣ် 100 တီၢ်ပူၤ အဝဲသ့ၣ်ကွၢ်ဒၣ် Great Wall တခါအံၤအပူၤန့ၣ်, ဒုၣ်ဒါဟဲနုာ်ဝဲဒၣ်သ့သၢဘျီန့ၣ်လီၤ. ဟဲနုာ်ဝဲဒၣ်လၢတၢ်မနုၤအဃိလဲၣ် က့ၤဃုဝဲဒၣ် အဝဲသ့ၣ်ထံၣ်က့ၤဝဲဒၣ်တၢ်မနုၤလဲၣ်, မ့ၢ်ဒၣ်လၢပှၤခီၣ်က့ၤလၢ်ပ့ၤလၢ်ယုၢ်အဃိလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် နီၢ်သးလၢမ့ၢ်ဒၣ်ကစၢ်ယွၤ မ့ၢ်ကစၢ်လၢအကွၢ်လီၤပှၤအဃိ ပဒုၣ်ပဒါဒ်ကအိၣ်ခိးပှၤဒ်ခ့ယုၢ် လၢကညီသီၣ်ရူၢ်ရူၢ်အသိးလီၤ. ဘၣ်ဆၣ်ပဝဲသ့ၣ်တဖၣ် ကစၢ်လၢကွၢ်လီၤပှၤတမံခ့ဘၣ်အဃိန့ၣ် ပကဘၣ်အိၣ်လၢကစၢ်အပူၤန့ၣ်လီၤ. အ့းဖ့းစူး 6 အဆၢဖိ 11, တနံၤညါအံၤတမ့ၢ်ပကနိတၢ် တမ့ၢ်ပကနိတၢ်ဒီးတၢ်လၢပထံၣ်အီၤလၢပမဲာ်ဘၣ်, မ့ၢ်တၢ်နါလၢမူဖးဖီသ့ၣ်တဖၣ်. အဃိန့ၣ်တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်, ပကဘၣ်သိးထီၣ်ကစၢ်ယွၤအစုကဝဲၤ လၢကတဲာ်ကတီၤဝဲဒၣ်လၢပဝဲသ့ၣ်တဖၣ်အပဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲ လံာ်စီဆှံသိၣ်လိပှၤလီၤတံၢ်လီၤဆဲးလၢမၤဂၢၢ်မၤကျၢၤလီၤ. မးသဲ 6 အဆၢဖိ 33 ဒ်မ့ၢ်ကသိၣ်လိပှၤ ဃုဆိကစၢ်ယွၤအဘီအမုၢ်, တၢ်လၢအလိၣ်သ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤလီၤ. ယိၤဟၣ်အဆၢဒိၣ် 15 အဆၢဖိ 7, 8, သိၣ်လိပှၤဒ်လဲၣ်, အိၣ်လၢယပူၤ. အဃိတနံၤညါအံၤပဝဲပဘၣ်အိၣ်ဆိလၢကစၢ်ယွၤအပူၤ, အိၣ်လၢယပူၤ, ဒီးယကလုၢ်ကထါမ့ၢ်လၢသုပူၤန့ၣ် ဖဲဒၣ်သုသး, သုဃ့တၢ်ဒီးသုကန့ၢ်ဘၣ်န့ၣ်လီၤ. လၢအကတၢၢ်တဆၢလၢလံာ်စီဆှံလၢမၤဂၢၢ်မၤကျၢၤပှၤန့ၣ် ဖံလံးပံးအခိၣ် 4 အဆၢဖိ 6 တုၤလၢ 7 မ့ၢ်ဝဲဒၣ်တၢ်မနုၤလဲၣ်, စံးဘျုးယွၤ, ဒီးထုကဖၣ်လၢကစၢ်ယွၤအတၢ်ပၢတၢ်ဆှၢအံၤအဖီလာ်န့ၣ်တက့ၢ်. အဃိန့ၣ် တနံၤညါအံၤလံာ်စီဆှံဆၢ လၢပမၤလီၤတံၢ်အီၤ လၢပဝဲတဂၤဒီးတဂၤအဂီၢ်အံၤန့ၣ် မ့ၢ်ဝဲဒၣ်တၢ်လၢ လံာ်စီဆှံကစၢ်ယွၤအတၢ်အၢၣ်လီၤလၢတဆီတလဲနီတဘျီဘၣ်, လၢကဘၣ်ဝဲဒၣ်ထီဘိ, လၢတနံၤညါအံၤ ပကဘၣ်အိၣ်ဆိးလၢကစၢ်ယွၤအပူၤ, ဒီးဒိးပၢဒိးဆှၢပသးလၢကစၢ်ယွၤန့ၣ်လီၤ. အဃိတၢ်နီၤဖးတၢတထံၣ် လၢတနံၤညါအံၤပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်လိာ်သကိးပသး လၢတနံၤညါအံၤဆိတၢတဖျၢၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်, ဆိလၢတၢ်စးထီၣ်မုၢ်တနံၤအံၤ လၢတၢ်ဖးလံာ်စီဆှံဒီးဘါထုကဖၣ်. ဆိလၢတၢ်စးထီၣ်မုၢ်တနံၤအံၤ လၢတၢ်ဖးကလုၢ်ကထါ ဒီးဘါထုကဖၣ်. လံာ်မၤတၢ်အဆၢဖးဒိၣ် 13 အဆၢဖိ 22, လံာ်စီဆှံတတီၤအံၤ မ့ၢ်တၢ်တခါလၢအဝဲဒၣ်ပာ်ဖျါက့ၤဝဲဒၣ် မတၤအဂ့ၢ်လဲၣ်န့ၣ်ဝဲဒၣ် ယွၤအခ့အတီပှၤလိၤစီၤဒၤဝံးအဂ့ၢ်န့ၣ်လီၤ. ဖဲပကထံၣ်ဘၣ်တဲဒ်လဲၣ်, ဒီးပာ်ကွံာ်အီၤလၢ ဒီးပာ်ထီၣ်စီၤဒၤဝံးလၢစီၤပၤ, ဒီးအုၣ်အသးလၢအဂီၢ်ဒီးစံးဝဲဒၣ်, ယထံၣ်န့ၢ်ပှၤလၢအဘၣ်ယသးတဂၤလၢအကမၤတၢ်ခဲလၢာ်ဖဲယသး စီၤယံၤၡဲအဖိခွါစီၤဒၤဝံးလီၤ. ပကထံၣ်ဘၣ်ဝဲဒၣ်စီၤဒၤဝံး အဝဲဒၣ်တၢ်လီၤဆီတခါလၢပဝဲသ့ၣ်တဖၣ် ဟ့ၣ်ပှၤတၢ်မၤလိန့ၣ် အိၣ်ဝဲဒၣ်ဖဲထါစံးထီၣ်ပတြၢၤ 5 အဆၢဖိ 3, ပမ့ၢ်ကွၢ်ထါစံးထီၣ်ပတြၢၤ 5 အဆၢဖိ 3 စီၤဒၤဝံးဘၣ်မနုၤကစၢ်ယွၤဘၣ်အသးလဲၣ်. ဒီးတနံၤအံၤပဝဲသ့ၣ်တဖၣ် ကစၢ်ယွၤဘၣ်ပသးတသ့ဧါ. မ့ၢ်တၢ်တခါလၢပဘၣ်ထိၣ်သတြီၤက့ၤအီၤဒီးပဝဲသ့ၣ်တဖၣ်လီၤ. ထါစံးထီၣ်ပတြၢၤ 5 အဆၢဖိ 3 န့ၣ် ပဝဲသ့ၣ်တဖၣ်လံာ်စီဆှံသိၣ်လိပှၤဒ်လဲၣ်, တဲဝဲဒၣ်ဒ်အံၤ, နကနၢ်ဟူယကလုၢ်လၢမုၢ်ဂီၤ, ယွၤဧၢ, လၢမုၢ်ဂီၤန့ၣ် ယကကတဲာ်ကတီၤတၢ်လၢနဂီၢ်, ဒီးကကွၢ်ထီၣ်တၢ်လီၤ. အခီပညီတနံၤအံၤစီၤဒၤဝံးန့ၣ် ပဖးဘၣ်ဝဲဒၣ် ဖဲအဝဲဒၣ်ကဲထီၣ်စီၤပၤအခါန့ၣ် မ့မ့ၢ်နံၣ်ထီၣ်သီနံၣ်ထီၣ်သီန့ၣ် အဝဲလဲၤဆူကစၢၢ်အဖီခိၣ်, လဲၤထီၣ်ဝဲဒၣ်လၢကစၢၢ်အဖီခိၣ်ဘျီန့ၣ် တချုးလၢမုၢ်ဟဲထီၣ်န့ၣ် အဝဲတလၤထီၣ်ဃာ်ဝဲဒၣ်အစု, ဒီးဖဲမုၢ်ဟဲထီၣ်န့ၣ် တဲဝဲဒၣ်ဒ် ကစၢ်ဧၢ, ဒ်မုၢ် အလၢမုၢ်ကပီၤဘၣ်ဟီၣ်ခိၣ်ဒီတဘ့ၣ်အံၤအသိးန့ၣ်, မ်နခ့နပှၤအံၤ အလၤကပီၤကအိၣ်ဖျါဝဲဒၣ်လၢနဖိသ့ၣ်တဖၣ်အမဲာ်ညါတက့ၢ်. တချုးလၢမုၢ်ဝါ အဝဲဒၣ်လဲၤဒီး ဃ့တၢ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. အဃိတနံၤအံၤလၢမုၢ်ဂီၤ ပထံၣ်ဘၣ်ဝဲဒၣ် စီၤဒၤဝံးတဲဒၣ်လဲၣ်, နကနၢ်ဟူယကလုၢ်လၢမုၢ်ဂီၤန့ၣ်လီၤ. အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤ တနံၤအံၤတၢ်အိၣ်မူ လၢပဝဲသ့ၣ်တဖၣ် တနံၤတနံၤတၢ်အိၣ်မူလၢပကလဲၤခီဖျိအီၤန့ၣ်, တနံၤညါအံၤ ဒ်သိးပကမ့ၢ်ပှၤသ့ၣ်တဖၣ် လၢကစၢ်ယွၤအတၢ်မ့ၢ်တၢ်အိၣ်ဖျါထီၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ယွၤအသးစီဆှံပၢပှၤကသ့အဂီၢ်န့ၣ်, တၢ်အဆိကတၢၢ်လၢပဘၣ်မၤန့ၣ် ပပၢၤထီၣ်, အဆိကတၢၢ်တၢ်လၢပဘၣ်မၤန့ၣ် မ့ၢ်တၢ်လၢပဒုးသ့ၣ်ညါကစၢ်ယွၤ, ပဟ့ၣ်တၢ်ယူးယီၣ်လၢကစၢ်ယွၤအဆိ မ့ၢ်ဘၣ်တၢ်မနုၤလဲၣ်, ပဝဲသ့ၣ်တဖၣ် ပဒိးပၢဒိးဆှၢပသးလၢအီၤန့ၣ်လီၤ. အဃိပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤ ပတၢ်လီၤတူာ်လီၤကာ်အဒိၣ်ကတၢၢ် မ့ၢ်ဒၣ်ပှၤခရံာ်ဖိသ့ၣ်တဖၣ်ကၢၣ်ဖးလံာ်စီဆှံဒိၣ်မးန့ၣ်လီၤ. တနံၤအံၤပှၤစူၢ်က့ၤနာ်က့ၤတၢ် ဒ်သိးပထံသရၣ်ဒိၣ်ထူစီတဲဝဲဒၣ်ဒ်လဲၣ်. သရၣ်ဒိၣ်ထူစီတဲဝဲဒၣ်ဒ်အံၤ, မုၣ်ကီၤလံၢ်တပျံၤလံာ်စီဆှံလၢဖးဆါထီၣ်ဘၣ်. အဃိတနံၤညါအံၤန့ၣ် လံာ်စီဆှံလၢဖးဆါထီၣ်န့ၣ် မုၣ်ကီၤလံၢ်တပျံၤန့ၣ်မ့ၢ်လၢပဝဲသ့ၣ်တဖၣ် ပတဖးအီၤအဃိန့ၣ်လီၤ. ဒီးပကနံၤအံၤပကထံၣ်ဘၣ်စ့ၢ်ကီး လံာ်စီဆှံယွၤအကလုၢ်ကထါန့ၣ် အဝဲကဘၣ်မူဝဲဒၣ်လၢပပူၤ ဒီးပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လၢတၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤလီၤ. ယသ့ၣ်နီၣ်ထီၣ်က့ၤ ပသရၣ်ဒိၣ်ယူဒၤအပၢ်, အဝဲဒၣ်ဖဲသးကွၢ်တၢ်အိၣ်ဖှိၣ်လၢကးမလၣ်အခါန့ၣ် အိၣ်ဒၣ်ထဲတမျၢ်လီၤ. အိၣ်ဒၣ်ထဲတမျၢ်သ့ၣ်တဖၣ်လီၤ. တုၤဒၣ်လဲာ်လၢတဲဒၣ်သရၣ်န့ၣ် ဟးန့ၣ် ကဘၣ်စိာ်ဃာ်ဝဲဒၣ်နးလၢအလီၢ်ခံ တမျၢ်အါဝဲဒၣ်ထဲန့ၣ်လီၤ. ဘၣ်ဆၣ်ဖဲသရၣ်တဂၤအံၤဖးဝဲဒၣ်လံာ်စီဆှံ ဖးနီၢ်ကီၢ်, လံာ်စီဆှံတဲဒၣ် သးတၢ်ကတၢၢ်ဝဲဒၣ်အဂီၢ် 100. ဖဲန့ၣ်န့ၣ် တၢ်အိၣ်ဖှိၣ်လၢအမ့ၢ်ဒၣ်ကးမလၣ်ခရံာ်တၢ်အိၣ်ဖှိၣ်န့ၣ် ပမ့ၢ်ကွၢ်လၢခဝ့ၡၢၣ်တဘ့ၣ်အံၤအပူၤန့ၣ် မ့ၢ်ပှၤလၢအဆီၣ်ထွဲက့ၤဝဲဒၣ် သရၣ်မ့ၢ်ဂ့ၤ ဟ့ၣ်မၤဘူၣ်မၤတီၢ်အထီၣ်ဘးအကျါပာ်န့ၣ်လီၤ. သရၣ်ဖးဒိၣ် Billy Graham ဖဲအဝဲဒၣ်သးအိၣ် 80 ဘျဲၣ်န့ၣ် ပှၤသံကွၢ်အီၤ, သရၣ်ဧၢ, နသးပှၢ်လံအဃိ နဲဒ်နတၢ်လဲၤခီဖျိအါဒီးနမၤန့ၢ်သးသမူအါမးလီၤ. အဃိတၢ်လၢနပီၢ်ယၢ်ဘၣ်လီၤနသးလၢနသးပှၢ်အခိခဲအံၤန့ၣ် မ့ၢ်အိၣ်တမံၤမံၤဧါ. တဲအိၣ်, ဖဲလီၤတဲနတဲပျးပှၤသ့ဧါ ဒ်သိးပကဟံးန့ၢ်တၢ်မၤလိ, တဲဝဲဒၣ်ယကြၢးဖးလံာ်စီဆှံ အါန့ၢ်ဒံးအခဲအံၤန့ၣ်လီၤ. ဖဲန့ၣ်အခါအဝဲဖးလံာ်စီဆှံကတၢၢ်အဂီၢ် 400 လံ. အဃိယဲန့ၣ် စးထီၣ်ဖဲယဖးဘၣ်ဒၣ်သရၣ် Billy Graham အဂ့ၢ်, သရၣ်လၢမ့ၢ်ဒၣ်ကးမလၣ်တၢ်အိၣ်ဖှိၣ်သရၣ်အဂ့ၢ်ဘျီန့ၣ်, အခဲယပာ်လီၤယသး, ယဲယတၢ်အိၣ်မူန့ၣ် ယကဖးတၢ်လံာ်စီဆှံကတၢၢ်အဂီၢ် 100. ဒီးအခဲအံၤဒ်ယတၢ်ကတၢၢ်ဒံးဒၣ် 22 ဂီၢ်န့ၣ်လီၤ. စီၤဒ်သိးမ့ၢ်ယကအိၣ်မူပှဲၤနံၣ်လဲၣ် ယတသ့ၣ်ညါ. ဘၣ်ဆၣ်ဒ်သိးတနံၣ်ကကတၢၢ်ဝဲဒၣ် တဂီၤဒ်ယကဘၣ်ဖးအစှၤကတၢၢ်တနံၤယဲၢ်ဆၢ, တနံၣ်မ့ၢ်အဲၣ်ဒိးကတၢၢ်ခံဂီၤ ယဘၣ်ဖးတနံၤအဆၢ 10, မ့ၢ်အဲၣ်ဒိးကတၢၢ်သၢဂီၤ ယဘၣ်ဖး 15 ဆၢ. အဃိတနံၤအံၤ နတဟ့ၣ်ဆၢတၢ်ကတီၢ်, နတရ့လိာ်နသးဒီးကစၢ်ယွၤ လၢတၢ်ဖးလံာ်စီဆှံဘၣ်ဒု, တနံၤအံၤပဝဲပှၤခရံာ်ဖိသ့ၣ်တဖၣ် ပလဲၤကမၤကျဲသ့န့ၣ်လီၤ. အဃိတနံၤအံၤ လၢတၢ်အဂၤဒ်တတဲလီၤ, ပကစ့ၢ်ကီးဒၣ်ပသး ပဝဲလၢဆ့ၣ်နီၤဖံးကိးဂၤဒဲး ပကစ့ၢ်ကီးဒၣ်ပသး လၢပတၢ်အိၣ်မူပူၤန့ၣ်လီၤ. ယအဲၣ်ဒိးသံကွၢ်ဝဲဒၣ်တနံၤအံၤ ပဖိလၢဘျၢထံအိၣ်တဂၤစ့ၢ်ကီးန့ၣ်လီၤ. ပဝဲလၢအဘျၢထံဝံၤသ့ၣ်တဖၣ်, ပဝဲပဘျၢထံအခါ မ့ၢ်ပဘျၢထံဒ်လဲၣ်. မ့ၢ်ဒ်လံာ်စီဆှံအသိးပဘျၢထံမ့ၢ်, မ့မ့ၢ်တခီ ဒ်သိးပတဲအသိး, ယသကိးသရၣ်အိၣ်ဝဲဒၣ်တဂၤ, အဝဲဒ်က့ၤကဲတၢ်အိၣ်ဖှိၣ်သရၣ်လံ. အဝဲဒၣ်တဲသးဒိးစူၣ်ဒိးဘျၢထံအခါန့ၣ်, သးဒိးစူၣ်ဒိးဘျၢထံအခါန့ၣ်, တၢ်ဝဲလဲၤဘျၢထံလၢကမါအပူၤန့ၣ်, အဘျၢထံလၢယ့ၣ်ကၣ်အပူၤဘျီဒၣ်, သရၣ်န့ၣ် ပှၤဘၣ်ဒုးတၢ်ဂၤတဂၤတဂၤတဂၤဘျီန့ၣ်, သရၣ်န့ၣ် အဝဲဒၣ်ဘၣ်ဘျၢတဂၤတဂၤဘျီ သးဒူထီၣ်, သးလဲၤဘျၢထံလၢကမါတခါအပူၤန့ၣ်, ဖဲန့ၣ်သးလဲၤဒူထီၣ်လီၤဘျီ သ့သ့ဘၣ်ဘၣ်နၤဧၢ, သးလဲၤဒူထီၣ်လီၤဘၣ်လၢညၣ်ကဒိတဘိအခိၣ်သးဃံနၤဧၢ, ဒီးအအံၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တခါလီၤဒုးတဲတဘၣ်. ဖဲန့ၣ်ဘျီန့ၣ် သးကဘျၢထံသးလၢအမ့ၢ်ဝဲဒၣ်သးကဘျၢထံန့ၣ် သးသးပူၤန့ၣ် တၢ်မနုၤဟဲနုာ်လီၤလဲၣ်န့ၣ်, တနံၤညါအံၤဒုးမ့ၢ်ဝဲဒၣ်တၢ်ဆိၣ်ဂ့ၤလီၤ. တၢ်အုၣ်က့ၤခီၣ်က့ၤလၢန့ၢ်န့ၢ်, မၤန့ၢ်စ့ၢ်ကီးကသူန့ၢ်န့ၢ်လီၤ. ဖဲန့ၣ်သးဖံးဃာ်ညၣ်ကဒိတဘိအခိၣ်သးဃံဃံဃံ ဒီးသရၣ်န့ၣ်ဟဲဘျၢပှၤတဂၤ တဂၤတဂၤဒီး တၢ်လဲၤန့ၣ်တတုၤလၢၤနီၤ သးဖံးဖံးဘျီ သးဒူဘှံးဘျီန့ၣ်, သးက့ၤထံၣ်လီၤသးခီၣ်ဘျီ ညၣ်ကဒိတဘိထူၣ်ဖျဲး, ညၣ်ကဒိတဘိထူၣ်ဖျဲးဘျီန့ၣ် သးလူၤစၢ်ကွၢ်သရၣ်ဒ်တသ့ၣ်ညါ, သးခီၣ်န့ၣ် မ့ၢ်ကမံၤယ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 ၤနီၤ, မ့ၢ်ကန့ၢ်ဒံးဧါ ကန့ၢ်ဒံးဧါ သးလူၤစၢ်ကွၢ်ဘျီ ဘၣ် ထးဘၣ်ညၣ်ကဒိလၢအဆံးလီၤတဘိ, အဘျီဒ်တပျၢ်လီၤလၢၤ. ဘၣ်ဆၣ်ဖဲသးဖံးနီၢ်ကီၢ်သးခီၣ်န့ၣ် သရၣ်တဂၤကွၢ်သး, ဖဲသးဖံးနီၢ်ကီၢ်န့ၣ် သရၣ်တဂၤကွၢ်သးဘျီ သးဆိမ့ၢ်သရၣ်တဂၤအံၤမ့ၢ်, အဝဲမ့ၢ်ကယီၢ်ဘၣ်အမဲာ်အီၤဧါ, သးန့ၣ်သးယီၢ်ဘၣ်အခိၣ် အဝဲယီၢ်ဘၣ်အမဲာ်စ့ၢ်ဒီး, ဖဲသးကွၢ်ဘျီန့ၣ် ဖဲန့ၣ်သရၣ်တဂၤတဲ, ဖိခွါ, နချံးဘၣ်သရၣ်အခီၣ်မုၢ်ကျၢၢ်, အီ သးဆိကမိၣ်လၢညၣ်ကဒိမ့ၢ်လၢသရၣ်အခီၣ်မုၢ်ကျၢၢ်, အဃိသတးန့ၣ် တနံၤအံၤပဝဲသ့ၣ်တဖၣ် မ့ၢ်ပဘျၢထံဒ်လဲၣ်, ပှၤတနီၤနီၤဒ်ဘျၢထံလၢကန့ၢ်ကမါအဂီၢ်လီၤ. တနီၤနီၤဒ်ဘျၢထံလၢတၢ်မနုၤလဲၣ်, အသးပှၢ်လံအဃိ, ဒ်သိးသုဂၤပဒ့ခွါလၢအဘျၢထံမီၢ်ကန့ၣ်, ဒ့ခွါ နဘျၢထံန့ၣ် လၢတၢ်ဂ့ၢ်မနုၤလဲၣ်, တဲစံး ကျွန်တော်အမေအဖေက ခရစ်ယာန်လေ, ကျွန်တော်ကတော့ ခရစ်ယာန်, ဒီးနဘျၢထံလၢတၢ်မနုၤအဂ့ၢ်လဲၣ်, ဆရာ အသက်လည်း နည်းနည်းရလာပြီဆို, လၢလံာ်စီဆှံပူၤ ယဃုတၢ်လၢန့ၣ်တဘၣ်ဘၣ်. အဃိတနံၤန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲလံာ်မၤတၢ်အဆၢဖးဒိၣ် 2 အဆၢဖိ 38 န့ၣ် တၢ်လၢတၢ်ဒိးဘျၢထံ မ့ၢ်ဒၣ် repent and baptize, တၢ်သ့ၣ်နီၣ်ပီၢ်ယၢ်လီၤက့ၤပသးဒီးတၢ်စူၢ်က့ၤနာ်က့ၤကစၢ်ယွၤထဲတဂၤလၢအမ့ၢ်ယွၤလၢအပျၢ်ပတၢ်ကမၣ်အဃိပဒိးဘျၢထံ အဃိမဲာ်ညါဒ်ပဝဲသ့ၣ်တဖၣ် ပဒိးဘျၢထံဒ်လဲၣ်ဒ်တဲတဘၣ်ဘၣ်. ပဝဲလၢအမ့ၢ်ဝဲဒၣ်တနံၤညါအံၤ ဆီတံၢ်သီခရံာ်တၢ်အိၣ်ဖှိၣ်, ပဝဲလၢအမ့ၢ်ဒၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် သ့ၣ်နီၣ်ပီၢ်ယၢ်လီၤက့ၤနသးဒ်လံာ်စီဆှံတဲနၤအသိး ဒ်နပှၤကိးနၤလၢခရံာ်ဖိအသိးန့ၣ်, မ်နကမ့ၢ်ပှၤလၢသ့ၣ်နီၣ်ပီၢ်ယၢ်လီၤက့ၤသးလၢ တၢ်ကျဲးစၢး လၢနကျဲးစၢးတၢန့ၣ်န့ၣ်ခဲလၢာ်တမ့ၢ်ဘၣ်. မ့မ့ၢ်တၢ်အုၣ်က့ၤခီၣ်က့ၤဒ်ပှၤဟ့ၣ်နၤသ့ဒၣ်ကစၢ်ယွၤတဂၤလီၤ. အဃိတနံၤညါအံၤ သ့ၣ်နီၣ်က့ၤလံာ်စီဆှံတၢ်မ့ၢ်တၢ် လၢနကဘၣ်အိၣ်မူဒ်အံၤန့ၣ်တက့ၢ်. ဒီးတၢ်လၢတၢ်ဘျၢထံလံာ်စီဆှံ အဆၢပာ်ဖျါဝဲဒၣ် ဘၣ်အိၣ်ဒၣ်သၢတီၤလီၤတံၢ်လီၤဆဲးလီၤ. ခံတီၤတတီၤမ့ၢ်ကွၢ်ဖဲကလၤတံအဆၢဒိၣ် 3 အဆၢဖိ 26, 27 န့ၣ်တဲဒၣ်, In Christ Jesus you are all son of God. ခီဖျိလၢနမ့ၢ်မိၢ်ဖိ, နအိၣ်ဖျဲၣ်လၢမိၢ်အဃိနမ့ၢ်မိၢ်ဖိလံ. ဘၣ်ဆၣ်ခီဖျိလၢနအိၣ်ဖျဲၣ်လၢခရံာ်အဃိနမ့ၢ်ကစၢ်အဖိလံန့ၣ်, တနံၤအံၤတၢ်လၢကစၢ်အဖိန့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, put on Christ. မ့ၢ်ဝဲဒၣ်တၢ်ကူထီၣ်သိးထီၣ်ကစၢ်ခရံာ်လၢနတၢ်အိၣ်မူပူၤန့ၣ်လီၤ. တနံၤညါအံၤပဝဲသ့ၣ်တဖၣ် လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် ဖဲကၣ်မီၤဆ့ကညီန့ၣ် ပဝဲသ့ၣ်တဖၣ်ဖဲကၣ်မီၤအခံလၢအကြၢးကတၢၢ်န့ၣ် ဘၣ်ဆၣ်တုၤနစူၢ်က့ၤနာ်က့ၤခရံာ်လံန့ၣ် လံာ်စီဆှံသိၣ်လိနၤ, မုၢ်တနံၤလၢနဒိးစူၢ်ဒိးဘျၢနသး, နမ့ၢ်ပှၤလၢအကူထီၣ်သိးထီၣ်ခရံာ်လံ. အဃိသုကွၢ်ယၤ ယမ့ၢ်တလီၤဂာ်ဒီးကစၢ်ခရံာ်ဖိလံ, ယကွၢ်သု သုမ့ၢ်တဂာ်ဒီးခရံာ်ဖိလံန့ၣ် တနံၤညါအံၤ ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး မ့ၢ်ယကူထီၣ်သိးထီၣ်ကမၣ်ဟီဧါ. ယသရၣ်လၢမဲာ်ညါပူၤသရၣ်အီၣ်မကၠံ သိၣ်လိပှၤလၢပထီၣ်ဝဲဒၣ်နွံတီၤအခါန့ၣ်, တဲဝဲဒၣ်သးလဲၤဆါအီကၠံလၢအဆိကတၢၢ်တဂၤအအိၣ်, သးလဲၤဘျီန့ၣ် သးကးထီၣ်အီကၠံတဘ့ၣ်လံ, အဆင်ပြေ, လံတဘ့ၣ်ပၢန့ၣ်တဘီပၢန့ၣ်တသီၣ်, ပၢန့ၣ်ဘီပၢန့ၣ်တသီၣ်လီၤ သးလဲၤသံကွၢ်, ဆရာ အင်္ကျီသေချာမှာထားရဲ့သားနဲ့ ဝတ်လို့အဆင်မပြေဘူး. အဘျီဝဲက့ၤကွၢ် sorry sorry ကျွန်တော် ဘဲ့နှစ်ဖက်လုံး တပ်မိလို့, မ့ၢ်အီကၠံမ့ၢ်ဝဲဒ်ပတဆးဘူးအီကၠံအီၤမး, အတၢ်ဘဲ့ခံခီလၢာ်ဘျီ အဆင်တပြေစဲဃဲဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်လၢပအိၣ်လၢကစၢ်မဲာ်ညါအံၤန့ၣ်, တနံၤအံၤတုၤပဒိးစူၢ်ဒိးဘျၢပကိးလီၤသးလၢယွၤအဖိလံ တနံၤအံၤ put on Christ. တနံၤအံၤနအိၣ်လၢသရိာ်ပူၤ နမ့ၢ်ပှၤလၢအကါဒီးခရံာ်အသိးန့ၣ် နဟးထီၣ်စ့ၢ်ကီးတၢ်မနုၤလဲၣ်, နမ့ၢ်ပှၤလၢအသိးထီၣ်ဝဲဒၣ်ခရံာ်န့ၣ်လီၤ. တၢ်ဒိးဘျၢထံသၢခါတခါလၢလံာ်စီဆှံတဲပှၤန့ၣ် ရိမ့ၤ 6:3-4 လီၤ. မ့ၢ်ဝဲဒၣ်တၢ်မနုၤလဲၣ်န့ၣ်, we were buried therefore with him by baptism into death. အခီပညီတနံၤအံၤတၢ်လၢပမၤသ့ၣ်တဖၣ်ခဲလၢာ် နကမ့ၢ်မစါတၢ်မနုၤ, နကမၤတ့ၢ်မစါတၢ်မနုၤ, နကဂံၢ်စၢ်ဘါစၢ်မစါထဲလဲၣ်, တနံၤညါအံၤနလုၢ်ထီၣ်နသးဒီးခရံာ် ခီဖျိလၢအဝဲသံလၢနဂီၢ်ဝံၤ, နသံဃုာ်ဒီးအီၤလံ. တၢ်လၢတၢ်သံန့ၣ် တဂဲၤဆၢထၢၣ်နီတဘျီလၢၤဘၣ်. ဘၣ်ဆၣ်ပကစၢ်ခရံာ် အဝဲဒၣ်သံလၢပဂီၢ်ဝံၤဒီးတၢ်မနုၤလဲၣ်, ဂဲၤဆၢထၢၣ်က့ၤ, ဂဲၤဆၢထၢၣ်က့ၤအဃိ တနံၤအံၤပဝဲသ့ၣ်တဖၣ် ဖဲပှၤဝံၢ်ဆၢထၢၣ်က့ၤပှၤန့ၣ် ပမ့ၢ်ပှၤဂဲၤဆၢထၢၣ်က့ၤဒီးကစၢ်ခရံာ်, အဃိန့ၣ် တၢ်အိၣ်မူလၢပအိၣ်မူခဲအံၤန့ၣ် လံာ်စီဆှံတဲဝဲဒၣ်ဒ်လဲၣ်, We too might walk in newness of life. တနံၤညါအံၤ ပမ့ၢ်ပှၤအသီသ့ၣ်တဖၣ်လၢခရံာ်အဃိလီၤ. ပမ့ၢ်ပှၤအသီသ့ၣ်တဖၣ်လၢခရံာ်အပူၤန့ၣ်လီၤ. အဃိပဝဲသ့ၣ်ဒီးတဘၣ်ဟဲဆ့ၣ်နီၤဒ်သိးမဟါကတနံၤတဂ့ၤ. တဘၣ်ဟဲဆ့ၣ်နီၤဒ်သိးပှၤတနီၤနီၤ, နမ့ၢ်ဟဲဆ့ၣ်နီၤတၢ်မၤတဲတနံၤညါအံၤ သရၣ်ဂၤအံၤ တစိတ်ချလီၤသး, တၢ်မိၣ်မံခ့သး, ဟဲဘါယွၤဒီးတစိတ်ချလီၤသး, စိတ်ချအီၤကစၢ်ယွၤကစီဒီဧါလိာ်. တနံၤညါအံၤန့ၣ် ပအိၣ်လၢကစၢ်ယွၤအမဲာ်ညါမး မ့ၢ်တပျီၣ်န့ၣ် စိတ်ချန့ၣ်လၢမတၤမး မဲာ်ညါတပျီၣ်လၢၤ. ကစၢ်ယွၤ လၢအမ့ၢ်ဝဲဒၣ်နတၢ်အုၣ်က့ၤခီၣ်က့ၤကစၢ်လၢနအၢၣ်လီၤတူၢ်လိာ်အီၤ ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, နအိၣ်လၢအမဲာ်ညါ မ့တမုာ် စိတ်ချတၢ်အမုာ် တအိၣ်လၢၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်ဘၣ်န့ၣ်လီၤ. အဃိတနံၤအံၤ ပဝဲလၢအိၣ်လၢကစၢ်ယွၤအမဲာ်ညါကိးဂၤဒဲး ပနံၤညါအံၤ ပကပာ်သူၣ်ပာ်သး ဖဲလံာ်စီဆှံတတီၤလၢအမ့ၢ်ဝဲဒၣ် လံာ်စံၣ်တဲၤတဲလီၤတၢ် ယအဲၣ်ဒိးမၢလၢသုနၢ်ဟူန့ၣ် ယဘၣ်ဟဲယီၢ်လံာ်စီဆှံတဘ့ၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စံၣ်တဲၤတဲလီၤတၢ် အဆၢဖးဒိၣ် 12 အဆၢဖိ 1 ပရူးဘၣ်ကီန့ၣ်လၢ ပရူးစးဘၣ်ဒ်လဲၣ် လၢမုၢ်နံၤအၢ တချုးဟဲဒံးဘၣ်, ဒီးနံၤတချုးဒံးဘူးဒံးဘၣ်အသး, လၢဖဲသုကစံး, တၢ်အမုာ်တအိၣ်လၢဟီၣ်ခိၣ်ချၢဘၣ်ဒီး, လၢနသးစၢ်ဒ် သ့ၣ်နီၣ်ထီၣ်က့ၤ, တၢ်ယနၢ်ဟူလီၤသုတၢ်ပူၤဘီပူၤဘီ ယကိးန့ၢ်သုတၢ်ပူၤဘီပူၤဘီလီၤ. လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤ ပှၤလၢအတ့လီၤနၤတက့ၢ်. ဘၣ်ဆၣ်ယအဲၣ်ဒိးဖးအံၤသုလၢခ့ခါကျိာ်နၤဧၢ, ဝဲပဝဲသ့ၣ်တဖၣ်, လံာ်စီဆှံတဲဒၣ်ဒ်လဲၣ်, တချုးဒံးဘၣ်လၢမုၢ်နံၤတဖၣ် ဒီးနံၣ်တဖၣ်လၢအမၤသးအုးတၢ်ဟဲ. အခီပညီပဝဲသ့ၣ်တဖၣ် ပကလဲၤခီဖျိဆူညါတၢ်အမုာ်ဒုးကစၢ်လီၤ. အခဲအံၤစ့ၢ်ကီး ပနၢ်ထံကီၢ်စ့ၢ်ကီး, ပနၢ်ဟူတၢ်အဆင်ပြေသ့ၣ်တဖၣ်စှၤလီၤစှၤလီၤန့ၣ်လီၤ. စီၤပကနၢ်ဟူဒ်အါထီၣ်ဒ် ဆိတဲတချုးလၢနကတဲအံၤ တၢ်တမုာ်ဘၣ်, အံၤ အဆင်တပြေဘၣ်, အံၤ တၢ်တခါအံၤကီဒိၣ်မး တချုးဒံးလၢနထးခိၣ်သီၣ်ထီၣ်ဒံးအနံၤန့ၣ် မၤလီၤတံၢ်ဆိ, မၤလီၤတံၢ်ဆိ လၢကစၢ်ယွၤလၢအမ့ၢ်ပှၤလၢအတ့လီၤနၤတဲလဲၣ်, ယအိၣ်တမုာ်လၢၤဘၣ်ယၤဘၣ်, န့ၣ်သ့ၣ်နီၣ်ထီၣ်က့ၤနတၢ်ဘၣ်တ့ကစၢ်ဖဲနသးစၢ်ဒံးအကတီၢ်န့ၣ်တက့ၢ်. အဝဲဆဲးကွဲးဝဲဒၣ် ယကဖးန့ၢ်သု, ဒီးပဝဲလၢဆ့ၣ်နီၤဖံတနီၤနီၤဒ်လဲၤခီဖျိဝဲလံ. ဘၣ်ဆၣ်ပဝဲတနီၤဒ်ပတလဲၤခီဖျိဘၣ်အဃိ ပကလဲၤခီဖျိဘၣ်လီၤ. တဲဒၣ် အကတီၢ်န့ၣ် ကမ့ၢ်ဖဲမုၢ်, လါ, ဒီးဆၣ်တဖၣ်အတၢ်ကပီၤကခံးလီၤဝဲ လၢနဂီၢ်ဒီးတၢ်စူၢ်အတၢ်အၢၣ်တဖၣ်တလဲၤပူၤကွံာ်နီတဘျီအကတီၢ်, ဒီးနစုဒုၣ်စုတီၤလၢအဒီဒၣ်တ့ၢ်လံနၤတဖၣ် ကကနိးထီၣ်ဝဲ. အဝဲက့ၤပဂံၢ်ပဘါပှဲၤ, အက့ၤပဂံၢ်ပဘါပှဲၤတကနီၣ်ဘၣ်, ဘၣ်ဆၣ်ကွၢ်, ပှၤလၢအသူၣ်ပှၢ်သးပှၢ်သ့ၣ်တဖၣ်န့ၣ် အထူၣ်သ့ၣ်တဖၣ်တဲာ်ဘျီန့ၣ် အညၣ်သ့ၣ်တဖၣ်ဘၣ်မနုၤလဲၣ်, စၢ်လီၤဝဲဒၣ်ဘျီတၢ်မနုၤလဲၣ်, နဂံၢ်နဘါကစၢ်လီၤဒီး နစုသ့ၣ်တဖၣ်ကကနိးထီၣ်, ဒီးနခီၣ်လၢခဲအံၤအဂံၢ်ဆူၣ်တဖၣ် ကလီၤစၢ်ကွံာ်ဝဲ, နမဲတဖၣ်ကစှၤလီၤဝဲ, ဒီးနကအ့ၣ်အီၣ်တၢ်အီၣ်အဂီၢ်, ဒီးနမဲာ်ချံတဖၣ်ကယူၢ်လီၤဝဲလၢ နကထံၣ်တၢ်ဆှံဆှံအဂီၢ်. အအံၤလံာ်စီဆှံလၢယပာ်က့ၤန့ၣ်မ့ၢ်ဝဲဒၣ် လံာ်စံၣ်တဲၤတဲလီၤတၢ် 12 အဆၢဖိ 1 တုၤလၢ 7. တုၤနသးပှၢ်ဘျီ နစုအဂံၢ်စၢ်ကစၢ်လီၤ, နခီၣ်အဂံၢ်ကစၢ်လီၤ, တကးဒံးဘၣ် နမဲကစှၤလီၤဝဲဒၣ်. ယသ့ၣ်နီၣ်ထီၣ်က့ၤယမိၢ်, ဖဲယတၢ်လၢယမိၢ်န့ၣ် သ့ၣ်ကၠဲးထံကယိၤယွဲၢ်လီၤ. အဝဲဒၣ်မ့ၢ်အီၣ်မ့ၤဒီးထံကယိၤယွဲၢ်န့ၣ် အဆင်ပြေ, ဘၣ်ဆၣ်ဖဲယဖျိထီၣ်တီၢ် 10 နံၣ်န့ၣ်, ယဖျိထီၣ်ဘျီ ယက့ၤပှ့ၤဒီးအမိၢ်ထံကယိၤယွဲၢ်, ယအီၣ်ယမိၢ်န့ၣ်နံၤ, ယတဲအမိၢ်အီၣ်မး, တဲလီၤလၢအတဘျီအံၤတန့ၢ်လၢၤဘၣ် အီၣ်ကမ့ၢ်စဲဃဲ, ပဝဲတၢ်မၤအခဲအံၤ, ပှၤတနီၤနီၤအမဲန့ၣ် အဆင်တပြေလၢၤဘၣ်. ယဲလၢတီအူသီသီ အအံၤသ့ၣ်ခါစၢ်လၢတမၤသးပ့ၤနီၣ်နီတဘျီ, တၢ်ဂၤဒ်တသ့ၣ်နီၣ်ဝဲ အလံာ်စီဆှံဆၢတသ့ၣ် တၢ်လၢတသးပ့ၤနီၣ်ဒီး သရၣ်တံသရၣ်စီၤဝါ ပခိၣ်ပနၢ် လဲၤဘါလၢဟံၣ်တၢ်ဘါဝံၤ အဝဲဘါထုကဖၣ်လီၤတဲ သရၣ်ဖိ သရၣ်ဖိလံမီၢ်ကီၢ်, အလီၤယလဲၤ, တဲသရၣ်ဖိ လဲၤလၢသးဟံၣ်, ဘၣ်လဲၤမး, သးမဲအိၣ်တ့ၢ်, နမ့ၢ်အိၣ်ဒံးနီၤမ့ၢ်ကသ့ဧါ, မၤလဲၤဃ့ပသ့လၢဟဲဟံၣ်လီၤ မၤဟဲက့ၤစီၤညါအမဲ မၤထီၣ်က့ၤအမဲလီၤအီၣ်မ့ၢ်န့ၣ်, အဃိန့ၣ် အဝဲက့ၤပမဲပာ်ဒံးဘၣ် စံးဘျုးကစၢ်ယွၤ, နနၢ်တဖၣ်ကတအၢဝဲတုၤနတနၢ်ဟူတၢ်အသီၣ်လၢကျဲခိၣ်ဘၣ်. နကနၢ်ဟူကဟၣ်ဂံၢ်ဘုအသီၣ်မ့တမ့ၢ်, တၢ်ဒ့တၢ်အူအသီၣ်ကဒၢကဒၢ, ပှၤသးပှၢ်က့ၤမ့ၢ်, ဒ်သိးပသးပှၢ်န့ၣ်ဘၣ်မလဲၣ်, အဖုသးပှၢ်လၢနဘၣ်ကတိၤတၢ်ဒီးဖးဒိၣ်, ဘၣ်ဆၣ်တဲဒၣ်, မ့မ့ၢ်ထိၣ်ဖိတဘ့ၣ်အတၢ်သူၣ်ဝံၣ်သးဆၢကထိၣ်ဂဲၤထီၣ်လၢမုၢ်ဂီၤဒီး, တုၤပှၤသးပှၢ်လီၤဘၣ်မလဲၣ် အဝဲသ့ၣ်မံဂီၤခီပၢၢ်လီၤဆိမး, ထိၣ်ဖိပံတနံၤဖိ နၢ်ပံၤစီဖိကိးတဘ့ၣ်ဒီးပၢၢ်လီၤလီၤ. လၢလံာ်စးဘၣ်အီသီၣ်လံတၢ်သီၣ်တနၢ်ဟူ, နကတိၤတၢ်ဒီးတနၢ်ဟူ ဘၣ်ဆၣ်အဝဲသ့ၣ်တဖၣ်မံတန့ၢ်လၢၤဘၣ်, ဆၢကတီၢ်ဒ်န့ၣ်ကဟဲဝဲဒၣ်န့ၣ်လီၤ. နကပျံၤတၢ်ထီၣ်ထီတဖၣ်, တုၤလၢပှၤသးပှၢ်လီၤ နမ့ၢ်သးဒုးထီၣ်တၢ်ဖီခိၣ် နဘၣ်တွဲထီၣ်လီၤ. မ့ၢ်ဝဲနာ်က့ခဲကဟဲဒ်န့ၣ်န့ၣ်လီၤ. အဃိန့ၣ် ဖဲနဂံၢ်နဘါဆူၣ်ဒံးအခါ မ့ၢ်နမၤန့ၢ်တၢ်ဂၢၢ်တၢ်ကျၢၤလၢအမ့ၢ်ကစၢ်ယွၤလံဧါ. တဲဒၣ်ဒ်လဲၣ်, ဒီးနကပျံၤတၢ်ဟးလိာ်ကွဲကသုၣ်သ့ၣ်တဖၣ်န့ၣ်လီၤ. နခိၣ်သူကဝါထီၣ်, နတွံၢ်ထီၣ်တွံၢ်လီၤနသးဒၣ်လဲာ် ကကီလၢနဂီၢ် အအံၤကဟဲဝဲဒၣ်, ဒီးနတၢ်သူၣ်လီသးကွံကစှၤလီၤ, ကလီၤမၢ်ကွံာ်, ပလဲၤတၢ်လၢပတၢ်အိၣ်ဘှံးလီၢ်လၢခံကတၢၢ်အန့ၣ်ဝံၤဒီးတၢ်ဟီၣ်တၢ်ယၢၤခိၣ်လၢကျဲတဖၣ်န့ၣ်လီၤ. အခီပညီန့ၣ် လံာ်စံၣ်တဲၤတဲလီၤတၢ်ဒ်တဲဝဲဒၣ်, တချုးလၢတၢ်သ့ၣ်တဖၣ်န့ၣ်မၤသးန့ၣ်, တနံၤညါအံၤမၤဂၢၢ်မၤကျၢၤ နသးလၢအမ့ၢ်ဒၣ်, နမ့ၢ်ပှၤလၢအမၤန့ၢ်ကစၢ်ယွၤ, ဒ်နတၢ်အုၣ်က့ၤခီၣ်က့ၤကစၢ်လီၤတံၢ်လီၤဆဲးလံဧါ, နမ့ၢ်မၤန့ၢ်ဒ် တနံၤညါအံၤမ့ၢ်တၢ်လၢတၢ်ပှဲၤလီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤတနံၤအတၢ်လဲၤ ဒ်သိးပဝဲသ့ၣ်တဖၣ် ပသုတလဲၤကမၣ်တၢ်, ဒီးပကဘၣ်လဲၤဒ်လဲၣ်ပကသ့ၣ်ညါအဂီၢ်န့ၣ် တနံၤညါအံၤဆိအတၢတခါလၢသိၣ်လိပှၤဒ်မ့ၢ်ဒၣ်, ဆိလၢတၢ်စးထီၣ်မုၢ်တနံၤ ခီဖျိတၢ်ဖးကစၢ်ကလုၢ်ကထါဒီး ဘါထုကဖၣ်န့ၣ်လီၤ. အဃိယနာ် လၢပဝဲသ့ၣ်တဖၣ် လၢနၢ်ဟူဝဲသ့ၣ်တဖၣ်အံၤ စးထီၣ်ခဲမုၢ်ဆ့ၣ် ပဝဲသ့ၣ်တဖၣ် ကစၢ်ကလုၢ်ကထါအံၤသုတမ့ၢ်တၢ်နၢ်ဟူဒီးဝံၤလၢတၢ်နၢ်ဟူန့ၣ် ကမ့ၢ်ဒၣ်တၢ်မၤထွဲတၢ်အကလုၢ်မး, တၢ်မူထီၣ်ဂဲၤထီၣ်ကမၤအသးန့ၣ်လီၤ. ဆိခံဖျၢၣ်တဖျၢၣ်န့ၣ်မ့ၢ်ဒၣ်မလဲၣ်, ဒိကနၣ်ယွၤအကလုၢ်ဒီးမၤဆိယွၤတၢ်ဘၣ်သး, ဒိကနၣ်ယွၤအကလုၢ်, မၤဆိယွၤအတၢ်ဘၣ်သး 1 ယိၤဟၣ်အဆၢဖးဒိၣ် 5, အဆၢဖိ 3 လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. မ့ၢ်လံာ်စီဆှံတဆၢ လၢပဝဲသ့ၣ်တဖၣ် တၢ်လၢအသိၣ်လိပဝဲသ့ၣ်တဖၣ်န့ၣ်လီၤ. လံာ် 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ် သိၣ်လိပဝဲသ့ၣ်တဖၣ်ဒ် ယကဖးဒီးပဝဲသ့ၣ်တဖၣ်လၢလံာ်စီဆှံပာ်စ့ၢ်ကီးတဲလဲၣ်. အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ် တကီတခဲဘၣ်လီၤ. တနံၤအံၤပှၤလၢနအဲၣ်အီၤမး, နအဲၣ်ဒိးကနၣ်ပသ့အကလုၢ်လီၤ. နမ့ၢ်နၢ်ဟူအကလုၢ်န့ၣ် တၢ်မုာ်ဘၣ်နၤထီဘိလီၤ. ဝံၤဒီးပှၤလၢနအဲၣ်အီၤန့ၣ် နအဲၣ်ဒိးအိၣ်ဒၣ်လၢအကပၤထီဘိန့ၣ်လီၤ. အအံၤမ့ၢ်ဝဲဒၣ် ပှၤလၢပအဲၣ်အီၤ, ဒီးတနံၤအံၤပဝဲသ့ၣ်တဖၣ် လၢပဆ့ၣ်နီၤဖံကိးဂၤဒဲး ပအဲၣ်ကစၢ်ယွၤဧါ. ယသံကွၢ်သု, ပအဲၣ်ကစၢ်ယွၤဧါ. တီၢ်လီၤထဲအပိာ်မုၣ်လၢအပိာ်ခွါတလါတအဲၣ်ကစၢ်ယွၤ, ပအဲၣ်ကစၢ်ယွၤဧါ. စရီတနံၤအံၤ ပဆၢအိၣ်လၢကစၢ်ယွၤအကပၤကစီဒီဧါ. တနီၤနီၤန့ၣ် ကိးယတဲမုၢ်ဂၤတဂၤ, ယထံၣ်အီၤ အညါ, နတလဲၤဘါလၢယွၤ, နပလဲၤဘါယွၤတဘျီဝံၤလံမး, ဆိကမိၣ်ဒီးမၤဒံးလီၤတနံၤတဖျၢၣ်လီၤ, ပလဲၤဘါယွၤတနံၤတဘျီဘၣ်. အညါ နၤန့ၣ်မ့တမ့ၢ်ဆိကမိၣ်န့ၣ်, နၤန့ၣ်ပှၤခရံာ်ဖိန့ၣ်, အဃိန့ၣ် တနံၤအံၤပဝဲဒၣ်ပထိၣ်စၢ်သး ပဘၣ်ထိၣ်ပသးလၢထိၣ်နသးဒီးခရံာ်, နလဲၤထိၣ်လၢဆိကမိၣ်န့ၣ်, နကဂၤဒၣ်ဆိကမိၣ်န့ၣ်, အဃိန့ၣ် တနံၤအံၤပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်, နမ့ၢ်အဲၣ်ကစၢ်ယွၤ နတဟဲဒ်အပိာ်စၢ်ဘၣ်. နတအိၣ်လၢလီၢ်ခံကတၢၢ်အဃိ ယတဲထီဘိလီၤ, လၢခံပဘိမ့ၢ်တၢ်ဘါကၠိ ပကမၤ station ခံကပၤ, ပှၤဟဲဘါယွၤမ့ၢ်အိၣ်အါလံတဖၣ် ပကဟီလံတဖၣ်, ပှၤဟဲဘါယွၤမ့ၢ်အိၣ်လၢလီၢ်ခံတဖၣ် ပကမၤ station လၢလီၢ်ခံတဖၣ်, တၢ်နကီထီၣ်လၢမဲာ်ညါမးတန့ၢ်တထူၣ်ဧါ, နလဲၤလီၤတၢ်ကစၢ်ခရံာ်မၤဟဲလီၤလၢဟီၣ်ခိၣ်ချၢဒ်န့ၣ်, ဝဲနာ်က့ ပကဲတနံၤညါကဲမၤမၤအ့စၢ် ပကမၤဝဲဒၣ်မၤလၢဘၣ်ဃီတဖၣ်, အဂ့ၢ်လဲၣ် ပှၤဆ့ၣ်နီၤလၢလီၢ်ခံတဖၣ် အဃိပကဟီလၢလီၢ်ခံတဖၣ်, အဘျီပှၤမ့ၢ်ဟဲက့ၤအါလီၤလံဘၣ်ပဃီ သုကနၣ်တဂ့ၤ အစံးတဖံး, အဃိန့ၣ် တနံၤအံၤပဝဲသ့ၣ်တဖၣ် ပအဲၣ်ကစၢ်ယွၤ ပဟဲပသ့မး, တနီၤနီၤဟဲဒီးဆူၣ်စ့, အလါ, ပှၤလၢကစၢ်ယွၤအိၣ်ကဲမးပှၤသးလဲၤလၢ, မ့မ့ၢ်လဲၤလၢအတၢ်အဲၣ်တီအဂီၢ်န့ၣ် အမလံနီၤ, ဆ့ဃာ်လၢဟါခီ 6 နၣ်ရံၣ် လဲၤလၢ 5 နၣ်ရံၣ် တခီလီၤသးဖုသဲသး တနၤခါန့ၣ် ဖၠးလၢနကဘၣ်နခိၣ်မူအီၤ. ဘၣ်ဆၣ်မ့မ့ၢ်လၢကစၢ်ယွၤအအိၣ်န့ၣ် ဟဲဒ်သိးပှၤလီၤဘှံးဃာ်လၢမဟါတနံၤ အဃိသညါအံၤ သုသးအိၣ်စၢ်လၢကစၢ်ယွၤအမဲာ်ညါ တဘၣ်အိၣ်ဒ်သုဒီးဆၢထံၣ်ကစၢ်ယွၤအပိာ်စၢ်တဂ့ၤ. တဘၣ်ဟဲကွၢ်ပှၤစံၣ်တဲၤတဲလီၤတၢ်တဂ့ၤ. အိၣ်ဒ်သိးကစၢ်ယွၤဆၢထံၣ်သုအပိာ်စၢ်. အကဲသုမ့ၢ်ဆ့ၣ်နီၤလၢ ဒေါ်အောင်ဆန်းစုကြည် အမဲာ်ညါန့ၣ် သုတဆ့ၣ်နီၤဒံးဘၣ်, သုတဆ့ၣ်နီၤပာ်လီၤသုကီၢ်, သုကဆ့ၣ်နီၤသညိသပှၢ်, က့ၤပိာ်လၢကစၢ်ယွၤအမဲာ်ညါ, တမ့ၢ်သုလၢသရိာ်ပူၤဘၣ်. အဃိပှၤလၢနအဲၣ်အီၤန့ၣ် နကနၣ်အကလုၢ်ဒီး နမၤပိာ်ထွဲအတၢ်မၤလိာ်တၢ်တဘှံးနသး. ဘၣ်ဆၣ်ပဝဲသ့ၣ်တဖၣ် မ့ၢ်တဲကစၢ်ယွၤအတၢ်မၤလိာ်မၤလဲၣ်, ဖျါလၢဝဲတၢ်ဘှံးပသးဖးဒိၣ်. အဃိန့ၣ် တနံၤအံၤ က့ၤကွၢ်လီၤပသး လၢမဲာ်ထံကလၤပူၤတစဲး, မ့ၢ်ယလီၤအဲၣ်ကစီဒီဧါ. တကတၢၢ်ဒံးဘၣ်နီၤ, လၢယွၤအမဲာ်ညါ, မ့ၢ်ယလီၤအဲၣ်ကစီဒီဧါလၢ သုသးကွၢ်သုမဲာ်, တဘၣ်သုတဲကစၢ် ယကွၢ်သုဒီး ယပျံၤသုဒံးတဘျီလီၤ. သုမဲာ်တဂီၤအုၣ်သံ, သုဟဲမၤယွၤတနီၤနီၤစီၣ်ဒီးမဲာ်စီၣ်ဖုစီၣ်, အဃိန့ၣ် တနံၤအံၤနအိၣ်လၢကစၢ်အမဲာ်ညါဒ်တဘၣ်သုတဲ, လၢကစၢ်ယွၤန့ၣ် ယၤဒီးယပျံၤဒံးသုဒံး. အဃိန့ၣ် တနံၤအံၤပာ်သူၣ်ပာ်သးလၢတနံၤအံၤပှၤလၢအဲၣ်ကစၢ်ယွၤသ့ၣ်တဖၣ် ဆၢအိၣ်ဒီးကစၢ်ယွၤ, ဒီးအဝဲသ့ၣ်ဆၢရ့ဒီးကစၢ်ယွၤန့ၣ်လီၤ. မ့ၢ်တၢ်တခါလၢပဝဲသ့ၣ်တဖၣ်, ဒီးတုၤပှၤလၢပအဲၣ်အီၤတခါန့ၣ်, လၢအဝဲအဃိန့ၣ်ဘၣ်မနုၤလဲၣ်, ပဝဲသ့ၣ်တဖၣ်ပအဲၣ်ဒိးမၤမနုၤလဲၣ်, ပအဲၣ်ဒိးညိကွံာ်ပသးလီၤ. ယသးကတဲ ယဖိမုၣ်အမိၢ်ဂ့ၢ်ဆူ ယတတဲပူနီတဘျီ, ဖဲပလဲၤဝဲဒၣ်လၢအမဲရကၤ, ဖဲန့ၣ်အဝဲလၢကီၢ်ပယီၤလီၤ. ပဝဲခံဂၤကဲထီၣ်ဒီတၢ်အဲၣ်တီလၢယတုၤလၢအမဲရကၤမး, အန့ၣ် ပဝဲၢ်တဂၤအဝဲဒၣ် မၤမၤမၤက့ၤန့ၢ်ပှၤဒီး ပကတိၤပယီၤတၢ်, ဖဲန့ၣ်န့ၣ် တဲယၤဒ်လဲၣ်, လၢလၢအံၤ နမ့ၢ်က့ၤလၢကဘီပျီန့ၣ် ပှၤကဟဲစိာ်နၤတဂၤ, ယဲဒ်ယတနာ်နီတဘျီ. ဘၣ်ဆၣ် ဖဲယဟဲက့ၤလီၤတုၤလၢကဘီယူၤပျီန့ၣ် စဲဃဲးလီၤ. ယထံၣ်အီၤ ယကမၢကမၣ်ဒိၣ်မး, ဒီးယတဲဃာ်ယပုၢ်ဒ့မုၣ်လၢကဟဲစိာ်ယၤ အဝဲန့ၣ်အဲၣ်ဒိးကါတခိၣ်, အဝဲတဲဒၣ်လၢလၢနကစံးနီၤလၢ Terminal 1 မ့ၢ် Terminal 2 လဲၣ်. ဖဲယထံၣ်ဝဲဒၣ် သရၣ်မုၣ်ဟဲကိးယၤဘျီန့ၣ်, ယသးပ့ၤနီၣ် ယပုၢ်ဒ့မုၣ်ဟဲကိးယၤ, ဟဲဝဲဒၣ်ကါ ယသးပ့ၤနီၣ် Terminal 1 Terminal 2 ယတသ့ၣ်ညါလၢၤ, ယပိာ်ထီၣ်ခံဃဲကနၤ ယပိာ်ထီၣ်ခံဒီးယထၢၣ်တဖျၢၣ်ဃဲ, အဝဲနာ်က့တဲဒၣ် ယတဟဲဘူးကဘီယူၤပျီတဂၤနီတဘျီဘၣ်. ယဲနာ်က့လီၤဒီး ယပိာ်ထီၣ်ခံ, ယပိာ်ထီၣ်ခံဘျီန့ၣ် ယသ့ၣ်နီၣ်, ဟဲ လၢန့ၣ်ယပုၢ်ဒ့ဆဲးမးဆဲးဖိ အဲၣ်လီၤလၢဧၢ နအိၣ်လၢ Terminal 1 မ့ၢ် Terminal ယဟဲက့ၤဖျိးထီၣ်တုၤလၢတၢ်လၢ နဟဲက့ၤဖျိးထီၣ် နပိာ်မတၤအခံလဲၣ် တဲတဘူၣ်ဘၣ်, လီၤပိာ်ခံဘျီန့ၣ် ယသ့ၣ်နီၣ်သး တၢ်နဟဲက့ၤလၢထံအကီၢ် နတအိၣ်ဘၣ်ပာ်နီတဘ့ၣ်, ဒီးလဲၤတုၤ ဝဲပက့ၤတုၤလၢကၣ်နီၣ်လ့လံ က့ၤတုၤလၢကၣ်နီၣ်လ့ နတအိၣ်လၢတပာ်နီတဘ့ၣ် နဟံၣ်အသီလၢတပာ် ဆ့ၣ်နီၤခီလၢတၢ်ဖျါ, ဖဲန့ၣ်ပှၤဆါအီၣ်ဝဲဒၣ် ဒီးနတအီၣ်ဘၣ်တၢ်နီတမံၤလီၤန့ၣ် ယသ့ၣ်နီၣ်ဒံး ဖဲန့ၣ်ကအမူဖိအမိၢ်ဒီး ပဆ့ၣ်နီၤလၢဆဲးဖိတဖျၢၣ်အပူၤန့ၣ် အဝဲ အဝဲကိညၣ်အတိာ်ပာ် အတိာ်မံတပာ်ဒိၣ်ဃာ်ကယၤ, ဖဲန့ၣ်ဘျီန့ၣ် ပအီၣ်ဝဲဒၣ်ခးဆွဲသိၣ်ဖိဖဲန့ၣ် ယသ့ၣ်နီၣ်ဒံး ယတိၢ်တပာ်ဘၣ်. တၢ်လၢပှၤလၢပအဲၣ်အီၤန့ၣ် တၢ်နပုၢ်ကဟဲခိးနၤ မၤနသးပ့ၤနီၣ်, ပိာ်ထီၣ်အခံခါအတံၤဒံးနီၤ, အဃိန့ၣ် တနံၤညါအံၤ ကဘၣ်မ့ၢ်ဝဲဒၣ်ဒ်န့ၣ် ပဘါယွၤမး ပသးပ့ၤနီၣ် ဟ့ ယဘါယွၤန့ၣ် မ့ၢ်မီကယီၤမၤမ့ၢ်တမၤမ့ၢ်အိၣ် ပဘၣ်သးပ့ၤနီၣ်ဒ်န့ၣ်စ့ၢ်, ဝဲပှၤကဘါယွၤဟဲပမံသးဝံၤလီၤဘၣ်မလဲၣ်, စံးကနီၣ်ဃီနီၣ်ဒီး အဃိန့ၣ်တနံၤအံၤန့ၣ် မ့ၢ်တၢ်တခါလၢတနံၤအံၤပဝဲသ့ၣ်တဖၣ် ပအိၣ်ဘၣ်ဒီးသထ့ ပအိၣ်ဘၣ်ဒီးပှၤလၢအိၣ်ဒီးတၢ်ဖံးတၢ်မၤဖးဒိၣ်သ့ၣ်တဖၣ်လၢ အဝဲသ့ၣ်မ့ၢ်မၤစၢၤပှၤန့ၣ် ပသ့ၣ်ညါတၢ်မၤတခါအံၤကလဲၤထီၣ်လဲၤထီလီၤ. ဘၣ်ဆၣ်တနံၤအံၤပအိၣ်ဒီးကစၢ်ယွၤတဂၤ လၢတဲဝဲဒၣ်ဒ်လဲၣ်, သုမ့ၢ်ဒိကနၣ်ယကလုၢ်န့ၣ် ယကဆိၣ်ဂ့ၤသု, ယကဆိၣ်ဂ့ၤသုလၢဝ့ၢ်ပူၤ, ယကဆိၣ်ဂ့ၤသုလၢပှၢ်လၢ်ကျါန့ၣ်လီၤ. အဃိတနံၤညါအံၤကစၢ်ယွၤအဝဲဒၣ် ဘၣ်ဝဲဒၣ်အသးလၢတနံၤညါအံၤ လၢအတၢ်အိၣ်မူလၢပလဲၤအံၤန့ၣ် မ့မ့ၢ်ပဝဲလၢမ့ၢ်ဖိတံၢ်နီၢ်သ့ၣ်တဖၣ်အံၤ ကညါအံၤကစၢ်ယွၤကတိၤတၢ်ဒ်လဲၣ်, ပကနၣ်, ပနၢ်ဝံၤလီၤတၢ်မလဲၣ်, ပကမူထွဲအီၤန့ၣ်လီၤ. အဃိန့ၣ် ယိၤဟၣ်အဆၢဒိၣ် 14 အဆၢဖိ 23 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. မ့ၢ်တၢ်ဂ့ၢ်တခါလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ယိၤဟၣ်အဆၢဒိၣ် 14 အဆၢဖိ 23 န့ၣ် တဲဝဲဒၣ်ဒ်အံၤ, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ပှၤမ့ၢ်အဲၣ်ယၤဒီး ကတိၤန့ၢ်ယကလုၢ်ကထါ, ဒီးယပၢ်ကအဲၣ်အီၤ, ဒီးပကဟဲဆူ, ဒီး တအိၣ်န့ၣ် ယကလုၢ်ကထါဒီးယပၢ်ကအဲၣ်အီၤ, ဒီးပကဟဲဆူအအိၣ်ဒီး မၤန့ၢ်ပအိၣ်အလီၢ်ဒီးအီၤလီၤ. တနံၤညါအံၤ နဲနမူဒါအိၣ်ဒၣ် အဲၣ်ကစၢ်ယွၤဒီးတိၢ်န့ၢ်တၢ်မၤလိာ်, ကးန့ၢ်အပၢ်အဝဲကဟဲဆူပအိၣ်, ဒီးကမၤန့ၢ်တၢ်ခဲလၢာ်လၢ ပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် ဖဲ 1 စီၤပၤ အဆၢဖးဒိၣ် 17 ပနၢ်ဟူဘူးထီဘိလီၤ. လၢအမ့ၢ်ဒၣ် မုၣ်ကမဲလၢစၤရဖးသး လၢအမၤဆိတၢ်လၢကစၢ်ယွၤအဂီၢ်လီၤ. ဒီးမ့ၢ်တၢ်လၢပဘၣ်မၤက့ၤအီၤတနံၤညါအံၤန့ၣ်လီၤ. ဆိဆၢကတီၢ်ဖဲန့ၣ် တၢ်သၣ်ဝံၤလီၤဒိ, ထံတအိၣ်, တၢ်ကီတၢ်ခဲအဆၢကတီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်လၢတၢ်ကီတၢ်ခဲအဆၢကတီၢ်န့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး လံာ်စီဆှံတဆၢအံၤ မ်ပကစိာ်ထီၣ်အီၤလၢတနံၤညါအံၤဒီးဆူညါတက့ၢ်. 1 မိၤၡ့အဆၢဒိၣ် 18 အဆၢဖိ 14, 1 မိၤၡ့အဆၢဒိၣ် 18 အဆၢဖိ 14 န့ၣ် ကစၢ်ယွၤကတိၤတၢ်ဒီးစီၤမိၤၡ့တဲဒၣ်လဲာ်, တၢ်ကီကဲၣ်ဆိးအိၣ်ဝဲဒီးယွၤတမံၤမံၤဧါ. တနံၤညါအံၤ တၢ်ကီဒုကအိၣ်ဒီးနၤသၢ, တၢ်ကီဒုကအိၣ်ဒီးယၤသၢ, ဘၣ်ဆၣ်တနံၤညါအံၤ တၢ်ကီကဲၣ်ဆိး လၢကစၢ်ယွၤမၤတသ့ဘၣ်န့ၣ် တနံၤညါအံၤတအိၣ်ဝဲဒၣ်နီတခါဘၣ်. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် တၢ်သၣ်ဝံၤလီၤဒိ တၢ်တီၢ်ယီၤဃ့န့ၣ် ဖဲန့ၣ်ကစၢ်ယွၤန့ၣ် တဲဝဲဒၣ်ဝံၤ, ပကတဲဝဲဒၣ် တဲဝဲဒၣ်ဝံၤ လဲၤဝဲဒၣ်ဆူ, မၢဝဲဒၣ်အလဲၤဝဲဒၣ်ဆူ စၤရဖးသး လၢမုၣ်ကမဲ, စီၤစၤရဖးသးန့ၣ် မ့ၢ်တၢ်လီၢ်တခါလၢ မ့ၢ်ဒၣ်သဝီဖိတဖျၢၣ်လီၤ. ဒီးမုၣ်ကမဲ အဝဲဒၣ်အကရၢၢ်ဒီး နကွၢ်စိတၢ်ဖျါစိၤ တမ့ၢ်ပှၤထူးပှၤတီၤဘၣ်. ဘၣ်ဆၣ်ပထံၣ်ဝဲဒၣ်ဖဲန့ၣ် ကစၢ်ယွၤအကလုၢ် ဒီးကစၢ်ယွၤလၢအမၤတၢ်ခဲလၢာ်သ့န့ၣ် ဖဲဝံအၤလံၡါ ဒိကနၣ်ဝဲဒၣ်အကလုၢ်န့ၣ် ပကထံၣ်ဘၣ်လၢတၢ်မနုၤမၤသးလဲၣ်န့ၣ် ဖဲမုၣ်ကမဲတဂၤစိာ်ထီၣ်သ့ၣ်မုၢ်ဒ့န့ၣ် တဲဒၣ်ဒီး ဟဲစိာ်န့ၢ်ယၤထံတခွါ, ဒီးမုၣ်ကမဲတဂၤဘၣ်မနုၤလဲၣ်, ကစၢ်ယွၤဆံးန့ၢ်အီၤ, အီသ့ၣ်ခံဂၤတသ့ၣ်ညါလီၤ. ဘၣ်ဆၣ်မုၣ်ကမဲတဂၤတသ့ၣ်ညါဝံအီၤဘၣ်, ဝံစ့ၢ်ကီးတသ့ၣ်ညါ ဝံအ့လံယၤ, ဝံအ့လံယၤ sorry, ဝံအ့လံယၤ လဲၤဝဲဒၣ်လၢမုၣ်ကမဲအအိၣ်, ဒီးတဲဝဲဒၣ်ဒ်လဲၣ်, ဖဲအစိာ်ထီၣ်သ့ၣ်မုၢ်ဒ့ ဟဲစိာ်န့ၢ်ယၤထံတခွါ, ဟဲစိာ်န့ၢ်ယၤထံတခွါဘျီဘၣ်မနုၤလဲၣ်, ပကထံၣ်ဘၣ်ဝဲဒၣ်လၢ အဝဲဒၣ်ဟဲစိာ်န့ၢ်အီၤထံတခွါလီၤ. ဘၣ်ဆၣ်ဖဲအဝဲဒၣ်မၤကဲထီၣ်မ့ၣ်အူ, ဒီးကအီၣ်ဝဲဒၣ်တၢ်အီၣ်လၢခံကတၢၢ်, ခီပညီန့ၣ် တနံၤညါအံၤမုၣ်ကမဲတဂၤအီၣ် ခမစ့ၣ်န့ၣ်တအိၣ်လၢၤဘၣ်. ဒ်န့ၣ်အသိးပဝဲသ့ၣ်တဖၣ် ခမစ့ၣ်အီၤအိၣ်လၢပဂီၢ်ကစီဒီဧါ, ခမစ့ၣ်ဒ်ကအိၣ်မး, ဘၣ်ဆၣ်နအိၣ်ဝးတဝးဒံးဘၣ်မနုၤလဲၣ်, တသ့ၣ်ညါဘၣ်. ခမစ့ၣ်ဒ်အိၣ်မးဧၢ, ဘၣ်ဆၣ် ခမစ့ၣ်သံဝံနၤ အဲၣ်လီၤလးသံန့ၣ် တနံၤညါအံၤကဲထီၣ်သးသ့မ့ၢ်တသ့လဲၣ်. သ့န့ၣ် ယမ့ၢ်တဲသုသုဘၣ်ဒီး သုကဖုၣ်အဃိသတး ယတဲလီၤဒၣ်ယသးအီၤ. အဃိန့ၣ် ခမစ့ၣ်သုသံသ့, ခမစ့ၣ်ဒ်ကအိၣ်ဒၣ်အီၤ, ဘၣ်ဆၣ် သုသံသ့ဝဲဒၣ်စ့ၢ်ကီးလီၤ. ခမစ့ၣ်န့ၣ်တအိၣ်လၢၤဝဲသ့ၣ်အဂီၢ်လၢၤ, တၢ်အီၣ်မးတအိၣ်လၢၤန့ၣ်, ဘၣ်ဆၣ်ဖဲတၢ်အဃံကတၢၢ်, တၢ်အစှၤကတၢၢ်, လၢအဝဲဆိကမိၣ်အကျဲကတၢၢ်လံန့ၣ် ဝံတဲအီၤလဲၣ်, မၤဆိကိၣ်ဘ့ၣ်ဘၣ်တဘ့ၣ်လၢယဂီၢ်တက့ၢ်. တတဲဝဲဒၣ်ကိၣ်ဘ့ၣ်ဘၣ်ဖးဒိၣ်ဘၣ်နီၤ, မၤဆိကိၣ်ဘ့ၣ်ဘၣ်တဘ့ၣ်, ဆံးသ့ဒိၣ်သ့. ဖဲန့ၣ်မုၣ်ကမဲတဂၤနာ်က့တဲလဲၣ်, ပအီၣ်စယၤတၢ်တအိၣ်ဘၣ်, တဘၣ်သံတဲလၢနဂီၢ်န့ၣ်, ပကမၤဆိတၢ်လၢနဂီၢ်န့ၣ်န့ၣ်သး လၢပဂီၢ်ကိးတအိၣ်ဘၣ်. စီတနံၤညါယမၤန့ၢ်တၢ်မၤလိတခါန့ၣ်, တနံၤညါအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တဘျီဘျီပဆိကမိၣ် ပဝဲတၢ်အိၣ်ခးနးနးလီၤ. ယွၤအဝံအဂီၢ်ဒ် တဘၣ်ဟဲတြီနုာ်လီၤနစရီလၢပပူၤတဂ့ၤ. ဘၣ်ဆၣ်ဖဲဝံတဲဒၣ် မ့ၢ်ဒ်နတဲသိးနတၢ်ဘၣ်, ဘၣ်ဆၣ်မၤဆိကိၣ်ဘ့ၣ်ဘၣ်အိၣ်, ယဆိကမိၣ်ကထဲသိးဒၣ် ပအီၣ်ဝဲဒၣ်အက့မနုၤလဲၣ်, ပမၤဝဲဒၣ် က့ဝဲကီ ပအီၣ်ဒၣ်တနွံတဘျီ ပအီၣ်ဘၣ်ဒၣ်တၢ်မနုၤလဲၣ်, အန့ၣ်မ့ၢ် ငဆ့ၣ်, ယဆိကမိၣ်ကမၤလီၤထဲန့ၣ်လီၤ. ယဆိကမိၣ်ဒီး လံာ်စီဆှံဒ်တတဲဘၣ်, မ့ၢ်ထဲငဆ့ၣ်လီၤဒ်ယဆိကမိၣ်ပမၤန့ၢ်လီၤ. စရီန့ၣ် အဝဲဒၣ် မၤဆိန့ၢ်ဝဲဒၣ်ဝံၤဒီး လဲၤဒီးဝံတတဲနတၢ်စှၤနၤလဲၣ် တတဲဘၣ်. ဘၣ်မနုၤလဲၣ်စိ ဝံမ့ၢ်ပှၤလၢကစၢ်ယွၤအခၢၣ်စးအဃိန့ၣ်, အဝဲဒၣ်ဖဲအမၤဝဲသ့ဖိန့ၣ် လၢအတၢ်အိၣ်အကျါန့ၣ် အဝဲဒၣ်ဟ့ၣ်ဝဲဒၣ်လီၤ. အဃိ Mother Teresa ဖဲအဝဲဒၣ်လဲၤဘၣ်ထွဲဒီးဒူၣ်ဖိထၢဖိတဒူၣ်န့ၣ်, အဝဲဒၣ်လဲၤစိာ်န့ၢ်ဝဲဒၣ်ဟုသးတတူၢ်, ဒီးတဲ အိ အအံၤမ့ၢ်ယဟဲစိာ်န့ၢ်သုလီၤ, ယနၢ်ဟူလၢသုဘၣ်ကီဘၣ်ခဲ. ဖဲန့ၣ်တဲဒၣ် Mother ခီတဘျီဖိ, ဖဲန့ၣ်ဟံၣ်ဖိဃီဖိတဒူၣ်န့ၣ် အဝဲသ့ၣ်မၤဒီးကၠိကၠိတဘျီ ပၢနုာ်ဒၣ်ဟုသးလွံၢ်ဘ့ၣ်လီၤ. လဲၤဃ့ၢ်ခီမီခိၣ်နီၤ, လဲၤဃ့ၢ်ကဒီးဆူဟံၣ်လီၢ်ခံဒံး, Mother တဲတမ့ၢ်ဘၣ်, ယဟဲဆှၢန့ၢ်သုတၢ်အီၣ်လၢသုကီၢ် ဘၣ်မနုၤကဒီးလဲၣ်. Mother ဧၢ, ဝဲပတအီၣ်ဘၣ်ဒံးတၢ်အီၣ်လီၤတနံၤညါအံၤလီၤ. လၢဟံၣ်လီၢ်ခံတဒူၣ်န့ၣ် တီၢ်ဘၣ်မ့ၢ်အိၣ်သၢသီလံအဃိ ပလဲၤဟ့ၣ်အီၤန့ၣ်လီၤ. ဖဲန့ၣ်မၤသထူစၢ်အသးဘၣ်ဒိအီၤ ပှၤတဂၤဖီၣ်တၢ်လီၤလၢ တၢ်အီၣ်တၢ်အီလီၤ တၢ်အဲၣ်တဖီၣ်ဘၣ်. အဃိတနံၤအံၤပဝဲသ့ၣ်တဖၣ် ပအိၣ်မူဘၣ်လၢဟီၣ်ခိၣ်အံၤတစိၢ်တပနၢ် မ်ပသုတမ့ၢ်ပှၤလၢအဖီၣ်လၢတၢ်မၤစၢၤ လၢတၢ်အဲၣ်ပှၤဂၤတဂ့ၤ. တနံၤညါအံၤ တၢ်လၢအိၣ်ဒီးနၤမ့ၢ်တအိၣ် အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပကဘၣ်ဂုာ်ကျဲးစၢး, မ့ၢ်လၢဟီၣ်ခိၣ်ဒ်န့ၣ် ပတကဘၣ်သ့ၣ်ဆိကမိၣ်လၢၤ. ယကွၢ်ပဒီပုၢ်ဝဲၢ်လၢအဃ့ၢ်တနီၤနီၤန့ၣ် ဥယျာဉ်ခြံပိုင်, တနီၤနီၤအဃ့ၢ်န့ၣ် လဲၤပိုင်, ဘၣ်ဆၣ်က့ဘျီတၢ်မနုၤလဲၣ်. တန့ၢ်နီတခါလၢၤ ဖဲန့ၣ်ပမၤန့ၢ်တၢ်မၤလိဖးဒိၣ်တခါလၢတၢ်မနုၤလဲၣ်. တနံၤညါအံၤ ပကဘၣ်ဘှီတၢ်ဟံၣ်လၢမူခိၣ်လီၤ. တၢ်လီၤတံၢ်ကတၢၢ်န့ၣ် ပကဘှီတၢ်ဟံၣ်လၢမူခိၣ်လီၤ. ဟံၣ်လၢဟီၣ်ခိၣ်ဒ်မး ဆိကမိၣ်တဂ့ၤ, ယကနၣ်လီၤသရၣ်မုၣ်လၢကမူအုၣ်သးန့ၣ်, အဝဲပှၤဂၤသ့ၣ်နီၣ်ဟံၣ်ဒီးကရီၣ်ကိ အဝဲသ့ၣ်နီၣ်လၢအအ့ၣ်သးတဖျၢၣ်. တၢ်ဘီဃာ်ဟဲသီသီ နသ့ၣ်နီၣ်န့ၣ် နကသ့ၣ်နီၣ်လီၤ. အဃိန့ၣ် တနံၤအံၤ တုၤနခီၣ်ပဲာ်ပၢ်နသးလၢတၢ်ဂ့ၢ်တခါအံၤ နသးအိၣ်ဖဲန့ၣ်လီၤ. အဃိတနံၤအံၤလၢမူခိၣ်အဂီၢ် နမ့ၢ်ခီၣ်ပဲာ်ပၢ်နသး အဃိတနံၤအံၤဘၣ်မနုၤလဲၣ်. ပှၤမၤဆူးမၤဆါအိၣ်ပှီၤ, ပှၤလိၣ်တၢ်မၤစၢၤသ့ၣ်တဖၣ်အိၣ်ပှီၤဝဲဒၣ်လီၤ. ကစၢ်ခရံာ်တဲဝဲဒၣ် နမ့ၢ်အဲၣ်ယၤဒ်နကတိၢ်န့ၢ်ယတၢ်မၤလိာ်လီၤ. နမ့ၢ်တိၢ်န့ၢ်ယတၢ်မၤလိာ်ဒ် နကအဲၣ်ပှၤလၢ နဃၢသၢ. တၢ်ကစၢ်ခရံာ်တဲဒၣ် သုစံးသုအဲၣ်ယၤဘၣ်ဆၣ် သုအဲၣ်ပှၤလၢအဃၢ သုမ့ၢ်တအဲၣ်န့ၣ်ဘၣ်မနုၤလဲၣ်. သုစံးသုအဲၣ်ယၤန့ၣ်ဘၣ်မနုၤလဲၣ်. အိၣ်ဒၣ်အလဂၤလီၤ. အဃိန့ၣ် တနံၤအံၤ ပသုတမ့ၢ်ပှၤအလဂၤသ့ၣ်တဖၣ်တဂ့ၤ. မ့ၢ်ကီပကမ့ၢ်ပှၤသ့ၣ်တဖၣ် လၢတိၢ်န့ၢ်ကစၢ်အတၢ်မၤလိာ် အဃိပကထံၣ်ဘၣ်မုၢ်ကမဲလၢစၢ်ရဖးသး နလဲၤဟီဂ့ၤ နတလၢာ်, အဝဲအဲၣ်ပှၤလၢအဃၢၤတခါမ့ၢ် တၢ်အိၣ်တ့ၢ်ဒၣ်ပံတနံၤဖိလံဘၣ်မနုၤလဲၣ်, ဟ့ၣ်ဝဲဒၣ်. အဃိန့ၣ် တနံၤအံၤကစၢ်ယွၤမ့ၢ် အဝဲနဟ့ၣ်အီၤတၢ်လၢအဝဲဃ့နၤနမ့ၢ်ဟ့ၣ်လံန့ၣ် ဒိၣ်ဒိၣ်ဆံးဆံး အဝဲဒၣ် တတဲနၤဘၣ်. ဘၣ်ဆၣ်တၢ်လၢအဝဲကက့ၤမၤဒ်ဒိၣ်, တၢ်လၢအဝဲကက့ၤမၤဒ်ဒိၣ်အဃိ ဖိသၣ်တဂၤ လဲၤဝဲဒၣ်လၢ supermarket လီၤန့ၣ် ပှၤကွၢ်လီၤအဲၣ်လီၤကွံအဲၣ်ဒၣ် ဖိသၣ်လီၤအဲၣ်လီၤကွံအီၤတဲ, ဟဲ နမိၢ်ပၢ်ပှ့ၤတၢ်ပီ က့ၤကၠီၤတယၤလိၤတကၠီၤ, ပှၤကဟ့ၣ်နၤ အဝဲတကၠီၤဧါ. အဝဲပာ်စုလၢလီၢ်ခံ, ပာ်စုလၢလီၢ်ခံလီၤ ဝဲတဲ ကၠီၤမီၤ အမိၢ်တဲ ကၠီၤမီၤဖိခွါ, အပၢ်တဲ ကၠီၤမီၤဖိ, ဘျီစၢ်ကစၢ်တဲ ကၠီၤမီၤ, နမ့ၢ်တကၠီၤ ယကကၠီၤန့ၢ်နၤ, စၢ်ကစၢ်ကၠီၤလီၤ ပသ့ၣ်တကၠီၤလီၤ အတၢ်န့ၣ်ဘၣ်ဒီစုခံခီ, ဘျီဟဲက့ၤဘျီန့ၣ် အမိၢ်သူဝဲ နဖိခွါ မၤမနုၤဃိမုၢ်ကနံၤလဲၣ်, တဲအမိၢ် ယဲယဆံးမီၤဆံးဧါ, ယမ့ၢ်ကၠီၤကန့ၢ်လီၤဆံးဆံးဖိလီၤ, စၢ်ကစၢ်ကၠီၤဒိၣ်တစဲး. အဃိန့ၣ် တနံၤအံၤပကစၢ်ယွၤမ့ၢ်ဆံးနာ်က့ တဲလဲၣ်တဲလဲၣ် ကစၢ်ယွၤအစုဒုမီၤ, တနံၤအံၤနကက့ၤကၠီၤဘၣ်ခံကၠီၤခံကၠီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပအဲၣ်ကစၢ်ယွၤဒ်တထီၣ်ဘးဘၣ်ပသ့ၣ်ညါ, ဘၣ်ဆၣ်ပတၢ်အဲၣ်ကစၢ်ယွၤမ့ၢ်ဖျါဒုး, တနံၤအံၤကစၢ်ယွၤ အဝဲဒၣ်ကမၤန့ၢ်ပှၤတၢ်ဒ် အဃိန့ၣ် ယသ့ၣ်နီၣ်ထီၣ်ပူၤ လၢပဝဲသ့ၣ်တဖၣ်ပတၢ်အိၣ်မူပူၤ တၢ်လၢအမၤယၤသ့ၣ်တဖၣ်အိၣ် လၢယစံးတခါအပူၤဃိးတီၤခွံတီၤဖဲန့ၣ် အဝဲကျိာ်ဒီးကွဲး scholarship တၢ်ပြၢတခါ, မ့ၢ်နခါပှၤကွဲးန့ၣ်လၢလၢၢ်ဒိၣ်န့ၣ် အိၣ်ဒၣ်ယၤဒီးသရၣ်စုပှဲၤခံဂၤလီၤ. ဒီးပကွဲးဝံၤန့ၣ် ပှၤဟ့ၣ်ပှၤဆူၣ် ဖဲန့ၣ်ခါဃိးကလးတနဲၣ် တိၢ်ဃိးကလးန့ၣ် ဒီထၢၣ်လီၤ. ပလဲၤကွၢ်ပမၤန့ၣ် ခံဂၤဘျီ ပတၢ်ဝဲအဘူးထိသၣ်ကွဲးစၢၤယၤစၢၤ, ယလဲၤယီၤဖဲန့ၣ်လွံၢ်ကထိ, ယလဲၤယီၤဖဲန့ၣ် အန့ၣ် လွံၢ်ကလး, ဒီးယဟံးတ့ၢ်လွံၢ်ကလး, ဖဲန့ၣ်န့ၣ် ဃိးကလးစိၤ တၢ်စုစဲးပူၤဖဲန့ၣ်ဃိးကထိန့ၣ်, နလဲၤပၢန့ၢ်ပသ့ၣ်တၢ်မၤဘူၣ်ဃိးကထိ ပှၤကွၢ်နၤအံၤ ပှၤတထံၣ်ဘူးနီတဘျီ. အဂ့ၢ်ဒ်လဲၣ် ဖဲန့ၣ်ခါပှၤပၢန့ၢ်လီၤတၢ်မၤဘူၣ် ဖဲန့ၣ်ခါ ပှၤပၢန့ၢ်လီၤအအါကတၢၢ်မးတဘၣ်ဒံးလီၤ. အဃိန့ၣ် တၢ်လၢယသ့ၣ်နီၣ်ထီၣ်က့ၤ ယစးပၢနုာ်ဘူးတၢ်မၤဘူၣ်အဆိကတၢၢ်လၢယတၢ်အိၣ်မူပူၤဖဲန့ၣ်ဃိးကထိ, ဃိးကထိ, မ့ၢ်ကွၢ်အက့ဒ်ဟးသးလီၤန့ၣ် ဘၣ်ဆၣ်ဖဲန့ၣ်အခါန့ၣ်တနဲၣ်ဘၣ်. အဃိန့ၣ်တနံၤညါအံၤန့ၣ် ကစၢ်ယွၤဆိၣ်ဂ့ၤပှၤနၤဧၢ, အဃိန့ၣ် ယက့ၤသ့ၣ်နီၣ်က့ၤတၢ်ဂ့ၢ်တခါန့ၣ် တမ့ၢ်လၢပဝဲသ့ၣ်တဖၣ် ပပၢနုာ်လၢတၢ်အါစှၤဘၣ်အဃိ တၢ်လၢအအိၣ်ဒီးပှၤလၢအမ့ၢ်ဝဲဒၣ် ဆံဆဲၣ်ပူန့ၣ် ယပၢနုာ်ဘူးအအါကတၢၢ်လၢယတၢ်အိၣ်မူပူၤဖဲန့ၣ် ခွံတီၤအတီၤတဆံဖဲန့ၣ် ပၢနုာ်ဘူးဝဲဒၣ်ဖဲန့ၣ် အဃိန့ၣ်ယထံၣ်ဘၣ်လၢ တနံၤအံၤပဝဲသ့ၣ်တဖၣ် ပဟ့ၣ်ကစၢ်ယွၤန့ၣ်ကအိၣ်ဒၣ် တၢ်လၢအဆံးအစှၤလီၤ. ပတၢ်အဲၣ်ဆၢကစၢ်ယွၤ မ့ၢ်ဆံးမ့ၢ်စှၤနာ်က့ မ့ၢ်ဖျါ ဒ်သိးမုၣ်ကမဲလၢစၤရဖးသးအဝဲဒၣ်တၢ်မနုၤလဲၣ် မၤဆိ တၢ်လၢကစၢ်ယွၤအဂီၢ်အဃိန့ၣ် တၢ်ယီၤဃ့သၢနံၣ်ဃုလါ ကစၢ်ယွၤဟံးန့ၢ်မူဒါလီၤ. အဃိတနံၤညါအံၤ နတၢ်အိၣ်မူဆူညါန့ၣ် ခဲမုၢ်ဆ့ၣ်မ့ၢ်တအိၣ်နာ်က့ တနံၤညါအံၤ ပှၤလၢအဃ့နၤတဂၤ နမ့ၢ်ဒိကနၣ်က့ၤ အဝဲဟံးန့ၢ်နၤမူဒါတၢ်မူဒီတစိၤန့ၣ်လီၤ. ယၡါယၤအဆၢဒိၣ် 46 အဆၢဖိ 4 တဲဒၣ်လဲၣ်, ယဲဒၣ်ယမ့ၢ်ကစၢ်လၢအစိာ်နၤလၢမိၢ်ဒၢလီၢ်ပူၤလံ တုၤလၢနခိၣ်ဝါအသးပှၢ် ယမ့ၢ်ကစၢ်ဝဲန့ၣ်လီၤ. ယတဆီတလဲဘၣ် ယကစိာ်နၤန့ၣ်လီၤ. အကတၢၢ်တဘီ, ဆိသၢဖျၢၣ်တဖျၢၣ် အကတၢၢ်တဖျၢၣ်န့ၣ်တၢ်မနုၤလဲၣ် အိၣ်ဂၢၢ်ဆိးကျၢၤလၢယွၤအပူၤ ခီဖျိမၤဆိတၢ်အဂ့ၤကတၢၢ်လၢပဂီၢ်အဃိ ပကစံးဘျုးက့ၤအီၤ, မ့ၢ်ဒၣ်တၢ်စံးဘျုးအီၤ. တနံၤအံၤပဝဲသ့ၣ်တဖၣ် ကစၢ်ယွၤလၢအတ့လီၤပှၤန့ၣ် တဲယအိၣ်ဒီးတၢ်တိာ်လၢသုဂီၢ်လီၤ. ထါစံးထီၣ်ပတြၢၤ 139 အဆၢဖိ 16 တဲလဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ ယသ့ၣ်ညါနၤလီၤ. အဃိတနံၤအံၤန့ၣ် ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ်, လံာ်စံၣ်ညီၣ်ကွီၢ်အဆၢဖးဒိၣ် 7 အဆၢဖိ 3 ဖဲန့ၣ်, 2 ကရံၣ်သူး အဆၢဖးဒိၣ် 12 အဆၢဖိ 9 န့ၣ် စီၤပီလူး ပကထံၣ်ဘၣ်ဒၣ် အဝဲဒၣ်တဘျီဘျီ complain ထီၣ်ဝဲဒၣ်လၢကစၢ်ယွၤ, တဲဒၣ်ကစၢ်ဧၢ ယမၤတၢ်ဖံးတၢ်မၤဒီး ဘၣ်မနုၤယဘၣ်ဘၣ်တၢ်ညၣ်ဂိၢ်လဲၣ်, ဘၣ်မနုၤအဃိယဘၣ်ဘၣ်တၢ်စူၢ်တၢ်တၢ်ပသိၣ်ဆါလဲၣ်. အဝဲလၢ complain ထီၣ်ဖဲန့ၣ်ကစၢ်တဲ, စီၤပီလူးဧၢ ယဘျုးယဖှိၣ်အါဝဲဒၣ်လၢနဂီၢ်. အဃိန့ၣ်တနံၤအံၤပဝဲသ့ၣ်တဖၣ် စီၤပီလူးစ့ၢ်ကီးကစၢ်ယွၤသိၣ်လိအီၤ, တၢ်ဆှုၣ်လၢအိၣ်ဝဲဒၣ်လၢအပူၤန့ၣ် အဝဲဒၣ်ကစၢ်တထုးထီၣ်န့ၢ်အီၤ, ဘၣ်ဆၣ်ကစၢ်ဒုးသ့ၣ်ညါလၢတၢ်မနုၤလဲၣ်, ယဘျုးယဖှိၣ်သ့ၣ်တဖၣ်အံၤ ကျၢၢ်ဘၢဝဲဒၣ် နတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. အဃိပှၤကိးဂၤဒဲးလၢဆ့ၣ်နီၤဖံ ကအိၣ်ဒီးတၢ်ဂံၢ်စၢ်ဘါစၢ်န့ၣ်လီၤ. ဘၣ်ဆၣ်တနံၤအံၤကစၢ်ယွၤ လၢနသန့ၤနသးလၢအီၤန့ၣ် ဘၣ်မနုၤအဃိ ဒုးဂံၢ်စၢ်ဘါစၢ်ပှၤလဲၣ်န့ၣ် တနံၤအံၤ တဂီၤညါအံၤ ပဝဲသ့ၣ်တဖၣ်ပကမၤလိက့ၤ လံာ်စီဆှံကတၢၢ်တဆၢန့ၣ်လီၤ. စီၤကံဒိၣ် အဝဲဒၣ် မ့ၢ်ပှၤတဂၤလၢဘၣ်အိၣ်လၢလၢၢ်ကဆူးလ့ကဆူး, ဒီးပမ့ၢ်တဲဝဲဒၣ် အဝဲသ့ၣ်ဘၣ်မၤအီၣ်ဝဲဒၣ် ဝါစၢ်ကီကီခဲခဲ ဘၣ်လဲၤမၤဝဲလၢလၢၢ်ကဆူးလၢ ဘၣ်လဲၤပာ်ခူသူၣ်, မၤဒီးလဲၤပာ်ခူသူၣ်, ဒီးဖဲန့ၣ်ကစၢ်ယွၤန့ၣ် ကိးထီၣ်အီၤ စီၤကံဒိၣ်, ပှၤလၢသုးဖိလၢအဆူၣ်တဂၤဧၢ, စီၤကံဒိၣ်နၢ်တပၢၢ်, ကစၢ်ယွၤဧၢ ပတၢ်ဟးမၤအဆင်တပြေန့ၣ် နကကိးပှၤလၢပှၤအဆူၣ်, ဖဲန့ၣ်ပကထံၣ်ဘၣ်ဒၣ်စီၤကံဒိၣ်န့ၣ် အဝဲထံၣ်ဝဲဒၣ် ကစၢ်ယွၤဧၢဒီး လၢပမိၢ်ပပၢ်အစိၤမး, နအိၣ်ဒီးအဝဲသ့ၣ် နဒုးခီဖျိအီၤပီၣ်လဲၣ်, နဒုးခီဖျိအထံလိာ်ယၤ ဝဲပစိၤခါနးနးလံ, တၢ်ကီတၢ်ခဲ နကဘၣ်ပကဘၣ်မၤအီၣ်ဘၣ်ဆၣ်ဒီး ပဘၣ်အိၣ်လၢလၢၢ်ကဆူးလ့ကဆူးန့ၣ်လီၤ. ဖဲန့ၣ်ကစၢ်ယွၤတဲအီၤဒ်လဲၣ်, စီၤကံဒိၣ်, ယဃုထၢနၤလၢနကအုၣ်က့ၤခီၣ်က့ၤ ယပှၤဂီၢ်မုၢ်လၢပှၤမံၤဒံယၤဖိအစုပူၤန့ၣ်လီၤ. ဃုထၢသုးဖိ, စီၤကံဒိၣ်နာ်က့ဒ်အတၢ်ထံၣ်အသိး ပာ်ဖှိၣ်ပှၤသုးဖိခဲလၢာ်ခဲဆ့ 32,000, အဝဲဒၣ်လဲၤပျးဒၣ်ကစၢ်ယွၤန့ၣ် ဆိကမိၣ်ဝဲဒၣ်လၢကစၢ်ယွၤဧၢ, ထံဒုးကၢ်တစဲးဒံး, အဂ့ၢ်ဒ်လဲၣ်, အိၣ် 32,000 လၢန့ၣ်ပှၤအါဒံးမ့ၢ်အူဟီၣ်အူ, အဃိန့ၣ် ကစၢ်တဲစီၤကံဒိၣ်နတၢ်အါ, အဃိတနံၤအံၤန့ၣ် ပဝဲသ့ၣ်တဖၣ်ကစၢ်ယွၤမၤစၢ်လီၤပှံၤပဘါအဆၢကတီၢ်န့ၣ်လီၤ. အက့ပဝဲသ့ၣ်တဖၣ် ပမ့ၢ်က့ၤကွၢ်က့ၤတၢ်အိၣ်သး, ပဂံၢ်ပဘါစၢ်, ပမ့ၢ်ကွၢ်လၢတၢ်ပၢၢ်ဆၢစ့ၢ်ကီးအဂံၢ်အဘါစၢ်, ကွၢ်ဒီးလၢနီၢ်သးတဖၣ်ဒီး အဂံၢ်အဘါစၢ်, အဃိန့ၣ် တနံၤအံၤပာ်သူၣ်ပာ်သး, တနံၤအံၤမ့ၢ်ဒၣ်ကစၢ်ယွၤကမၤတၢ်ဒီးနၤခီဖျိလၢနတၢ်ဂံၢ်စၢ်ဘါစၢ်အံၤန့ၣ်လီၤ. အဂ့ၢ်ဒ်လဲၣ်, စီၤကံဒိၣ်လဲၤပျးကဒီးကစၢ်ယွၤ တဲဝဲဒၣ်အါတစဲးဒံး, လၢခံတဘျီန့ၣ် အတၢ်အိၣ်တ့ၢ် 22,000 လီၤ. အဝဲအဂံၢ်ဘါဒိၣ်လၢ ကစၢ်ယွၤသးလီဝဲအန့ၣ် အဃိသရၣ်ဒိၣ်အဟ့တဲဝဲဒၣ်ဒ်လဲၣ်, တုၤပှၤခရံာ်ဖိအကျဲမုၢ်ကတၢၢ် ကစၢ်ယွၤသ့သဘီကၢ်လီၤ. လဲၤစ့ၢ်အကျဲဒိၣ်လၢ ကဟဲက့ၤလၢကစၢ်ယွၤအအိၣ်လီၤ. အဃိတနံၤအံၤမ့ၢ် ဟဲက့ၤစးလၢကစၢ်ယွၤအအိၣ်လီၤ. အဂ့ၢ်ဒ်လဲၣ်, နတၢ်ဂံၢ်တၢ်ဘါန့ၣ်မ့ၢ်ဒၣ်ယွၤ လၢကဆှၢနၤန့ၣ်လီၤ. လၢခံကတၢၢ်ကစၢ်ယွၤမၢအဃုထၢထီၣ်ဒၣ် ပှၤသုးဖိအဂၤ ပကထံၣ်ဘၣ်ဒၣ် 300, တကလးလၢတမ့ၢ်, တကလးလၢတမ့ၢ်, ပှၤသုးဖိအဂၤ 300 အံၤန့ၣ် နသးမၤတၢ်, နီၤဖးထီၣ်ဝဲသၢကျိၤ, စိဒီးစီၤကံဒိၣ်သ့ၣ်ညါဝဲဒၣ်, တဲဝဲဒၣ်ဒ်လဲၣ်, တဲဝဲဒၣ်အပှၤသ့ၣ်တဖၣ်, ယဲဒ်ယအါတအိၣ်ဘၣ်, ဘၣ်ဆၣ်ကစၢ်ယွၤကတဲယၤဒ်လဲၣ် ကွၢ်လိယၤ ဖဲစံၣ်ညီၣ်ကွီၢ်အဆၢဖးဒိၣ် 7 အဆၢဖိ 17 န့ၣ် ကွၢ်ယၤ, ယမၤဒ်လဲၣ်န့ၣ်ကွၢ်ယၤ, ဒီးပကထံၣ်ဘၣ်ဝဲဒၣ်လၢ ဖဲတၢ်ကတိၤဝဲဒၣ်တခီ, ပှၤဆိးသီတၢ်အကတီၢ်အခၢၣ်သးတတီၤ, ယသ့ပာ်သူၣ်ပာ်သးနောက်ပိုင်း တၢ်ကတိၤတဖျၢၣ်လီၤ. ပကစၢ်ခရံာ် အဝဲဒၣ် ဖဲကဟဲက့ၤစ့ၢ်ကီး ပှၤသုကွၢ်န့ၣ် ပကထံၣ်ဘၣ်ဝဲဒၣ်သုဝဲဒၣ် လၢဖးဖီမုၢ်ဆၢကတီၢ်န့ၣ်လီၤ. ဒ်န့ၣ်အသိးအပျဲၢ်အဘီၣ်သ့ၣ်တဖၣ်အချံတလိာ်, ဒီးခရံာ်ဟဲမၤစၢၤအဆၢကတီၢ်န့ၣ် လၢဖးဖီမုၢ်ဆၢကတီၢ်န့ၣ်လီၤ. စီၤပီလူးဒီးစီၤစံလၤ စံးထီၣ်ပတြၢၤကစၢ်ယွၤ ဖဲဖးဖီမုၢ်ဆၢကတီၢ်လီၤ. နဲဖးဖီမုၢ်ဆၢကတီၢ် နမၤတၢ်မနုၤဒ်လဲၣ်ခဲအံၤ နမ့ၢ်ပၢၢ်လီၤတရၢနဆံၣ်ဆါဝဲ နက့ၤမံလၢ်, ဖးဖီမုၢ်ဆၢကတီၢ်နမၤမလဲၣ်, နသးဝံၣ်ပူတၢ်, ဖးဖီမုၢ်ဆၢကတီၢ် နဖးဖုလံာ်စီဆှံလံဧါ, ဖးဖီမုၢ်ဆၢကတီၢ်သၢတီၤတတီၤန့ၣ် ကွၢ်ယၤ, ဖဲန့ၣ်အဝဲသ့ၣ်နီၤဖးအသးတၢတီၤလီၤ. အဝဲသ့ၣ်လဲၤဝဲဒၣ်လၢပှၤမံဒံယၤဖိအကျါ, ဖးဖီမုၢ်ဆၢကတီၢ်, တနံၤညါအံၤ ယနာ်ယၤဒၣ်သပှၢ်တၢၢ် ကစၢ်ခရံာ်မ့ၢ်ဟဲက့ၤစ့ၢ်ကီး ကဟဲက့ၤဒၣ်လၢဖးဖီမုၢ်ဆၢကတီၢ်လီၤ. အဃိန့ၣ် တနံၤညါအံၤ ပာ်သူၣ်ပာ်သး, ဖဲပှၤကိးဂၤဒဲးတမံတဆိဃီဘၣ်န့ၣ်, တရ့ဒ်ကပၢၢ်လီၤမး, ဖဲနပၢၢ်လီၤအဆၢကတီၢ်န့ၣ် တနံၤညါအံၤမ့ၢ်တၢ်အခွဲးအယာ်အဂ့ၤကတၢၢ် လၢနကမၤနၢၤတၢ်အဂီၢ် တဲကစၢ်ယွၤ, ဃ့တၢ်ဂံၢ်တၢ်ဘါလၢကစၢ်ယွၤအဆၢကတီၢ်ဖဲန့ၣ်န့ၣ်တက့ၢ်. ဖဲပကထံၣ်ဘၣ်ဒၣ် အဝဲဒၣ်လဲၤ, ဒီးတၢ်လၢအဝဲဘၣ်ကိးဒ်အိၣ်ဒၣ်တၢ်မနုၤလဲၣ်, ယွၤ, ဒီးစီၤကံဒိၣ်အနးတဘ့ၣ်လီၤ. တနံၤညါအံၤ ပပှၤကလုာ်အိၣ်တ့ၢ်ဒံးပှီဒံး ဘၣ်ဆၣ်တနံၤညါအံၤတကိးဒီးယွၤအဃိ, တနံၤညါအံၤတုၤပပှၤကလုာ်ဆီၣ်လီၤသးလၢကစၢ်ယွၤအမဲာ်ညါ ဒ်သိးယိၤဟၣ်ဒီးစီၤကံဒိၣ်အနါတမံၤန့ၣ် လံာ်စီဆှံတဲလဲၣ်, ဒုၣ်ဒါသ့ၣ်တဖၣ်န့ၣ်ဒီး အမဲာ်ကမၣ်လီၤ တၢ်ချီသံလီၤသးခဲလၢာ်ခဲဆ့ စီၤကံဒိၣ်တလိၣ်တလီနီတဘိ. ကစၢ်ယွၤမၤန့ၢ်အီၤတုၤခဲလၢာ်ခဲဆ့ အဝဲသ့ၣ်မၤန့ၢ်ဝဲဒုၣ်ဒါအခိၣ်ခံဂၤ, ဒီးဆှၢလီၤဝဲဒၣ် အအံၤမ့ၢ်ဝဲဒၣ်တၢ်မနုၤလဲၣ်, ကစၢ်ယွၤဟ့ၣ်ပှၤတၢ်မၤနၢၤလၢဒုးစၢ်လီၤပှံာ်ပဘါဒ်သိး ပကသန့ၤအါထီၣ်ပသးလၢအီၤ လၢတၢ်လဲၤဆူညါ စီၤကံဒိၣ်ကစၢ်အသိၣ်လိအီၤန့ၣ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ်ပရူဝဲဒၣ်လံာ်စီဆှံတဆၢဘၣ်ကွၢ်န့ၣ်လီၤ. တၢ်စံးထီၣ်ပတြၢၤ 46 ဆၢဖိ 10 တဲလဲၣ်, အိၣ်ဃိကလာ် ဒီးသ့ၣ်ညါလၢ ယမ့ၢ်ယွၤတက့ၢ်. တနံၤညါအံၤကစၢ်ယွၤ လၢအမ့ၢ်ပကစၢ်န့ၣ် အဝဲအိၣ်ဒီးအမံၤသၢခါ, သၢတခါန့ၣ်မ့ၢ်ဒၣ် omnipotent, အဝဲဒၣ်မ့ၢ်ကစၢ်တဂၤလၢ အနန္တတန်ခိုးရှင်ဘုရား, တၢ်သ့တၢ်လၢာ်အိၣ်ဝဲဒၣ်လၢအစုပူၤန့ၣ်လီၤ. Omnipotence, တၢ်သ့တၢ်လၢာ်အံၤ အိၣ်ဝဲဒၣ်လၢအစုပူၤန့ၣ်လီၤ. ခံခါတခါန့ၣ်မ့ၢ်ဒၣ် omniscience, သပ္ပညုတဉာဏ်တော်နှင့် ပြည့်စုံသောဘုရား, တၢ်လၢသပ္ပညုတန့ၣ် မ့ၢ်ကစၢ်တဂၤလၢသ့ၣ်ညါတၢ်ခဲလၢာ်တုၤလၢနတၢ်ဆိကမိၣ်န့ၣ်လီၤ. အဃိတနံၤအံၤနဆိကမိၣ်တၢ်မနုၤလဲၣ်, ကစၢ်ယွၤသ့ၣ်ညါဝဲ, ဒီးအဝဲဒၣ်တၢ်လၢကဘၣ်မၤန့ၢ်နဂီၢ်န့ၣ် အဝဲဆိကမိၣ်ဝဲဒၣ်န့ၣ်လီၤ. အဃိန့ၣ်ဖဲကစၢ်ယွၤအိၣ်ဘှံးအဆၢကတီၢ်န့ၣ် တဘၣ်ဆိကမိၣ်လၢကစၢ်တမၤစၢၤနၤန့ၣ် အဝဲဒၣ်ဆိကမိၣ်ဝဲဒၣ် ကျဲလၢကမၤဂ့ၤန့ၢ်ဒံးဝဲအလီၢ်လီၤ. သၢခါတခါန့ၣ်ဒီး omnipresent, မ့ၢ်ဝဲဒၣ်တၢ်မနုၤလဲၣ်, ကစၢ်ယွၤတဂၤလၢတဆီတလဲဘၣ်, ကစၢ်ယွၤတဂၤလၢအိၣ်တ့ၢ်ဒီးမိၢ်ပၢ်ဖံဖုသ့ၣ်တဖၣ်အသိးန့ၣ် တနံၤညါအံၤ မ့ၢ်ကစၢ်ယွၤလၢအအိၣ်ဒီးနၤ, ဒီးလံာ်စီဆှံတဲဒၣ်ဖဲမးသဲ 28 အဆၢဖိ 20 တဲလဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်န့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် 2024 တလၢာ်ဒံးဘၣ်. ဒီးပဝဲသ့ၣ်တဖၣ်လၢ တၢ်လဲၤလၢ 2024 ပူၤ တၢ်လၢကစၢ်ယွၤဘၣ်သးန့ၣ် တနံၤတနံၤတနံၤအတၢ်လဲၤ လၢပလဲၤန့ၣ် ပကပာ်သူၣ်ပာ်သးဆိသၢဆိအံၤ, တၢတခါဒ်မ့ၢ်ဒၣ်မနုၤလဲၣ်, ဆိလၢတၢ်ဖးကစၢ်ကလုၢ်ကထါဒီးဘါထုကဖၣ်လၢတနံၤအတၢ်လဲၤ ဆိလၢတၢ်ဒိကနၣ်ကစၢ်ကလုၢ်ကထါဒီးမၤဒ်အကလုၢ်အသိး, သၢခါတခါဒီးတခါ, အိၣ်ဂၢၢ်ဆိးကျၢၤဒီး သ့ၣ်ညါကစၢ်ယွၤမၤဆိတၢ်လၢနဂီၢ်အဂ့ၤကတၢၢ်, လၢနကစံးဘျုးအီၤ လၢတနံၤအတၢ်လဲၤ, ဒီးတကမ့ၢ်ပှၤသ့ၣ်တဖၣ် ဒ်သိးမူကၢၢ် တၢ်ကီတၢ်ခဲလၢပထံၣ်ဘၣ် ပခွးတဖျၢၣ်အပူၤန့ၣ်, ပဘၣ်ပၢနုာ်မနုၤလဲၣ်, နမ့ၢ်လဲၤပၢနုာ်မဲာ်လၢအဆိတၢ်ဂၤနုာ်တသရီၣ်နီတခါလၢၤ ဘၣ်ဆၣ်ဖဲနပၢနုာ်လီၤ တၢ်အဒိၣ်သ့ၣ်တဖၣ်လၢအပူၤန့ၣ် တၢ်ဂၤသ့ၣ်တဖၣ် နမ့ၢ်တရူးအီၤ ကယီကယီခဲလၢာ်လီၤခဲလၢာ်ခဲဆ့, ဒီးဘၣ်လီၤဘၣ်စးလီၤ. အဃိတနံၤအံၤ တနံၤတနံၤတၢ်လဲၤ ပှၤအဒိၣ်ကတၢၢ် လၢစီၤဒၤဝံးအဂီၢ်, အဝဲရူးဝဲဒၣ်လံာ်စီဆှံတဆၢ လၢအကွဲးတ့ၢ်ဝဲဒၣ်လၢပဝဲသ့ၣ်တဖၣ်ပဂီၢ်န့ၣ် ပကရူးဒီးပကမၤကတၢၢ်က့ၤလီၤ. ထါစံးပတြၢၤ 16 ဆၢဖိ 8 ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. မ်ကစၢ်ယွၤလၢအမၤဂၢၢ်မၤကျၢၤ အတၢ်အၢၣ်လီၤအီလီၤအံၤ ကမၤဂၢၢ်မၤကျၢၤစ့ၢ်ကီး အကလုၢ်ကထါလၢအနုာ်လီၤဝဲဒၣ်လၢပဝဲသ့ၣ်တဖၣ်ပပှၤကိးဂၤဒဲး, ဒီးပကလဲၤဒ်ကစၢ်ကလုၢ်ကထါနဲၣ်ပှၤအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤကလုၢ်ကထါတၢ်မ့ၢ်တၢ်တီ လၢလၢပှဲၤပှဲၤအဃိန့ၣ်လီၤ. ဒီးတၢ်အဒိၣ်ကတၢၢ်ဒုး ပစံးဘျုးကစၢ်ယွၤဒိၣ်နီၢ်မးလီၤ. အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါလီၤ. စံးဘျုးက့ၤ ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်လၢတကတီၢ်နၣ်ရံၣ်ခဲအံၤ, လၢတၢ်ဟ့ၣ်ခီဟ့ၣ်နီၤ လၢတၢ်ထုကဖၣ် လၢတၢ်ဖးခီဆၢကစၢ်ကလုၢ်ကထါ ဃုာ်ဒီးဖိမုၣ်ဖိခွါ သရၣ်သရၣ်မုၣ်သ့ၣ်တဖၣ်လၢ ပဖိသၣ်သနၢၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပှၤလၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤခီဖျိလၢခွါယဲၢ်တၢ်သးဝံၣ်, ပှၤလၢဒ့သကိးတၢ်ကိးဂၤဒဲး ပပုၢ်သ့ၣ်တဖၣ်လၢ သုးကျဲၤကွၢ်ထွဲန့ၢ်ပှၤစဲးဖီကဟၣ်, ဒီးယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢတနံၤညါအံၤအိၣ်ဖျါလၢကစၢ်အမဲာ်ညါ လၢသရိာ်စိမိၤအပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ဒီးလၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ကိးဂၤဒဲးကိးဒူၣ်ဒဲးခဲလၢာ်, စံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. မ်ယွၤ လၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤကလီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးပစံးဘျုးဆိပာ်စ့ၢ်ကီး ပတံၤသရၣ်ဒိၣ် အဝါဒ့ၣ် လၢကပသးဝံၣ်ဘျၣ်တၢ်မ့ၢ်ဝံၤန့ၣ်ဒီး အဝဲဒၣ်ကဆိၣ်ဂ့ၤဘျၣ်က့ၤတၢ်န့ၣ်လီၤ. လၢခံကတၢၢ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်ဒီး စံးထီၣ်ပတြၢၤက့ၤကစၢ်ယွၤ လၢထါအသီန့ၣ် 151 လီၤ. ထါအသီ 151 အခိၣ်တီမ့ၢ်ဝဲဒၣ် ယဘၣ်ပလီၢ်ယသး, ယဘၣ်ပလီၢ်ယသး. အိၣ်ဝဲဒၣ်လွံၢ်ဆၢ ပကသးဝံၣ်အီၤကိးဆၢဒဲး, မ့ၢ်ဝံၤဒီး ပတံၤသရၣ်ဒိၣ်ဝါဝါဒ့ၣ် အဝဲဒၣ်ကဆိၣ်ဂ့ၤဘျၣ်က့ၤတၢ် ဒီးပသရၣ်ဒိၣ်ခံဂၤစလၢာ် ကမၤသကိးတၢ်လၢတၢ်ဆိၣ်ဂ့ၤဘျၣ်က့ၤတၢ်န့ၣ်လီၤ. ယဘၣ်တိၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ်, ယဘၣ်ကတီၢ်ယသး တၢ်လၢယတံၤသကိး, ယကဂုာ်မၤဂ့ၤအီၤ, ဒီးဒ်ကစၢ်ယွၤမၤလိာ်အသိး, ယမၤသပှၢ်တၢၢ်လီၤ. ထီဘိဘၣ်ကီယသး, ဒ်အိၣ်လၢယွၤဂီၢ်ထံး, ဒ်သိးကပုၢ်တၢ်စံညီဃာ်သးဧၢ, ယဘၣ်ညိကွံ ဘါထုကဖၣ်ယဲလီၤ, ဒီးလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, တကြၢးထီၣ်ဘၣ် သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. ခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, ဒီးသးမုၢ်စီဆှံတၢ်ရ့လိာ်မုာ်လိာ် မၤမုာ်မၤစၢၤတၢ်, မၤဘီၣ်ထီၣ်ညီထီၣ်တၢ်, မၤဂၢၢ်မၤကျၢၤတၢ်, မၤစူၤထီၣ်ချ့ထီၣ်တၢ်အံၤန့ၣ်, မ်ကလီၤဘၣ်လၢပမိၢ်တၢ်အိၣ်ဖှိၣ်တဖုညါအံၤလိၤ, စးထီၣ်လၢပတၢ်အိၣ်ဖှိၣ်သရၣ်, သးစၢ်တၢ်အိၣ်ဖှိၣ်သရၣ်, ဒီးတၢ်အိၣ်ဖှိၣ်ဖိကိးဂၤဒဲးအလိၤ, ဃုာ်ဒီးပဝဲယွၤအပှၤဂီၢ်မုၢ် ဒိးစံးပရံးသွါလၢဟဲဘူၣ်သကိးဘါသကိးတၢ်အလိၤ, ဃုာ်ဒီးပထံပကီၢ်ပပှၤကလုာ်, ဃုာ်ဒီးပတၢ်အိၣ်ဖှိၣ်သူၣ်က့သးပှၢ်, ဃုာ်ဒီးပတၢ်အိၣ်ဖှိၣ်ဖိလၢအဆူးအဆါသ့ၣ်တဖၣ်အလိၤ, ဒီးပၢက့ၤပတၢ်အိၣ်မူထူထူတီတီ, စးထီၣ်ခဲအံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပိာ်ထီၣ်အမဲာ်လၢသုလိၤ, မ်ယွၤဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး, ထူ ထူးထူးတီၤတီၤန့ၣ်တက့ၢ်. တၢ်ဘျုး.